ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤ ပှၤဒိကနၣ်တၢ်ဖိကိးနံၤနီၢ်ဂၤဒဲးနီၤ. တနံၤညါတိၢ်နီၣ်လိာ်သးဒီး Karen Library သီဘျီလံ ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ဖံဖံဖုဖုကိးနံၤနီၢ်ဂၤဒဲးနီၤ. တနံၤညါအံၤန့ၣ် Karen Library တဲသုဘၣ်ဃးလၢတၢ်ဃဲၤပူလၢပျၢၤတယုၢ်နီၤ. တၢ်ဃဲၤပူလၢပျၢၤတယုၢ်အခိၣ်တီန့ၣ် စီၤဖိဃဲဒီး ပှၤမူခိၣ်အနီၢ်ပာ်မုၢ်နီၤ. ဘၣ်ဃးလၢစီၤဖိဃဲဒီးပှၤမူခိၣ်အနီၢ်ပာ်မုၢ်အံၤ ပကတဲဝဲအဂ့ၢ်အကျိၤတီဘၣ်တတီၤတဆီဘၣ်တဆီမးနီၤ. အဃိန့ၣ် တမံၤမ့ၢ်ဂ့ၤ ပတဲအတဲကၢ်လီၤဘၣ်နီၤ ကလဲၤကနၣ်ကွၢ်လၢတၢ်တဲတဘျီဖိ ပှၤတၢ်နးတၢ်တဲဝဲလၢပျၢၤတဘျီနီၤ စီၤပၤဝ့ၢ်အိၣ်ဝဲတဝ့ၢ်နီၤ. စီၤပၤဝ့ၢ်တဝ့ၢ်ဒုး ပှၤလီၤဘီလီၤမုၢ်လီၤနီၤ. ပှၤတၢ်လၢစီၤလိၣ်စီၤပၤဒီးဝ့ၢ်န့ၣ်နီၤ ဝ့ၢ်နုာ်ထီၣ်ပြးသးပျီၤမ့ၢ်အိၣ်ဝဲနွံပျီၤလီၤန့ၣ်နီၤ မ့ၢ်ဝဲစီၤပၤဖးဒိၣ်လံ တဲဝဲ ပှၤပၢထံအီၣ်ကီၢ်ဒုး ပှၤထံကီၢ်တဘ့ၣ်ဒုး ပှၤခူပှၤကညီအါဘၣ် တဲဝဲ. စီၤပၤတဂၤန့ၣ်နီၤ မ့ၢ်စီၤပၤတဂၤလၢဒုးတၢ်ဖျဲး မ့ၢ်စီၤပၤတဂၤလၢဒူနီၤ မ့ၢ်စီၤပၤတဂၤလၢတပျံၤထီၣ်တၢ်ဘၣ်တဲဝဲ. မ့ၢ်စီၤပၤတဂၤလၢပကတဲမးနီၤ အိၣ်ဒီးတၢ်ကူၣ်ဘၣ်ကူၣ်သ့လၢလၢပှဲၤပှဲၤလီၤနီၤ. စီၤပၤန့ၣ်နီၤ ပှၤအိၣ်ဝဲယံာ်ထီၣ်ယံာ်ထီၣ်လီၤန့ၣ် ပှၤဖဲဒူဖဲတဝီမ့ၢ်ဂ့ၤ ဖဲနုာ်ထီၣ်ပြးသးမ့ၢ်ဂ့ၤနီၤ ပိာ်မုၣ်လၢဒိၣ်တၢ်ဂ့ၤဂ့ၤန့ၣ်နီၤ စီၤပၤပာ်ကဲဝဲလၢအမါလဲလဲလီၤတဲဝဲ. တၢ်လၢစီၤပၤတဂၤန့ၣ်နီၤ ပှၤမ့ၢ်ဘၣ်တဲန့ၣ် စီၤပၤန့ၣ် အမါအိၣ်နွံဂၤမးနီၤ. တၢ်လၢစီၤပၤတဂၤန့ၣ်နီၤ အမါအိၣ်န့ၣ်နွံဂၤတကးဘၣ်တဲဝဲ ဖဲထံလီၢ်ကီၢ်ပူၤန့ၣ် ဘၣ်ဃးလၢပိာ်မုၣ်ဒိၣ်တၢ်မ့ၢ်ဂ့ၤမ့ၢ်ဂ့ၤန့ၣ်နီၤ စီၤပၤတဂၤန့ၣ် ပာ်ကဲဝဲလၢအမါခဲလၢာ်လီၤတဲဝဲ. နာ်က့န့ၣ်ဒီး မ့ၢ်ဟံးထီၣ်ဝဲအမါလၢအသီလီၤန့ၣ်နီၤ ဘၣ်ဃးလၢအမါလီၢ်လံၤဖီဃးသ့ၣ်တဖၣ်န့ၣ်တဲဝဲ နီၢ်စံၣ်လီၤဝဲန့ၣ်နီၤ တဟ့ၣ်တနီၢ်စံၣ်ခီလီၤဘၣ်မးနီၤ ဟ့ၣ်ဝဲဒီးကျိၣ်ဘိစ့ဘိဒီးတၢ်ထူးတၢ်တီၤလၢလၢပှဲၤပှဲၤလီၤတဲဝဲ. အိၣ်မူဒီးတဖီၣ်ဘၣ်ယာ်ဘၣ်ဘၣ်နီၤ. ပှၤတၢ်တနံၤနီၤ လၢစီၤပၤဝ့ၢ်ဃၢၤန့ၣ် အိၣ်ဒီးတဝီလီၤဆီဆီလၢအံၤတဲဝဲ. ကဘၣ်လဲၤဒီးစီၤလိၣ်စီၤပၤနုာ်ထီၣ်ပြးသးဒုး ပှၢ်ဖိတဘ့ၣ်ဒီးယံၤနီၤ. ဖိၣ်ဃဲန့ၣ်နၤ အိၣ်လၢဃုာ်ပူၤန့ၣ်နီၤ ဒီးဃုာ်ဖိၣ်ဃဲတက့ၢ်ဒီးဒဲဖိၣ်ဃဲတဖျၢၣ်တဲဝဲ. ဆ့ကၤညါပြူညါပြဲနၤတစိၢ်လီၢ်လီၤတဲဝဲ. ဘၣ်ဒီးမ့ၢ်တလုၢ်ထံတမုာ်ဘၣ်ဟီဧါ, မ့ၢ်လုၢ်ထံမုာ် ဆ့ကၤတအိၣ်ဘၣ်ဟီဧါ တဲတဘၣ်ဒီးယုၢ်ဘၣ်မးနီၤ. တၢ်ပှၤဖှီၣ်ဖိယာ်ဖိ ပှၤလီၤမိၢ်ဖိၣ်ဃဲဒ်န့ၣ်လီၤဒီး မၤတဘၣ်ဒီးယုၢ်ဘၣ်နၤ ကျိၣ်ဖိစ့ဖိဒီးတအိၣ်ဒီးယုၢ်ဘၣ်နၤ. ဖိၣ်ဃဲန့ၣ်အိၣ်လၢသးပူၤန့ၣ် တၢ်လၢစီၤလိၣ်စီၤပၤတဂၤအံၤနၤ ပှၤဘၣ်မနုၤဃိ ပိာ်မုၣ်ဒိၣ်တၢ်ဂ့ၤဂ့ၤ ကဘၣ်ပာ်ကဲဝဲလၢအမါခဲလၢာ်လဲၣ်နၤ. တပာ်န့ၢ်သးဂီၢ်နီတဂၤလဲၣ်နီၤ ပှၤဖိၣ်ဃဲန့ၣ် ဆိကမိၣ်ထီၣ်သးကယီကယီ လီၤကီမုၣ်ကနီၤဒိၣ်တၢ်ဂ့ၤဂ့ၤဒီးယံၤ. တၢ်န့ၣ်ဆိကမိၣ်ဝဲလီၤနီၤ သနာ်က့ဒီးဘၣ်ဒီး မ့ၢ်လဲၤကးအဲၣ်နာ်က့သ့ၣ်ဒုး မုၣ်ကနီၤတအဲၣ်အီၤဘၣ်နၤ. အဝဲအိၣ်ဆ့ကၤတဘ့ၣ်လိၤဖျီၣ်ခံ ဆဲကူတဘ့ၣ်လိၤလီၤဒုးဒၣ် ပကတဲမးနီၤ ပှၤပိာ်မုၣ်ပှၤပိာ်မၢၤကွၢ်ဒီး မ့ၢ်နလုၢ်အီၣ်တန့ၢ်ဘၣ်ဒုး ပှၤအဲၣ်နၤကဲဝဲလဲၣ်. ဖိၣ်ဃဲန့ၣ်မၤဝဲဒ်န့ၣ်လီၤနီၤ ဒီးဃုာ်ဖိၣ်ဃဲတက့ၢ်န့ၣ်ဝဲ. တနံၤဘၣ်တနံၤ တသီဘၣ်တသီနီၤ ပှၤတုၤလၢပှၤသူၣ်ဘုသူၣ်ဟုဝံၤ တၢ်ဆၢကတီၢ်မ့ၢ်ဘၣ်တဲလၢအဖုၣ်န့ၣ်နီၤ ပှၤမၤဘုမၤဟုဝံၤခဲလၢာ်ခဲဆ့ဘျီန့ၣ် ပှၤတၢ်ယီၤထီၣ်သီသီန့ၣ်တဲဝဲ. ဖိၣ်ဃဲန့ၣ် ကလဲၤထီၣ်ဃုအီၣ်ဃုအီတၢ်လၢပှၢ်ပူၤနီၤ ပာ်လီၤသးတဲဝဲ. ဝံၤဒီးဝဲဒီးဃဲးထီၣ်လံၤတဘ့ၣ်ဒီးကုဖျၢၣ်နီၤ ထီၣ်ဝဲဖဲပှၢ်ပူၤန့ၣ်ဝဲ. လဲၤဃုအီၣ်ဃုအီတၢ်ဘၣ်လီၤယံၤ တၢ်တနံၤနီၤ တၢ်ဒိးတၢ်လၣ်ပီၤထီၣ်ယံၤတဲဝဲ. ဒ့ၣ်ဖိညၣ်ဖိလူၤကဝဲၤအီၣ်နီၤ ပှၤအဘုအီၣ်ဆွဲၣ်ဘုအီၣ်တဒီၣ်နီၤ ထံမိၢ်တရိၤန့ၣ်နၤ ပှၤတၢ်ဘၣ်ဖိၣ်ဃဲဖိတဂၤမုာ်တပှၢ်လီၤတဲဝဲ. ကျိၣ်ဖိစ့ဖိတအိၣ်ဘၣ်နာ်က့သ့ၣ်နီၤ ပှၤဘၣ်ဃးလၢကူသိးတအိၣ်ဘၣ်နာ်က့သ့ၣ်န့ၣ်နီၤ မ့ၢ်အီၣ်ဘၣ်တနံၤဂီၢ်တနံၤဂီၢ်န့ၣ်နၤ လၢအဂီၢ်န့ၣ်နီၤ တၢ်မုာ်ဘၣ်သးလီၤ ဖိၣ်ဃဲန့ၣ်ဝဲ. ဖိၣ်ဃဲန့ၣ်ဃုအီၣ်တၢ်နံၤန့ၣ် ပှၤတၢ်စ့ထီၣ်ဖုးတဲဝဲ. ဃုအီၣ်တၢ်နံၤန့ၣ် တၢ်စ့ထီၣ်ဘျီထီၣ်ဖဲထံတမိၢ်တရိၤန့ၣ်တဲဝဲ. ထီၣ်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 နၤ ပှၤဒီဒီနံၤနၤ ပှၤကွၢ်ကၠိက့ၤဝဲဒုး မ့ၢ်ဘၣ်က့ၤဒိၣ်ဒီးမုၢ်ဟါနၤဧၢ ကဘၣ်ကရီက့ၤလီၤတဲဝဲ. ဖဲဖိၣ်ဃဲထီၣ်ဝဲကစၢၢ်ကပၤလိၤန့ၣ်နၤ ကွၢ်ကၠိဝဲလၢအယံၤန့ၣ်တဲဝဲ. ဒ်သိးလံာ်ကဘျံးနီၤ ဒ်သိးလံာ်ကဘျံးကးခိဘူဖဲလဲဖိတဘ့ၣ်တဲဝဲ. ဟဲယူၤဝဲဘူးထီၣ် ဘူးထီၣ် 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 အ့ၣ်ဟ့ၣ်တၢ်ခဲမနုၤလဲၣ်နၤ. ဘၣ်အဝဲဆဲးလီၤပၠးဒီးမုၢ်ညါန့ၣ် ဝဲဖျါပၠးကပီၤကပီၤမးနီၤ. အ့ၣ် ဖိၣ်ဃဲဆိကမိၣ်တၢ်ခဲဒီးထံၣ်ဘၣ်နီတဘျီလဲၣ် တၢ်ထိၣ်ဒီးတမံၤဒီးယံၢ်ဘၣ်နီၤ ကၠီကပံၤဒီးတမံၤဒီးယံၢ်ဘၣ်နၤ. တၢ်ခဲလီၤဂာ်ကွၢ်ဒီးအသးသမူတအိၣ်ဘၣ်နီၤ အဝဲယူၤသ့ခါအံၤထံးယၤတဘၣ်လဲၣ်နၤ. ပှၤဖိၣ်ဃဲန့ၣ်နၤ အိၣ်ခိးဝဲဃဲနၤ. ပှၤတၢ်ဟဲလိာ်ဝဲအိၣ်န့ၣ်ဝဲ. ဟဲဝဲဘူးထီၣ် ဘူးထီၣ် ဘူးထီၣ်န့ၣ်နၤ ပှၤတတုၤအိၣ်ဘၣ်လီၤဒီး ကလံၤန့ၣ်အူက့ၤလၢန့ၣ်တပၤလီၤန့ၣ် တဲဝဲဒၣ်လံာ်ကဘျံးဝါဝါတဘ့ၣ်န့ၣ်နီၤ. သနာ်က့ဒီးဘၣ်ဒီးကလဲၣ်န့ၣ် စုညါသးတစဲးအိၣ်ဝဲယံၤလီၤတဲဝဲ. အတၢ်လီၤတဲာ်ဝဲဒၣ်ဘုးတၢ်ဝဲလၢသ့ၣ်ခံန့ၣ်ဝဲ. ဖိၣ်ဃဲကဘၣ်လဲၤဝဲအိၣ်ဘၣ်စၢၤအိၣ်တစဲးဝဲယံၤနီၤ အ့ၣ် တၢ်ခဲဒုးတထံၣ်ဘၣ်နီတဘျီလဲၣ် ကလဲၤကွၢ်ကွၢ်ဘျးအိၣ်နၤ. ဖိၣ်ဃဲန့ၣ်ဒီး ပာ်လီၤက့ၤဝဲကုဘိတၢ်ဒိးတၢ်လၣ်ဒီးဃဲဒီးကွၢ်လီၤန့ၣ် လဲၤဃီၤဝဲဖဲသ့ၣ် ဖဲလံာ်ကဘျံးဝါဘုးတၢ်ဝဲသ့ၣ်တခိၣ်န့ၣ်တဲဝဲ. ဖိၣ်ဃဲန့ၣ်လဲၤဝဲဘူးထီၣ်ဘူးထီၣ်ကွၢ်ကၠိအုၣ်ဟုနၤ လံၤကဘျံးဝါမုၢ်တၢ်တကံၢ်, ဒီးလၢသံပူၤပှၢ်အပူၤဒီး လံၤကဘျံးဝါတကံၢ်ဒီး ဂ့ၤသံဝါသံထံးယၤတဘၣ်လဲၣ်နၤ. ဖိၣ်ဃဲဖိန့ၣ်ထီလီၤတဲဝဲ ထီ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 နၤ ပှၤထီၣ်ကွၢ်လီၤဒ်အ့ၣ်အ့ၣ်ဖုမၤစၢဖုနၤ, ကွၢ်ဒုးအ့ၣ်အ့ၣ်လီၤကမၢကမၣ်မးဒီးယ့ၢ်လီၤနီၤ. လံၤကဘျံးဝါတဘ့ၣ်န့ၣ် ကိးပူၤန့ၣ် အိၣ်ဒီးမတၤလဲၣ်န့ၣ် တဲဝဲအိၣ်ဒီးတၢ်ပိာ်မုၣ်တဂၤ နၤဒိၣ်တၢ်ဂ့ၤသံဝါသံတဲဝဲ အိၣ်ဒီး ပှၤစိဝဲဒၣ်တဂၤအံၤနၤ ဖိၣ်ဃဲန့ၣ်ဆိကမိၣ်လၢသးပူၤနီၤ, ပှၤမ့ၢ်ဒိၣ်တၢ်ဂ့ၤသံဝါသံလီၤဂာ်ကျဲနီၤ တလီၤဆီဒီး ပှၤလဲၤဒိတံၢ်တၢ်ဂီၤခံမရၤဘၣ်တဲဝဲ စိဝဲဒၣ်န့ၣ်နၤ. သနာ်က့န့ၣ် ဖိၣ်ဃဲန့ၣ်နၤ တပာ်သူၣ်ပာ်သးလီၤယ့ၢ်ဘၣ်နီၤ က့ၤပာ်ကွၢ်ဒီးဝဲတဲဝဲ, ချံးထီၣ်ဝဲမူမူနီၢ်နီၢ်နီၤ ဆူလီၤဝဲလၢထဲကူကတၢၢ်ပူၤန့ၣ်ဃဲတဲဝဲ စံၣ်လီၤဝဲသ့ၣ်ခံန့ၣ် ကြီရဲၣ်ကြီရဲၣ်နီၤ စံၣ်လီၤတုၤဝဲသကိးတံၢ်လီၤ က့ၤဃီၤဝဲဒၣ်လၢကုဒီး ပာ်ဝဲတၢ်ဒိးတၢ်လၣ်ဒီးအဃဲန့ၣ်တဲဝဲ, က့ၤတုၤဖဲလီၤဒီး ဝံထီၣ်ဝဲဃဲဖိကွၢ်ဖိဒီး ကုန့ၣ်က့ၤလီၤတဲဝဲ. ဖိၣ်ဃဲက့ၤတုၤဝဲဒၣ်လၢဟံၣ်န့ၣ် မုၢ်ဟါဝဲန့ၣ်လီၤ. ဒီးမုၢ်ဟါမူမူနီၢ်နီၢ်နီၤ, ကွၢ်ကၠိဖဲတဝီခိၣ်တဝီဃၢၤဒုး မ့ၢ်ဘၣ်တဲဒုး ပှၤမံလၢာ်လံတဲဝဲ. ဖိၣ်ဃဲန့ၣ်က့ၤတုၤလီၤဂဲၤအီၣ်ဂဲၤအီၣ် အီၣ်မ့ၤအီထံမတၤဝံၤလီၤတီၢ်လီၤဒီးမံနၤ, ပှၤတၢ်တနၤန့ၣ် ဃဲဃဲဒီးယ့ၢ် တဲဝဲဒၣ်ဒ်လဲၣ်ခီလဲၣ်နီၤ. ကၠီၣ်ပၢ်တဂၤန့ၣ်နီၤ ပှၤလၢမုၢ်နၤခီန့ၣ်တဲဝဲ အဝဲမံမီၢ်ဝဲတၢ်ပိာ်မုၣ်တဂၤနီၤ, တၢ်ပိာ်မုၣ်တဂၤန့ၣ် တဲဝဲအိၣ်လၢမူခိၣ်န့ၣ်တဲဝဲ, အိၣ်လၢမူခိၣ်န့ၣ် ဟဲလီၤယူၤလီၤတဲဝဲ ဒၢးဒီးတၢ်အၢနီၤ, ဒၢးဒီးတၢ်အၢသ့ၣ်တဖၣ်ဒီးကပြုၢ်ကပြီၤနီၤ, ဒိၣ်တၢ်ဂ့ၤသံဝါသံနၤတဲဝဲ, အခိၣ်အဃၢၤန့ၣ်နၤ ပျဲၢ်မုၣ်လဲၤလဲၤတဲဝဲ, မ့မ့ၢ်လၢအပျဲၢ်မုၣ်အချၢဃံသ့ၣ်တဖၣ်န့ၣ်နီၤ မ့ၢ်ဝဲပျဲၢ်လၢပကတဲမး ကၠီဒီးဃဲၤ ကၠီဒီးကွါ ကၠီဒီးဘီ ကၠီဒီးနးတဲဝဲ, ပှၤဒိၣ်ပိာ်ခွါဘၣ်ဒုဘၣ်ဒ့နီၤ, ဒိၣ်ပိာ်ခွါဖးဒိၣ်ဖးထီလဲၣ်တဲဝဲ ဟဲလီၤယူၤဝဲလၢ ကစၢၢ်ကၠူကၠူလၢအလိၤန့ၣ်တဲဝဲ အိၣ်ဒီးထံမူဖးဒိၣ်ဖဲတဆူတဲဝဲ, အိၣ်ဒီးထံမူဖးဒိၣ်ဖဲတဆူန့ၣ်နၤ ပှၤကလၤထီၣ်န့ၣ် စံပျ့ၤတဲဝဲ, နီၢ်ပၤမုၣ်ဘၣ်နီၢ်ကီၢ်န့ၣ်နီၤ, ပှၤမုၢ်ခိၣ်ဖိနီၢ်ပၤမုၣ်တဲဝဲဒၣ် ဟဲလီၤလုၢ်ထံဒီးပျဲၢ်ဘီၣ်ဒီဒူၣ်ဒီထၢတဲဝဲ, အခိၣ်အဃၢၤဝးဝးန့ၣ် အပျဲၢ်ပိာ်ခွါသ့ၣ်တဖၣ်အိၣ်ခိးနီၤ, ဒဲးဃဲၤဒဲးကွါနီၤ ဒဲးဘီတဲဝဲအိၣ်ခိးနီၤ, အဝဲလုၢ်ထံတဲဝဲ လုၢ်ထံနၤ ပှၤကၠီပၤန့ၣ် မံမီၢ်တၢ်န့ၣ်နၤ မံမီၢ်တၢ်န့ၣ် ထံၣ်တမှံဝဲဒ်န့ၣ်တဲဝဲ, အတၢ်ဒိၣ်တၢ်ဂ့ၤတပှၢ်တၢၢ်န့ၣ်နီၤ ကၠီပၤမဲာ်သၣ်ချံဒီးတၢ်ထံၣ်တဲဝဲလၢသူၣ်ကံၢ်သးလဲပူၤန့ၣ်နီၤ, သူၣ်အိၣ်သးအိၣ်ဘၣ်ဝဲဒီး အဲၣ်ဘၣ်ဝဲပှၤမုၢ်ခိၣ်ဖိနီၢ်ပၤမုၣ်တဂၤတဘျီဃီန့ၣ်လီၤ. ကၠီပၤန့ၣ်နၤ မံမီၢ်တၢ်ဒုး မံမီၢ်တၢ်တဘျဲဒံးဘၣ် တဲဝဲ, အဝဲနီၢ်သးလၢဂီၤခီန့ၣ်မ့ၢ်နီၤ, အဝဲဂဲၤထၢၣ်ဝဲကယီကယီကယီလီၤနၤ ဆ့ၣ်နီၤကၠီထံသးဃဲနၤ, သးက့ၤလၢကၠီလိၣ်ကၠီပၤနၤဧၢ, တၢ်မံမီၢ်တခါအံၤဒုး ဘၣ်သ့ၣ်သ့ၣ်န့ၣ် တၢ်မံမီၢ်မ့ၢ်အိၣ်န့ၣ် အနီၢ်ကီၢ်ဒုးကဘၣ်အိၣ်လီၤနီၤ, တၢ်လၢအနီၢ်ကီၢ်မ့ၢ်တအိၣ်ဘၣ်ဒုး တၢ်မံမီၢ်ဒုးတအိၣ်ဘၣ်နၤ, အဝဲဒုးသးကဘၣ်သံကွၢ်ကွၢ်နီၤ, သးပျဲခီၣ်ထံးလၢ အဝဲဒုးတၢ်ဖျဲးဖျဲးသ့ၣ်တဖၣ်န့ၣ်နီၤ မ့ၢ်ကထံၣ်ဘူးဘၣ်တၢ်မုၣ်တဂၤဒုးလီၤယၤ ခံမံၤတမံၤလီၤန့ၣ်နီၤ မ့ၢ်ထံၣ်ဘူးဘၣ်နီတဘျီဝဲဒုးကဘၣ်ဒွးဝဲဒဲးဝံဒဲးမီၢ်လီၤနီၤ, တၢ်ပိာ်မုၣ်ဂၤမ့ၢ်အိၣ်လိၤဖဲလဲၣ်နီၤ, သနာ်က့န့ၣ် အိၣ်လၢမူခိၣ်န့ၣ်မ့ၢ်လံနီၤ ဟဲလီၤလုၢ်ထံလၢဟီၣ်ခိၣ်ဖျၢၣ်လိၤဒုး ဘၣ်သ့ၣ်သ့ၣ်န့ၣ် အလီၢ်အကျဲအတၢ်လီၢ်တၢ်ကျဲဒုးကဘၣ်အိၣ်ဖဲနီၤ, အဝဲဒုးညီဘၣ်နီၤ စးထီၣ်ဖဲန့ၣ် ကၠီပၤတဂၤန့ၣ် တဲဝဲနီၤ ထံၣ်တမှံက့ၤဝဲဒၣ် ပှၤမုၢ်ခိၣ်ဖိနီၢ်ပၤမုၣ်တဂၤန့ၣ် တဲဝဲဒၣ် ဒီးအဝဲတၢ်မံမီၢ်န့ၣ်နီၤ သနာ်က့န့ၣ် တၢ်ဘၣ်အသူၣ်အသးတမုာ်လၢၤဘၣ် တဲဝဲ, မ့ၢ်ထံၣ်ဘၣ်ဝဲတၢ်ပိာ်မုၣ်ဂၤလၢအမဲာ်နီၤ တမ့ၢ်တၢ်မံမီၢ်ဘၣ် မ့ၢ်အဲၣ်ဘၣ်ဝဲ မ့ၢ်ကဲဘၣ်နီၢ်ပၤမုၣ်ဖဲ ကၠီပၤတဂၤစုပူၤဒုး မ့ၢ်ဘၣ်တဲန့ၣ်မ့ၢ်နီၤ ကၠီပၤတဂၤသးခုထဲလဲၣ်နၤ, ပှၤတညီနၤ သးက့ၤလၢကၠီလိၣ်ကၠီပၤန့ၣ်နီၤ သးပၢထံအီၣ်ကီၢ်အံၤဒုး ထံကီၢ်တဘ့ၣ်အပူၤဒုးဖးဒိၣ်ယါနၤ, သးဒိၣ်ကတၢၢ်လီၤနီၤ, တၢ်လၢသးမိၣ်န့ၢ်သးလီသ့ၣ်တဖၣ်န့ၣ် တန့ၢ်ဘၣ်ဒုးတအိၣ်နီတမံၤဘၣ်, အဝဲဒုးသးကဘၣ် စးထီၣ်သးတၢ်ဖံးတၢ်မၤတၢ်ရဲၣ်တၢ်ကျဲၤတၢ်မံမီၢ်တဘျီညါအံၤလီၤနီၤ. ကၠီပၤန့ၣ်နၤ စံၣ်လီၤဝဲလၢအလီၢ်မံပူၤလီၤန့ၣ်နီၤ ပှၤပျၢ်မဲာ်ပျၢ်နါမူနီၢ်နီၢ်လီၤ လဲၤထီၣ်အိၣ်ဝဲလၢကဒ့ခိၣ်န့ၣ်ဃဲနၤ, ပှၤပျဲၢ်ရဲၣ်အသးတဂ့ၤတဂ့ၤတဂ့ၤ ပိာ်မုၣ်ပိာ်ခွါနီၤ ဒီးအမါသ့ၣ်တဖၣ်နီၤ ကၠီပၤန့ၣ် အမါမၤလီၢ်မံလီၤဆီလီၤတဲဝဲ တမၤဃုာ်ရီမါဘၣ်ဘၣ်န့ၣ် ခဲန့ၣ်ဘျီန့ၣ်နၤ ကိးထံၣ်ဝဲဒၣ်ပျဲၢ်လၢခီၣ်ထံးနီၤ, က့ မိၢ်ယံၤမၤယၤသုးမုၢ်သံၣ်ဘိသုးခိၣ်သုးနၢ်သ့ၣ်တဖၣ်နီၤ အဝဲအံၤနၤပှၤ နၤသးသူၣ်သးသးတမုာ်ဘၣ်နၤ, မနၤကသးတၢ်မံမီၢ်တဂၤဒုး သးထံၣ်တမှံၤ လၢသူၣ်လၢသးပူၤဒုးအိၣ်တ့ၢ်ဃာ်လီၤနၤ မၤလီၤမၢ်တန့ၢ်ဘၣ်နီၤ. ပှၤတကၠိဒီးတၢ်လၢကၠီလိၣ်ကၠီပၤမံနီၤ ပျဲၢ်ဒုးပှၤကနၣ်ဒီးတၢ်လီၤတူၢ်လီၤဆီအံၤနၤ ပျဲၢ်သ့ၣ်တဖၣ်ကၢ်နီၤန့ၣ်နၤ တမ့ၢ်ဘၣ်အံၤ ကၢ်ကၠီပၤ မ့ၢ်နမံမီၢ်ယုၢ်မနုၤလဲၣ်နၤတဂၤအံၤ, ဘၣ်နသူၣ်နသးတမုာ်ဘၣ် အိၣ်တ့ၢ်ဃာ်လၢနမဲာ်ချံဘိနတၢ်ထံၣ်န့ၣ်, တၢ်ဂ့ၢ်တၢ်ကျိၤဒ်လီၤနီၤ ပှၤ လီၤဂာ်ဘၣ်ယၤလၢမုၢ်ထီၣ်တခီန့ၣ်နီၤ တၢ်လီၢ်အိၣ်ဝဲတတီၤ, တၢ်လီၢ်အိၣ်ဝဲတတီၤန့ၣ်နီၤ လီၤဂာ် ပှၤတၢ်ပိာ်မုၣ်တဂၤနီၤ အိၣ်ဒီးပျဲၢ်ဘီၣ်ဒုဒီဒူၣ်ယဲ ဟဲလီၤလုၢ်ထံဝဲဒၣ်ဖဲတၢ်လီၢ်တီၤန့ၣ် အိၣ်ဒီးထံမူခဲန့ၣ် ကလၤထီၣ်ဒ်သိးထံချီန့ၣ်နီၤ ထံတခါန့ၣ်တကိၢ်ဘၣ်နီၤ အဝဲမၤသးဒ်သိးချံချံချံနီၤ သနာ်က့န့ၣ်နၤ တၢ်ပိာ်မုၣ်တဂၤဒိၣ်တၢ်ဂ့ၤမးနီၤ ဂ့ၤသံဝါသံနၤ ပှၤသးထံၣ်တမှံမံမီၢ်ဒ်န့ၣ်နၤ အဲၣ်ဘၣ်တဘျီဃီလီၤနီၤ အိၣ်ဆိးတသ့လၢၤဘၣ်နၤ တ့ထီၣ်ဝဲဒ်န့ၣ်လီၤနၤ ဝါ အပျဲၢ်သ့ၣ်တဖၣ်ထံၣ်ယၤတၢ်တဘၣ်ဘၣ်နၤ ပှၤကၠီစီၤပၤဧၢ နတၢ်အံၤဒုး နတၢ်မံမီၢ်ဂၤမ့ၢ်နတီဧါတတီဧါထံၣ်ယၤတဘၣ်လီၤယဲဘၣ်နီၤ ဘၣ်ဃးလၢနူၢ်ထီၣ်ပြးသးဖဲနပၢထံအီၣ်ကီၢ်ခဲဒုး ဘၣ်ဃးလၢပိာ်မုၣ်ဒိၣ်တၢ်ဂ့ၤဂ့ၤဒုးဃုန့ၢ်နၤဒုး ဘူးကလၢာ်ဃၣ်ဃၣ်လံနၤ နာ်က့နတၢ်ခဲဒုးပှၤဘၣ်လီၤဒုး မ့ၢ်တၢ်မံမီၢ်လီၤဒုးထံၣ်ယၤတဘၣ်ဘၣ်နၤ ကၠီစီၤပၤတဲဝဲ ကဲ မ့မ့ၢ်တၢ်မံမီၢ်သုထံၣ်ယၤမ့ၢ်တဘၣ်ဘၣ်န့ၣ်နီၤ ပျဲၢ်သ့ၣ်ဘီၣ်သ့ၣ်လဲၤကိးန့ၢ်သးဝံဖးဒိၣ်တဂၤဒံး မၢဟဲထီၣ်လၢသးအိၣ်တဘျီဖိနၤ စီၤပၤန့ၣ်နီၤ မၢလီၤဝဲပျဲၢ်ခီၣ်ထံးလီၤနၤ ပှၢ်ဝံန့ၣ်တဲဝဲဒၣ် စီၤပၤသူၣ်အီၤန့ၣ် အလီၢ်ကျဲလီၤဆီယံၤနီၤ တၢ်လၢစီၤပၤဝံသ့ၣ်တဖၣ်န့ၣ်တဲဝဲ တုၤလၢမ့ၢ်အိၣ်ဘၣ်စီၤပၤခီၣ်ထံးလီၤန့ၣ်နီၤ တလိၣ်ဖံးတလိၣ်မၤနီတမံၤလၢၤဘၣ် စီၤပၤလုၢ်အီၣ်လုၢ်အီဝဲပှဲၤပှဲၤလီၤ သနာ်က့န့ၣ် ဒွးလီၤန့ၣ် ကဘၣ်တီလီၤမ့ၢ်နီၤ လုၢ်အီၣ်တၢ်တန့ၢ်ဘၣ်မ့ၢ်နီၤ ခဲန့ၣ်ဘျီန့ၣ်နၤ ဝံန့ၣ် ဒွးဝံန့ၣ်နီၤ sorry နီၤ အဝဲစီၤပၤပျဲၢ်ခီၣ်ထံးလဲၤကိးဝဲဝံန့ၣ် စီၤပၤပျဲၢ်ခီၣ်ထံးလဲၤကိးဝဲဝံလီၤဒီး ကၠိဒီးဝံန့ၣ်ဟဲတုၤလီၤနီၤ ဟဲဒီးတၢ်ဒွးဒီးလံာ်ဒီးလဲၢ်နၤ ဒီးထိၣ်ဒံးဘိနီၤ ဆီဆူၣ်ဆီဒံးသ့ၣ်တဖၣ်န့ၣ်နၤ အိၣ်တဘိခံဘိအံၤနီၤ လၢကကွဲးကဒွးတၢ်အဂီၢ်သ့ၣ်တဝဲ ဟဲလီၤလီၤန့ၣ်နၤ တဲထီၣ်ဝဲစီၤလိၣ်စီၤပၤန့ၣ် ကဲ တၢ်ဒိၣ်ကၢ်စီၤပၤဧၢ နမၢလီၤယၤတနံၤညါအံၤနၤ လီၤဂာ်ဒ်သိးပကတဲမးနီၤ တၢ်ကိၢ်တၢ်ဂီၤအိၣ်တမံၤယဲနၤ ကဲဝံ အဝဲဒုးတမ့ၢ်တၢ်ဂၤဘၣ်နီၤ သနာ်က့သးပျဲၢ်သးဘီၣ်ဖဲသးခီၣ်ထံးသ့ၣ်တဖၣ်ဒုး ဖဲအိၣ်ဝဲသးမဲာ်ညါသ့ၣ်တဖၣ်ဒုးနၢ်ဟူဝဲဝံၤလံ သးတၢ်ဂ့ၢ်တၢ်ကျိၤလၢမၢလီၤနၤတဘျီညါအံၤ တမ့ၢ်တၢ်ဂ့ၢ်နီတမံၤဘၣ်နီၤ မ့ၢ်ဝဲတၢ်ရ့ဒိၣ်တမံၤလၢသးသူၣ်ကံၢ်သးလဲပူၤဒီးသးမဲာ်ချံတၢ်ထံၣ် တၢ်ဂ့ၢ်ဒ်အံၤလီၤနီၤ မနၤကသးမံမီၢ်ဝဲတၢ်ပိာ်မုၣ်တဂၤနီၤ အိၣ်ဝဲလၢမူခိၣ်န့ၣ်နီၤ ဟဲလီၤလုၢ်ထံန့ၣ် တဲဝဲဒိၣ်တၢ်ဂ့ၤတပှၢ်တၢၢ်လီၤ အပျဲၢ်န့ၣ်အိၣ်ဝဲခံကထၢတဲဝဲ အပျဲၢ်န့ၣ်နီၤ ပိာ်မုၣ်တကထၢန့ၣ် တၢ်ကးအီၤတဲဝဲဒၣ် သနာ်က့ ခံကထၢတကထၢန့ၣ်နီၤ မ့ၢ်ဝဲပျဲၢ်ပိာ်ခွါတဲဝဲဒၣ် သနာ်က့န့ၣ်နၤ ကၠီတဃဲၤ ကၠီတကွါ ကၠီတနၤနီၤ တမ့ၢ်လၢအါပသံးဒီးယံၢ်ဘၣ်တဲဝဲ လီၤဂာ်ဘၣ်သးဒ်သိးသးတၢ်မံမီၢ်န့ၣ် အိၣ်လၢမုၢ်ထီၣ်တခီလီၤနီၤ သးအဲၣ်ဘၣ်အီၤလံတၢ်ပိာ်မုၣ်တဂၤန့ၣ်နီၤ ဘၣ်သူၣ်ဘၣ်သးတမုာ်လၢၤဘၣ်နၤ တၢ်မံမီၢ်တဂၤဒုးမ့ၢ်မၤဘၣ်ဒိဘၣ်ထံးယၤဒိၣ်ဒိၣ်မုၢ်မုၢ်လီၤနီၤ စီၤပၤန့ၣ်တဲထီၣ်ဝဲဒ်န့ၣ်လီၤနၤ ပှၤဝံန့ၣ်တဲဝဲကဲ ကၠီစီၤပၤဧၢနီၤ ဒ်သိးသးကဲဝဲနဝံတဂၤအသိးန့ၣ်နီၤ ဒ်သိးတၢ်ဘၣ်သးတၢ်မံမီၢ်သးသ့ၣ်တဖၣ်ဒ်သိးကလၢပှဲၤအဂီၢ်န့ၣ်နီၤ သးကဒွးနၤဟံၣ်နၤ ဝဲဝံ ဝံလၢပနာ်အီၤဒီးပာ်လၢစီၤလိၣ်စီၤပၤအဝ့ၢ်ဒီး အဝဲဒုးကဘၣ်မ့ၢ်ဒ်သိးနၤ ဝံန့ၣ်နီၤ မၤထီၣ်ဝဲတၢ်သ့တၢ်ဘၣ်လီၤန့ၣ် စးထီၣ်ဒွးဝဲဒၣ်န့ၣ်လီၤနီၤ ဝံန့ၣ်ဒွးလီၤ တဲဝဲဝံန့ၣ်ဒွး ဒွး ဒွး ဒွးတဖျၢၣ်ဖိနၤ ပှၤကၠီစီၤပၤ အဝဲဒုးဒ်လီၤနီၤ အဝဲဒုးမ့မ့ၢ်လၢ နထံလီၢ်ကီၢ်ပူၤအံၤဒုး ပှၤလၢကလဲၤဃုန့ၢ်ဝဲ တၢ်ပိာ်မုၣ်တဂၤဒုးအိၣ်တဂၤနၤဧၢ မ့မ့ၢ်နကစူၤနကစၢ်နပျဲၢ်နဘီၣ်ဘၣ်ဃးလၢနခူနူၢ်ထီၣ်ပြးသးပူၤဒုးတန့ၢ်နီတဂၤဘၣ်တဲဝဲ အိၣ်ဝဲတဂၤ တဲဝဲဒၣ် ပှၤတဂၤန့ၣ်ဒုး ပှၤတဲဝဲဒၣ်သနာ်က့န့ၣ်နၤ အိၣ်ဝဲလၢတဝီဖိဖျၢၣ်နၤကတီၢ်ထံးန့ၣ် ပှၤတဂၤန့ၣ်မ့ၢ်ဒၣ်ဖိၣ်ဃဲလီၤနီၤ သနာ်က့န့ၣ် ပှၤတဂၤန့ၣ် ဖဲအလီၢ်မံအဖီခိၣ်န့ၣ်နီၤ အိၣ်ဝဲဒၣ်ဒီး တၢ်ပိာ်မုၣ်ဖဲနမံမီၢ်တဂၤန့ၣ် တဲဝဲဒၣ် အိၣ်ဒီးတၢ်ဂီၤတဘ့ၣ်နီၤ တၢ်လၢတၢ်ဂီၤတဘ့ၣ်န့ၣ် အကစၢ်စွဲလီၤဝဲအဂီၤလီၤတဲဝဲ အဒိၣ်တၢ်န့ၣ် မဲာ်သၣ်တဘ့ၣ်ဃီလီၤနီၤ ဝံန့ၣ်စ့ပျံၤအဝဲစီၤပၤန့ၣ်မ့ၢ်နီၤ ပှ့ၢ်စီၤပၤန့ၣ်ထံၣ်ယၤတၢ်တဘၣ်လဲၣ်နၤ အ့ဟံးနၤဝံတမ့ၢ်ဘၣ်နၤ ပှၤတဂၤဒီး ကၢ်လီၤခီလဲၣ် တၢ်န့ၣ် လၢသးတၢ်မံမီၢ်ဒီး အဝဲလဲၤန့ၢ်ဝဲတၢ်ပိာ်မုၣ်အဂီၤဒ်လဲၣ်ခီလဲၣ်နၤ အဝဲဒီးနကိးသံကွၢ် နစးထံစးကိၢ်ကွၢ်မ့ၢ်နီၤ သနာ်က့ဒီးကတဲနၤ ဘၣ်သ့ၣ်သ့ၣ်န့ၣ် တဲပျးနၤဘၣ်လီၤမ့ၢ်နီၤ သနာ်က့သးတၢ်ဒွးန့ၣ် အဆၢထီၣ်ဒ်န့ၣ် ကၠီစီၤပၤ မ့ၢ်ယၤတမ့ၢ်ဧါနီၤ သးဆိကမိၣ်ဒုးကမ့ၢ်လီၤ သးဒွးတၢ်ဒုးဘၣ်ဃးလၢလံၣ်အီၣ်လီနၤဒုးတအိၣ်နီတဘျီဘၣ် ကၠီစီၤပၤတဲဝဲ ကဲ မ့မ့ၢ်ဒ်န့ၣ်ဂ့ၤလံ ဂ့ၤလံ ဂ့ၤလံဝံနီၤ တၢ်ဘျုးတၢ်ဖှိၣ်လီၤလၢနဒွးန့ၢ်ယၤတဘျီညါအံၤနီၤ ကဲ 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 ပျဲၢ်သ့ၣ်ဘီၣ်သ့ၣ်နီၤ လၢယနာ်အီၤသ့ၣ်တဖၣ်အံၤနီၤ ဒၢးထီၣ်ကသ့ဒၢးထီၣ်ကဆီလီၤ လဲၤကွၢ်ဝဲပှၤတဂၤဒ်နၤ စီၤပၤအပျဲၢ်န့ၣ်နီၤ ဒၢးထီၣ်ကသ့ၣ်ကဆီလီၤန့ၣ် လဲၤဃီၤဝဲလၢဖိၣ်ဃဲအိၣ်ဝဲတဝီဖိတဖျၢၣ်န့ၣ်လီၤနီၤ လဲၤလီၤ တဲဝဲလဲၤ လဲၤ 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 ပှၤ တဲဝဲနီၤ ခိးလီၤဖဲဖိၣ်ဃဲတဝီကတီၢ်ထံးလီၤနၤ ဝံၤဖိၣ်ဃဲပှၤဒူဖိတဝီသ့ၣ်တဖၣ်ကနၣ်ထံတၢ်တဂၤ တဂၤတဂၤ စံၣ်တဂၤဘၣ်စံၣ်လီၤဟံၣ်ပူၤတဘူၣ်ဘၣ်နီၤ စီၤပၤပျဲၢ်ဟဲတဘျီညါဒီဒူၣ်ဒီထၢလီၤ တဲဃဲၤဒဲးကွၢ်ဒီးဘီနၤဧၢနီၤ ပှၤ ကိးသံကွၢ်ဝဲပှၤဒူဖိတဝီဖိန့ၣ်န့ၣ် ဟ့ တမ့ၢ်ဘၣ်မုၢ်ဖါတံၢ်သ့ၣ် ဟဲသုတဝီအံၤန့ၣ်နီၤ ပှၤဖိၣ်ဃဲအိၣ်တဂၤဂၤဒီး ပှၤလူၤသံကွၢ်သံဒိးလီၤနၤ ပှၤဒီးပှၤဒူဖိတဝီသ့ၣ်တဖၣ်ဒီး ပာ်လံာ်ပာ်ကဲဘၣ်စီၤပၤနီၤ စ စီၤပၤပျဲၢ်ဒုးတၢ်ဝဲပျံၤဝဲသု ဒီးဃဲၤဒီးကွၢ်ဒီးဘီဒ်န့ၣ်တဲဝဲ ခဲန့ၣ်ဘျီန့ၣ်ဒီး ဖံသးပှၢ်န့ၣ် အိၣ်တဂၤဒီးက့နီၤ သးပှၢ်တမံၤထံၣ်န့ၢ်တဲဝဲနၤ ဒုးနဲၣ်ဝဲကၢ်စီၤပၤပျဲၢ်န့ၣ်ဝဲ ကၢ်စီၤပၤပျဲၢ်ဧၢ တဲဝဲဒၣ် ဖဲပအိၣ်တဝီဖျၢၣ်ပူၤဒီး အိၣ်ဒီးဖိၣ်ဃဲဖိတဂၤတဲဝဲ အဟံၣ်အိၣ်လၢတၢ်ကတီၢ်ထံးန့ၣ်ဝဲ, နလဲၤဒုးအဟံၣ်ဒုးတဘူးလီၤပှၤညီနီတဂၤဘၣ်နီၤ, သနာ်က့န့ၣ် ဖိၣ်ဃဲဖိအိၣ်ခဲနဂၤ, မ့ၢ်ကစၢ်အိၣ်ဧါတအိၣ်ဧါတဲတဘၣ်ဘၣ်နီၤ, ပှၤန့ၣ်ဒုးလဲၤလၢဃုာ်ကိးနံၤဒဲးကိးနံၤဒဲးလီၤ. ပှၤန့ၣ်ဘၣ်ကိးဘျီဘျီန့ၣ်လၢသံၣ်ပူၤပှၢ်ပူၤန့ၣ်နီၤ, လဲၤဃူလဲၤဃာ်ဝဲဒီးဟးက့ၤဒီးမုၢ်ဟါဒီးယံၤတဲဝဲ အိ မ့ၢ်ဧါ ကဲပျဲၢ်လဲၤကိးဂၤတဘျီနၤ ဒၢထီၣ်ကသံၣ်ကဆီဒီးဖျိးဝဲတကုာ်ဘျီန့ၣ် ထံၣ်ဝဲဒဲလၢာ်တဲဝဲ, ဒဲလၢာ်ဒုးခိၣ်လီၤပှီၤမတၤလီၤပှီၤ ဖုဒါကျၣ်ဃၣ်အီၣ်လၢာ်လံနၤ, ဖိၣ်ဃဲန့ၣ်ဝဲဒီးကၢၣ်ဘိထီၣ်ဒဲယံၤဘၣ်ဒီး တဲဝဲပိၢ်န့ၣ် ဖးကၢၣ်တဂၤယဲၢ်နၤ. ခဲန့ၣ်လီၤန့ၣ်နၤ စီၤပၤပျဲၢ်န့ၣ် လဲၤဝဲတံၢ်ဃာ်ဝဲဒၣ်ဒဲဖိပြဲးဖျၢၣ်န့ၣ်ဝံၤလီၤန့ၣ်နီၤ ကိးထီၣ်ဝဲနၤ ဟ့ ဒဲကစၢ်အိၣ်တဂၤဂၤနၤ, ဒဲကစၢ်အိၣ်တဂၤဂၤအံၤဟံၣ်ပူၤန့ၣ်, တၢ်အိၣ်မးဘှ့ယုၢ်နီၤ တမံၤမး တၢ်တကိးဆၢဝဲနီၤ လီၤဂာ်ဘၣ်တအိၣ်နီတဂၤဘၣ်. ခဲန့ၣ်စီၤပၤပျဲၢ်သုးခိၣ်တဲထီၣ်ဝဲပျဲၢ်န့ၣ် ကဲပျဲၢ်လဲၤသုတီကိးဝဲဒ်နီၤ ဖဲဒဲပူၤန့ၣ် ပှၤအိၣ်ဂၤဂၤနၤ, ဝဲကၠိပျဲၢ်ညိထီၣ်ဝဲနၤ ကျီကျါကျီကျါနၤ ပှၤထီၣ်ကွၢ်အုဒီးပှၤတအိၣ်နီတဂၤလဲၣ် သုးခိၣ်တဲဝဲ. ကဲ ပှၤမ့ၢ်တအိၣ်နီတဂၤဒုး ဒ်သိးစီၤပၤတၢ်ကလုၢ်ကလၢပှဲၤအဂီၢ်ဒုး ပကဘၣ်အိၣ်ခိးလီၤ ပှၤတဂၤဒုး ဘၣ်သ့ၣ်သ့ၣ်န့ၣ် ဒ်သိးဖံသးပှၢ်တဲဝဲန့ၣ်, ဘၣ်သ့ၣ်သ့ၣ်မုၢ်မ့ၢ်ဟါမး ဟဲက့ၤကတုၤဧါ တဲတဘၣ်ဘၣ်နၤ ဘၣ်အိၣ်ခိးလီၤမၤတဘၣ်ဘၣ်နၤ. စီၤပၤပျဲၢ်သ့ၣ်တဖၣ်န့ၣ်နီၤ ဆ့ၣ်နီၤအိၣ်ခိးဝဲဖိၣ်ဃဲဖဲ ဖိၣ်ဃဲဒဲဃာ်ပြဲးကတီၢ်ထံးန့ၣ်လီၤနီၤ. အိၣ်ခိး အိၣ်ခိး အိၣ်ခိးနၤ ပှၤတုၤလၢမုၢ်ဟါန့ၣ် ဖိၣ်ဃဲန့ၣ်ပၢထီၣ်လံ, ကၠိဝဲဘိဃးယုၢ်တကုာ်တဝဲ, ဟးက့ၤကွံာ်ပၠးလံဃဲ ဃဲဃဲ ဘၣ်ဒီးကုပူၤဒုး ဒ့ဖိညၣ်ဖိလဲၤလဲၣ်တဲဝဲ, ဟးက့ၤဝဲဘူးဒီး ဘူးဒီးဘူးဒီးနၤ တဘူးတယံၤလီၤန့ၣ် စီၤပၤပျဲၢ်သ့ၣ်တဖၣ်ဂဲၤထၢၣ်ဝဲ ဖြီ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  ဝံၣ်ဖိၣ်ဃဲကစံးလီၤနၤ ဖိၣ်ဃဲပျံၤတၢ်နၤ, အ့ ဟ့ၣ်နၤ ကၢ်လဲၣ်ခီလဲၣ် ဖိၣ်ဃဲလၢကစံးလီၤန့ၣ် ဟ့ၣ် စံးတဂ့ၤနီၤ မ့ၢ်စံးဒုးမၤသံနၤ အဝဲ စီၤပၤမ့ၢ်ဟဲကိးနၤနၤ ဝံၣ်ဖိၣ်ဃဲန့ၣ်စံးတဘူၣ်လၢၤဘၣ်နီၤ မ့ၢ်စံးဝဲခးတပျၢ်ဝဲကွံာ်နၤတဘီဒုး သံဝဲသု တၢ်ပှၤဝဲတံၢ်နၤလၢာ်လံနၤ. ပှၤဖိၣ်ဃဲန့ၣ်ကွၢ်ထီၣ်က့ၤဝဲစီၤပၤပျဲၢ်ဘီၣ်သ့ၣ်တဖၣ်န့ၣ် နကၢ်လီၤဖးကံၢ်သ့ၣ်တဲဝဲ, ခွါသ့ၣ်သုတၢ်အံၤဒီး သုဝဲတံၢ်ယၤတဘၢဘၢအံၤနီၤ ယအိၣ်ဝဲဒူပတဝီဒီး တမၤကမၣ်တၢ်နီတမံၤဒီး သုတၢ်အံၤဒီး မ့ၢ်သုဟဲဃုယၤမ့ၢ်ဘၣ်ယဲၢ်မနုၤလဲၣ်. ကဲ ဖိဒိၣ်ဖိၣ်ဃဲနီၤ တၢ်ဂ့ၢ်တၢ်ကျိၤဝဲဒ်လီၤ. တမ့ၢ်ဒ်တၢ်ဂၤဘၣ်နီၤ ခဲစီၤပၤတၢ်ကလုၢ်လီၤ ဒီးမ့ၢ်ဟဲကိးနၤသံကွၢ်သံဒိးနၤ. ကဲ လံၣ်တဂ့ၤလီတဂ့ၤနီၤ အဝဲဒုးကစးနၤတီတီလီၤ. သနာ်က့စီၤပၤဝံဒုးဒွးဒုးစၢဖျါလံ. တဲဝဲဒၣ်ဖဲနလီၢ်မံဖီခိၣ်န့ၣ် အိၣ်ဒီးတၢ်ဂီၤဖိတဘ့ၣ်ဧါနီၤ တၢ်ဂီၤဖိတဘ့ၣ်န့ၣ်နီၤ မ့ၢ်ဝဲဒၣ်တၢ်ပိာ်မုၣ်တၢ်ဂီၤတဲဝဲ ပိာ်မုၣ်တၢ်ဂီၤမးနီၤ. ဖိၣ်ဃဲန့ၣ်တလံၣ်အီၣ်တၢ်ဘၣ် တဲဒၣ်ဘျၢဘျၢနီၤယ့ၣ်လီၤ တၢ်ဂီၤအိၣ်တဘ့ၣ်ဒီး စီၤပၤလိၣ်ဘၣ် စီၤပၤမ့ၢ်လိၣ်ဘၣ်ဒီးအံၤမ့ၢ်ယ့ၣ် တမံၤတမံၤဒီးသးဟ့ၣ်လီၤတဲဝဲ. ဖိၣ်ဃဲန့ၣ်က့ၤထီၣ်က့ၤလၢဟံၣ်ပူၤန့ၣ်နီၤ ဟ့ၣ်လီၤဝဲတၢ်ဂီၤတဘ့ၣ်န့ၣ်နီၤ ပှ့ၢ်စီၤပၤပျဲၢ်သ့ၣ်တဖၣ်ကွၢ်လီၤဝဲန့ၣ် တၢ်ဂီၤတဘ့ၣ်န့ၣ်တဲဝဲ. တၢ်ပိာ်မုၣ်န့ၣ်ဒိၣ်တၢ်ဂ့ၤတပှၢ်န့ၣ် ပှၤစွဲဝဲလဲၣ် ပှၤစွဲဝဲလီၤတဲဝဲ ဒိၣ်တၢ်ဂ့ၤတပှၢ်နၤ. ခဲန့ၣ်ဘျီန့ၣ်နၤ ပှၤဖိၣ်ဃဲန့ၣ်ဆိကမိၣ်ဒုးတၢ်ကမၣ်ပူၤလံနီၤ အဝဲဟ့ၣ်လီၤတၢ်ဂီၤဝံၤဒုးဝံၤလီၤ ဆိကမိၣ်လၢစီၤပၤတၢ်ဂီၤ ဆိကမိၣ်စီၤပၤမါတၢ်ဂီၤဒ်န့ၣ်ဧါသု ခဲလီၤဖိၣ်ဃဲတဲအံၤ မ့မ့ၢ်ဒ်န့ၣ်ဒီးသးကဂဲၤအီၣ်ဂဲၤအီက့ၤတၢ်ဒ်နၤဧၢ မုၢ်ဘၣ်လါဘၣ်န့ၣ်သးလံ. အါ တသ့ဘၣ် တသ့ဘၣ် ဖိဒိၣ်ဖိၣ်ဃဲအဝဲဒုး တၢ်ဂီၤဒုးန့ၢ်လံမးနီၤ ထံဆးလီၤ လၢပှဲၤလံ ဒ်သိးဝံဒွးဝဲန့ၣ်. နာ်က့လၢနကစၢ်ဒုးစီၤပၤလိၣ်ဘၣ်ဒံးတဲဝဲ စီၤပၤလိၣ်ယၤဒ်လဲၣ် ယမၤတၢ်ဘၣ်နီတမံၤဝဲလဲၣ်. ဘၣ်ဂ့ၤတဘၣ်ဂ့ၤ ကဲ ပိာ်ထီၣ်ပခံ ပိာ်ထီၣ်ပခံနၤ. ပှၤမၤပျံၤမၤဖုးဖိၣ်ဃဲလီၤ ဖိၣ်ဃဲန့ၣ်မၤတဘၣ်လၢၤဘၣ်နီၤ ပိာ်ထီၣ်ဝဲစီၤပၤပျဲၢ်ခံန့ၣ်လီၤ. မုၢ်နၤတၢ်ခံးဒၢထီၣ်ပိာ်ဝဲစီၤပၤသုးခိၣ်နကသ့ၣ်န့ၣ်ဝဲ ဒၢလီၤ တဲဝဲက့ၤ က့ၤ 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 က့ၤနၤ ပှၤဘူးထီၣ်လၢပဝီမုၢ်လီၤတုၤဝဲစီၤပၤနုၢ်ထီၣ်ပြးသးကတီၢ်ထံးန့ၣ် က့ၤဝဲလီၤတုၤဝဲနုၢ်ထီၣ်ပြးသးပူၤလီၤန့ၣ်နီၤ ပှၤလဲၤထီၣ်ဆှၢဝဲဒၣ်ဖိၣ်ဃဲလၢ စီၤပၤခီၣ်ထံးန့ၣ်လီၤနီၤ. ပှၤကပြုၢ်ကပြီၤပာ်နၤ တဲဝဲတလီၤဆီဒီးဒီထီၣ်ဝ့ၢ်ဝဲနၤ. ပှၤ နကွၢ်ဒုးလၢာ်ဂ့ၤလၢာ်ဝါ ပြးမၠါကၠီၣ်စ့ထူလွဲလဲလဲနၤ စီၤပၤတၢ်လီၢ်တၢ်ကျဲန့ၣ်ဝဲ ဝံၣ်စီၤပၤကွၢ်လီၤဒီးပှၤတဂၤဃးပြုၢ်ကျါနၤ သုလဲၤထၢန့ၢ်ပှၤတဂၤဖဲလဲၣ်. ဒီးတဲဘၣ်စီၤပၤ ဒ်သိးဝံဒွးန့ၣ် အိၣ်ဝဲတၢ်တဂၤအံၤ ကဲ တၢ်ဂီၤတဘ့ၣ်န့ၣ်ပာ် တၢ်ဂီၤတဘ့ၣ်န့ၣ်ပာ် ကၢ်စီၤပၤ တၢ်ဂီၤမ့ၢ် တၢ်ဂီၤတဘ့ၣ်န့ၣ်မ့ၢ်ပာ်န့ၣ် အဝဲဒုးမ့ၢ်လံ. ကဲသးကွၢ်ကွၢ်တဘျီနီၤ မ့ၢ်ကလီၤဂာ်ဒ်သိးဝံဒွးဝဲဒ်သိးသးတၢ်မံမီၢ်ယၤနၤ. ခဲန့ၣ်စီၤပၤပျဲၢ်ခီၣ်ထံးနီၤ သုးခိၣ်ကျၢၢ်တဂၤန့ၣ် ထီၣ်ဆှၢန့ၢ်ဝဲစီၤပၤလံာ်တဘ့ၣ်န့ၣ်နီၤ. အဝဲတၢ်ဂီၤတဘ့ၣ်လီၤန့ၣ် စီၤပၤကွၢ်လီၤဒ်ကိးပူၤအီၤမးလီၤယံလီၤ. တဲဝဲဒ်သိးတၢ်မံမီၢ်န့ၣ်တဂၤဃီ ကျီၢ်ဃီနီၤ မဲာ်သၣ်တဘ့ၣ်ဃီနီၤ. စီၤပၤန့ၣ် ပိာ်ဟုတံၢ်ဝဲလၢအသးနါပှၢ်န့ၣ်နၤ တၢ်ဘၣ်အသူၣ်အသးမုာ်မးနီၤ. ခဲန့ၣ်လီၤဆိကမိၣ်ထီၣ်ဝဲဒ်လဲၣ်န့ၣ် ဒ်သိးဝံဒွးတၢ်ဒုးဘၣ်သ့ၣ်သ့ၣ်န့ၣ်နီၤ ကဘၣ်မ့ၢ်ပှၤတဂၤလီၤ ကဘၣ်လဲၤဃုန့ၢ်ယၤမါန့ၣ်နၤ. အဝဲအံၤကမၤယမါလၢဒိၣ်တၢ်ဂ့ၤဂ့ၤ ဒ်သိးတၢ်မံမီၢ်ပူၤလီၤနီၤ. စီၤပၤန့ၣ်တဘျီညါဒုး သူၣ်ခုသးခုဒီးယံလၢ တဲထီၣ်ဝဲဒ်လဲၣ်န့ၣ် ကဲဖိၣ်ဃဲဖိနီၤ အဝဲန့ၣ် ဘၣ်တၢ်ကိးတမံၤမတၤလဲၣ်နၤ. သးမံၤအိၣ်ဘၣ် နကၢ်စီၤပၤဘၣ်တၢ်ကိးသးလၢဖိၣ်ဃဲဖိအံၤဒီးနကိးလီၤတဲဝဲ သးအိၣ်ဖဲနူၢ်ထီၣ်ပြးသးနီၤ ဖဲတကတီၢ်ထံးတဘိတယံၤတဝီဖိဖျၢၣ်ဒုးနီၤ သးဆွေသးမျိုး သးဖံသးဖုသးမိၢ်သးပၢ်သးပုၢ်သးဝဲၢ်တအိၣ်နီတဂၤဘၣ်နီၤ သးအိၣ်ဒၣ်တဂၤလီၤနီၤ နကိးသးလၢဖိၣ်ဃဲဖိဒီးသ့လီၤလီၤတဲဝဲ ကဲဂ့ၤလံ ဖိၣ်ဃဲဖိဧၢနီၤ အဝဲတမ့ၢ်ဒံးတၢ်ဂၤဘၣ် သးမၢလီၤနၤတဘျီညါအံၤ နကစၢ်သ့ၣ်ညါလီၤနသးယၤနၤ ပှၤကစၢ်ဒုးသ့ၣ်ညါလီၤသးဘၣ် နကစၢ်စီၤပၤ နကစၢ်မ့ၢ်တသ့ၣ်ညါလီၤသးဝဲဒ်အံၤ တၢ်ဂီၤတဘ့ၣ်အံၤနီၤ ယသံကွၢ်သံဒိးကွၢ်နၤဒ်တဲယၤမ့ၢ်တီမ့ၢ်လဲၤန့ၢ်ဖဲလဲၣ်နၤ ပှၤတၢ်ဂီၤဘ့ၣ်ဒုးမ့ၢ်ဘၣ်တဲနၤတီတီဒုးကစၢ်စီၤပၤဧၢနီၤ ဘၣ်တနံၤနီၤ တဲပျးဝဲဒ်သိးလဲၤဃုအီၣ်ဃုအီၣ်တၢ်ဒီး အိၣ်လၢမုၢ်ထီၣ်တခီန့ၣ်နီၤ တၢ်ဂီၤတဘ့ၣ်န့ၣ် ဟဲကလံၤကၠီၤမ့ၢ်နီၤ ကလံၤဒံတဲာ်လီၤဘုးတၢ်ဝဲလၢသ့ၣ်ခံန့ၣ်တဲဝဲ သးလဲၤထီၣ်ဟံးန့ၢ်ဘျီန့ၣ် တဲဝဲနီၤ ပှၤသးထံၣ်ဝဲဒ်သိးတၢ်ဂီၤတဘ့ၣ်အံၤလီၤတဲဝဲ ဃၣ်ဃၢၤဒုး သးမၤတဘၣ်နီတကၠိၢ်ဘၣ်မ့ၢ်နီၤ သနာ်က့ဒီး ဒ်သိးသးထံၣ်ဒီးသးပလၢၢ်ဘၣ် ဒ်သိးသးထီၣ်ဟံးန့ၢ်လၢသ့ၣ်ခံန့ၣ် တဲပျးဝဲတီၤတီၤဒ်န့ၣ်တဲဝဲ ခံဘျီန့ၣ်နီၤ စီၤပၤတဲကဲ မ့မ့ၢ်န့ၣ်တဂ့ၤလံနီၤ စီၤပၤန့ၣ်ဆိကမိၣ်လၢသးဝံၤဒုးမ့ၢ်လံနၤ အဝဲဒုးတဘိးတယံၤဒုးကဘၣ်အိၣ်ဖဲလီၤမ့ၢ်နီၤ ဘၣ်မနုၤဃိလဲၣ်န့ၣ် စီၤပၤန့ၣ်မံမီၢ်တၢ်န့ၣ် တၢ်မံမီၢ်ပူၤန့ၣ် လီၤဂာ်ဒ်သိးမုၢ်ထီၣ်တခီလီၤတဲဝဲ ခံဘျီန့ၣ် ခံမံၤတမံၤအီၤန့ၣ် ကစၢ်စီၤပၤကကဲ အဝဲအံၤန့ၣ် တၢ်လဲၤအိၣ်နီၤ သးကမၢလီၤနၤ အဝဲအံၤနလဲၤတၢ်တဘျီညါအံၤနီၤ မ့ၢ်အီၣ်မံၤမ့ၢ်လၢပှဲၤန့ၣ်နီၤ ဖိၣ်ဃဲဖိတဲဝဲ ဘၣ်ဃးလၢနီၤ ကျိၣ်ဖိစ့ဖိတၢ်ထူးတၢ်တီၤနီၤ တၢ်မျၢ်ပလဲ ဘၣ်ဃးလၢနလိၣ်ဘၣ်မတၤလဲၣ် ကသ့ၣ်အကဆီအကျီအပနၢ်နီၤ ကွၢ်လၢနလိၣ်ဘၣ်န့ၣ်ဃ့နီၤ သးကဟ့ၣ်လီၤနၤနၤ ပှၤဖိၣ်ဃဲန့ၣ် ကနၣ်လၢယၢ်ခီ ယၢ်ခီ ယၢ်ခီ ပှၤက့ၤလၢဖိၣ်ဃဲနၤဧၢ မၤတၢ်တဘၣ်နီတမံၤဘၣ် စီၤပၤကမၢယီၤဒၣ်မတၤလဲၣ်နၤ အဝဲဒုး ခံဘျီန့ၣ်နၤ ဖိၣ်ဃဲဖိကးထီၣ်ဝဲန့ၣ် ပှၤကစၢ်စီၤပၤဧၢ နကမၢယၤမတၤလဲၣ် သးဒုးသးမၤတၢ်တဘၣ်နီတကၠိၢ်ဘၣ်တဲဝဲ ကဲ နမၤဘၣ်ဂ့ၤတဘၣ်ဂ့ၤနီၤ ဒ်သိးဝံဒွးဝဲန့ၣ်နီၤ အဝဲနကဘၣ်လဲၤ နတလဲၤဘၣ်ဒုးတသ့ဘၣ်မ့ၢ်နီၤ သနာ်က့ဖဲသးပၢထံအီၣ်ကီၢ်တၢ်လီၢ်တဝီအံၤန့ၣ် ဘၣ်ဃးလၢပှၤလဲၤဒုးတန့ၢ်နီတဂၤဘၣ်နီၤ ကဘၣ်မ့ၢ်နၤလီၤနီၤ အဝဲနဃ့ပူၤနသးတသ့ဘၣ်နၤ သးတၢ်ကလုၢ်လီၤဒုးအါတက့ၢ်လၢပှၤလဲၤလီၤ အဝဲသးတၢ်ကလုၢ်လီၤတဘျီညါန့ၣ် ကဘၣ်လဲၤနီၤ နမ့ၢ်တလဲၤဘၣ်ဒုးတသ့ဘၣ်နၤ ဖိၣ်ဃဲဖိ ပှၤကစၢ်စီၤပၤန့ၣ် တဲထီၣ်ဝဲဒ်န့ၣ်လီၤန့ၣ် ဖိၣ်ဃဲန့ၣ် စိခိၣ်စိနၢ်နၤဧၢ, မ့ၢ်သးတမုာ်နါတမုာ်နီၤ, ခဲလီၤမၤတဘၣ်ဘၣ်နၤ. ကဲ ကစၢ်စီၤပၤ မ့မ့ၢ်ဒ်န့ၣ်မၤတဘၣ်ဘၣ်နီၤ, လၢနဂီၢ်ဒီးသးကတူၢ်သံလီၤသးဒၣ်ဝဲ, သးဝဲဒီးဒ်သိးနမၢဒီးသးကမၤဒၣ်ဝဲနီၤ, သနာ်က့ဒီး ဖဲအသ့သ့နီၤ, မ့ၢ်န့ၢ်ဒီးန့ၢ် မ့ၢ်တန့ၢ်ဘၣ်ဒီးမၤတဘၣ်ဒီးယ့ၢ်ဘၣ်နၤ. ဒ်န့ၣ်လီၤ သးအဲၣ်ဒိးနၢ်ဟူတၢ်တကွဲးလီၤနီၤ, သနာ်က့ဒီးကန့ၢ်လီၤ ဖိၣ်ဃဲဖိ. အဝဲန့ၣ်နီၤ လၢမုၢ်ထီၣ်တခီန့ၣ်နီၤ ကဘၣ်လဲၤပှဲၤနံၤပှဲၤသီလဲၤတဲတဘၣ်ဘၣ်နီၤ, ဒ်သိးဝံဒွးဝဲန့ၣ် အိၣ်လၢမုၢ်ထီၣ်တခီလီၤ. ဒ်သိးသးတၢ်မံမီၢ်န့ၣ် အိၣ်လၢမုၢ်ထီၣ်တခီလီၤနီၤ, ဒ်သိးဝံဒွးဝဲန့ၣ် ဘၣ်ဝဲကိးထံၣ်န့ၣ်လီၤ, တတပျၢ်နီတထံၣ်ဘၣ်. သနာ်က့န့ၣ် ပှၤလဲၤနၤန့ၣ် ကဘၣ်မ့ၢ်နၤလီၤနီၤ, ဖဲသးနုၢ်ထီၣ်ပြးသးဝံၤဒ်ပှၤလဲၤတန့ၢ်နီတဂၤဘၣ်. သနာ်က့န့ၣ်နီၤ လၢမုၢ်ထီၣ်တခီန့ၣ် အိၣ်ဒီးကစၢၢ်ကၠူကၠူတဖျၢၣ် ဖဲခိၣ်ဒီန့ၣ် အိၣ်ဒီးထံမူဖးဒိၣ်တဆူ အိၣ်ဒီးထံမူဖးဒိၣ်တဆူန့ၣ်နီၤ အဝဲကလၤထီၣ်ဒီးထံချီနီၤ, သနာ်က့တကိၢ်ဘၣ်. ပှၤအိၣ်လၢမူခိၣ်န့ၣ်နီၤ ဟဲလီၤဝဲဒၣ်တၢ်ပိာ်မုၣ်တဂၤနၤ, သးတၢ်မံမီၢ်ပူၤန့ၣ်ဝဲဒၣ် သနာ်က့န့ၣ်န့ၣ် အဒိၣ်တၢ်ဂ့ၤမးနီၤ, တၢ်ဂီၤတဘ့ၣ်ဃီဖဲနဟဲပျးယၤနီၤ, မ့ၢ်ဝဲတၢ်ဂီၤတဘ့ၣ်ဖဲနထံၣ်န့ၣ်လီၤ. တဂၤဃီလီၤနီၤ, မဲာ်သၣ်တဘ့ၣ်ဃီလီၤ. သနာ်က့န့ၣ်နီၤ လဲၤဃုန့ၢ်ယၤန့ၣ် ဟဲက့ၤကိးနၤ, ဟဲက့ၤကိးန့ၢ်ယၤမ့ၢ်နီၤ. တဲလၢစီၤပၤလိၣ်ဘၣ်နၤနီၤ, ဟဲက့ၤတဲယၤန့ၣ် တဲလၢစီၤပၤလိၣ်ဘၣ်နၤန့ၣ် ဟဲက့ၤပိာ်ယခံန့ၣ်ဝံၤလီၤ တဲထီၣ်ဒ်န့ၣ်. အဝဲန့ၣ်ကဘၣ်လဲၤနီၤ, ဒီးမ့ၢ်တလဲၤဘၣ်ဒုး သးကမၤသံက့ၤနၤလီၤနီၤ. ပှၤတုၤလၢစီၤပၤတၢ်ကလုၢ်လီၤဒ်န့ၣ်လီၤန့ၣ် ဖိၣ်ဃဲန့ၣ်မၤတၢ်တဘၣ်နီတမံၤလၢၤဘၣ်နီၤ, အၢၣ်လီၤအီလီၤက့ၤဝဲလၢ ကစၢ်စီၤပၤဧၢ သးကလဲၤနီၤ, သံတဘူးဒီးယ့ၢ်ဘၣ်နၤ. ပှၤမၤသံဒီးသံခီလီၤလီၤယဲန့ၣ်မ့ၢ်နီၤ. ပှၤမ့ၢ်မၢလဲၤဘၣ်သ့ၣ်ကအိၣ်မူဘၣ်ဒီး ကစံၣ်ဖျိးကဒံကဒါနီၤ, ဖိၣ်ဃဲဆိကမိၣ်ထီၣ်ဝဲခိၣ်နူာ်အိၣ်ဒီးယ့ၢ်တဲဝဲ. အၢ ဒီးကစၢ်စီၤပၤမ့ၢ်ဒ်န့ၣ် သးကလဲၤဃုန့ၢ်ဒၣ်နီၤ, ဒ်သိးနတၢ်လိၣ်ဘၣ်အသိးန့ၣ်မ့ၢ်နီၤ. ဖိၣ်ဃဲန့ၣ် အၢၣ်လီၤအီလီၤဝဲစီၤပၤလီၤန့ၣ်နၤ, ပှၤတပျဲက့ၤဖိၣ်ဃဲလၢၤဘၣ်, ပှၤတပျၢ်ဖိၣ်ဃဲလၢၤဘၣ်တဲဝဲ. ပှၤဘၣ်ယိၣ်လၢဖိၣ်ဃဲန့ၣ်ကစံၣ်ဖျိးနီၤ. ပှၤဘၣ်ယိၣ်လၢဖိၣ်ဃဲကစံၣ်ဖျိး, ပှၤဖီၣ်ဃာ်ဝဲဖိၣ်ဃဲနၤတုၤလၢမုၢ်ဝါဘျီန့ၣ်နီၤ, ပှၤစီၤပၤန့ၣ်စုလီၤကျဲၤလီၤလံနီၤ. ကဲ ဖိၣ်ဃဲဖိနီၤ, အဝဲနလိၣ်မတၤလဲၣ်, ဃ့အကွၢ်ဘီအပျၢ်နီၤ, နလိၣ်ဘၣ်တၢ်မတၤလဲၣ်နၤ. အၢ ကစၢ်စီၤပၤဧၢ, တဲဝဲသးတလိၣ်ဘၣ်တၢ်နီတမံၤဘၣ်နၤ တဲဝဲ, လၢသးဟံၣ်န့ၣ် သးဃဲၤထီၣ်လံာ်ဃာ်ယုၢ်အိၣ်တဘ့ၣ်, ဒီးသးကုလီၢ်လံၤတဖျၢၣ်နီၤ, သးကလိၣ်ဘၣ်ဝဲသးကုလီၢ်လံၤတဖျၢၣ်ဒီး ဃဲၤထီၣ်လံာ်တဘ့ၣ်လီၤတဲဝဲ. ဃၣ်ဃၢၤဒုးသးလိၣ်ဘၣ်နီတမံၤဘၣ်နၤ. အိ မ့မ့ၢ်ဒ်န့ၣ်နီၤ, တနံၤညါနကစးထီၣ်လဲၤဧါ, မ့တမ့ၢ်ဧါ, နကမၤမုၢ်နံၤမုၢ်သီတၢ်ဆၢကတီၢ်ဖဲလဲၣ်နၤ. အၢ မ့ၢ်သ့မ့ၢ်ဘၣ်ဒုးတနံၤညါလီၤဖိ, အဝဲကစၢ်စီၤပၤတဲဝဲသးကလဲၤ. အၢ မ့မ့ၢ်ဒ်န့ၣ်ဂ့ၤလံ စံၣ်ဖျိးတဂ့ၤနီၤ. အဝဲနမ့ၢ်စံၣ်ဖျိးဒုးတညီဘၣ်ဖိၣ်ဃဲဧၢ, ကလူၤဃိနၤတုၤလၢအချုးလီၤနီၤ. အၢ သးတစံၣ်ဖျိးဘၣ်ကစၢ်စီၤပၤ, သးကမၤလၢပှဲၤထီၣ်ဝဲနတၢ်မံမီၢ်န့ၣ်နီၤ. တုၤလၢဖိၣ်ဃဲဖိန့ၣ် အၢၣ်လီၤအီလီၤဝဲစီၤပၤဒ်န့ၣ်လီၤန့ၣ် မ့ၢ်ဘၣ်တဲလၢဖုၣ်န့ၣ် ဖိၣ်ဃဲဖိန့ၣ်နီၤ တၢ်န့ၣ်က့ၤဝဲလၢအဟံၣ်န့ၣ်နီၤ စီၤပၤပျဲၢ်လူၤအီၤဘုးတၢ်လီၤတဲဝဲ က့ၤတုၤဝဲလၢဟံၣ်ဘျီန့ၣ် ဝံထီၣ်ဝဲဒီးကူဒီးဃဲၤထီၣ်လံတဘ့ၣ်န့ၣ် ထီၣ်ဝဲလၢမုၢ်ထီၣ်တခီန့ၣ်လီၤနီၤ. ဖိၣ်ဃဲန့ၣ်လဲၤလီၤ တဲဝဲဖိၣ်ဃဲန့ၣ်လဲၤ လဲၤ လဲၤ လဲၤနၤ ပှၤဒီဒီနံၤနီၤ ပှၤဒီဒီနံၤလီၤ မ့ၢ်ဘၣ်တဲလၢအဖုၣ်န့ၣ်နီၤ ပှၤလီၤဘဲအီၣ်တၢ်ယံၤ တၢ်ပှၤနီၣ်ဘၣ်ဒီးယံၤနၤ ပှၤစီၤပၤမၢလီၤယခါလိၣ်မတၤလဲၣ်န့ၣ် တၢ်အီၣ်တမံၤမးတအိၣ်ဘၣ်နၤ ဘၣ်ဒီးတၢ်လၢဖိၣ်ဃဲနီၤ ဘၣ်တဲတဘၣ်ဒီးလၢညါသူပူၤယၤဒီးတဲတဘၣ်ဘၣ်နီၤ သနာ်က့တၢ်လၢဖိၣ်ဃဲလၢညါန့ၣ်နီၤ ယိယိဘျၢဘျၢဒီးဘၣ်ဒီးတၢ်တဲဝဲ တၢ်ထံတၢ်တီကစၢ်ဒီးကွၢ်ဒီးသူၣ်ကညီၤသးကညီၤဒီးယံၤဘၣ်ဒီး ဖိၣ်ဃဲန့ၣ်ဖဲလီၤဘဲဆ့ၣ်နီၤအိၣ်ဘှံးအိၣ်သါဆၢကတီၢ်န့ၣ်နီၤ ပှၤတကၠိနၤဧၢတဲဝဲလၢဖိၣ်ဃဲလီၢ်ခံန့ၣ် နၢ်ဟူဝဲတၢ်ဟဲတခါတဲဝဲ တၢ်ဟဲဝဲဘူးထီၣ် ဘူးထီၣ်ဘူးထီၣ်လီၤန့ၣ်နၤ ပှၤဖိၣ်ဃဲန့ၣ်ကွၢ်လီၤဝဲထံလၢဖံသးပှၢ်တဂၤတဲဝဲ ထံလၢဖံသးပှၢ်တဂၤန့ၣ် ဟဲဒီးဘီနီၣ်ထီၣ်တဘိတဲဝဲ ကနီၤနီၤကစုစုနီၤ သးပှၢ်ဒုးသးပှၢ်ဖးဒိၣ်လံတဲဝဲ ဟဲကၠီၤဒီးအဝဲတကွံလၢ်ဘိၣ်တဘိၣ်နီၤ ဒ်သိးပှၤဘိၣ်ထီၣ်ဝဲမ့ၤဘိၣ်န့ၣ်တဲဝဲ ဟဲဝဲဘူးထီၣ် ဘူးထီၣ်ဘူးထီၣ် ဒီးဖျံ နကလဲၤလီၤဖဲလဲၣ်နၤ ဖံတဲ အၢ ဖံတမ့ၢ်ဘၣ် ကမၤဖဲမုၢ်ထီၣ်လိၤလိၤဒ်အဖံ အၢ နတပျံၤတဖုးဒၣ်အီၤနၤဖံလံ ပှၤမုၢ်သီထိပူၤအံၤ သနာ်က့နၤဖံကွၢ်နၤဒုး အ့ ဘၣ်ယိၣ်ဘၣ်ဘှီလၢနဂီၢ်ဒိၣ်မးဖံလံ အၢ ဘၣ်ယိၣ်ဘၣ်ဘှီ ဘၣ်ယိၣ်ဘၣ်ဘှီတဲတဘၣ်ဘၣ်ဖံဧၢနီၤ ဖိၣ်ဃဲလီၤမိၢ်တမိၢ်တကိးတအိၣ် ဆွေမျိုးတအိၣ် မိၢ်ပၢ်ဖံဖုတအိၣ် ယၤဖံဧၢ သးမ့ၢ်သံသံဝံၤလီၤတဲဝဲ နကလဲၤတၢ်တဘျီညါအံၤနၤဖံလံ မ့ၢ်ယၤလဲၣ်ခီလဲၣ် နတၢ်အံၤ နကစၢ်တၢ်လဲၤဧါ မ့တမ့ၢ်ဘၣ် ပှၤဂၤတၢ်လဲၤဘၣ်ဒၣ် ပှၤဂၤတၢ်လဲၤဧါဒီး အိၣ်သးလဲၤတၢ်တဘျီညါအံၤဒုး ဘၣ်ဃးစီၤပၤတၢ်မံမီၢ်နၤဧၢ ဖံဒၣ် တၢ်လၢစီၤပၤတဂၤထံၣ်ယၤတဘၣ်ဘၣ်နၤ သးကၠီၤလိၣ်စီၤပၤတဂၤဒီးအမါအါ ဒီးအဖိအါတကးဒံးဘၣ်အံၤ လၢတၢ်မံမီၢ်ပူၤမံမီၢ်ဝဲ ပိာ်မုၣ်တဂၤဒီးကပာ်ကဲဝဲလၢအမါဒံး တၢ်မံမီၢ်ဒီးနၤအီၣ်သ့ဒီးယၤဖံ ထံၣ်ယၤတဘၣ်လဲၣ်တၢ်အံၤ ဖံသးပှၢ်န့ၣ် ကနၣ်တၢ်ယၢ်ခီ ယၢ်ခီအံၤဖံလံ အဝဲဒီးဖံဒုးမၤတၢ်တဘၣ်နီတစူၢ်ဘၣ်နီၤ ဖံအိၣ်ဝဲတၢ်ကွၢ်လီၤန့ၣ် သနာ်က့ဖံထံၣ်နၤနီၤ နဟဲထီၣ်ကိညီကိညီဒီးကုလၢနီၤ လီၤဂာ်နတၢ်အီၣ်တၢ်အီတဘၣ်နီတမံၤဘၣ် ဖံကွၢ်နၤဒုးဘၣ်ဒီးနကလီၤဘဲက့ၤဧါဒီးတဲတဘၣ်ဘၣ်အံၤ ဖံဟ့ၣ်ထီၣ်နၤမ့ၤဘိၣ်တဘိၣ်တဝဲ ခဲန့ၣ်ဘျီန့ၣ်နီၤ ပှၤဖိၣ်ဃဲဖိန့ၣ် သူၣ်ခုသးခုဒီးစံးဘျုးစံးဖှိၣ်ဝဲဖံသးပှၢ်တဂၤန့ၣ်လီၤနီၤ တဲထီၣ်ဝဲဒ်လဲၣ်ဖံဧၢ တၢ်ဘျုးတၢ်ဖှိၣ်လီၤတဘျီညါအံၤဖံ ဖံနအိၣ်ဖဲလဲၣ်တဲဝဲ အၢ သးအိၣ်ဖဲလီၤ မ့ၢ်ကီးယတဲပျးနၤန့ၣ်တဲဝဲ အၢ ဖံဧၢ သးလဲၤတၢ်ဒီးသးမၤဟဲက့ၤဟဲကီးန့ၣ် သးကဟဲက့ၤအိၣ်တကိးနၤအီၣ်ဖံတဲဝဲ အၢ ဟဲက့ၤအိၣ်တကိးဖံပှၢ်တီၢ် ပာ်တ့ၢ်ဖံတဂ့ၤတဲဝဲ ဖံအိၣ်ဖဲလီၤအိၣ်တဂၤလီၤ တၢ်မ့ၢ်ဖံတိၢ်နိယၤတဲတဘၣ်ဘၣ်နီၤ နီၢ်ကီၢ်န့ၣ် တဲဝဲဒၣ်လိၣ်ထီၣ်သးလၢဖံတိၢ်နိလီၤနီၤ မ့ၢ်ဝဲပှၢ်ကစၢ်တၢ်ထံတၢ်တီကစၢ်တကလုာ်လီၤယ့လီၤတဲဝဲ ဖိၣ်ဃဲန့ၣ်စံးဘျုးစံးဖှိၣ်လီၤန့ၣ်နီၤ ဖိၣ်ဃဲန့ၣ်လၢကကွဲးလီၤဝဲမ့ၤဘိၣ်လီၤဘဲအီၣ်ဒၣ်စ့ဒိၣ်န့ၣ်ဝဲ ဃၣ်လီၤလီၢ်ခံဒီးဖံသးပှၢ်လီၤမၢ်တဲဝဲ အ့ၣ် ဖိၣ်ဃဲန့ၣ်ဖုးမၤဆၢဖုးဒီးယ့လီၤနၤ အ့ၣ်ဟံးနၤ ဖံသးပှၢ်တဂၤအိၣ်ခဲမုၢ်ကီးဒီးလီၤမၢ်လီၤစံးယလဲၣ် တၢ်တသီၣ်တသဲဒီးက့ၤ ဟဲမုၢ်ကီးသီက့ၤတသီၣ်ဘၣ်တယၤတဘၣ်န့ၣ်နၤ ဝံၣ်ဖိၣ်ဃဲန့ၣ်ကနၣ်ဝဲဒၣ်မ့ၢ် တၢ်မူၤတၢ်နီၢ်ဧါ မ့မ့ၢ်ဘၣ်မ့ၢ်ယၤလီၤခီလဲၣ် မ့ၢ်တၢ်ဝံတၢ်နါနီၤ တၢ်ဆၢကတီၢ်ခါန့ၣ် တၢ်ဝံတၢ်နါတၢ်ယိာ်တၢ်ဘျဲးအါထီၣ်ယံၤနၤ ဖိၣ်ဃဲန့ၣ်နၤ မၤတဘၣ်ဘၣ်နီၤ ဒီးလီၤဘဲပၠးဒိၣ်ဒိၣ်နၤဧၢ ကွဲးလီၤဝဲမ့ၤဘိၣ်တဘိၣ်န့ၣ် ယၢ်ခီ ယၢ်ခီ ယၢ်ခီန့ၣ် တဲဝဲဒၣ် တမ့ၢ်မ့ၤဘိၣ်ဘၣ် မ့ၢ်ဝဲမ့ၤတိပ့ၤတလိၣ်နီၤ မ့ၤတိပ့ၤတလိၣ်န့ၣ် သူပံၤတဲဝဲ ဘၣ်ဒီးကတိၢ်ဝဲဒီးနံၣ်သိန့ၣ် ဘၣ်ဒီးဖးအါညါနၤ ဖိၣ်ဃဲန့ၣ် နၢကွၢ်ဝဲန့ၣ် ဝံၣ်နၢမူနၢဃ့နီၤ လီၤဘဲနီၤထံလီၤနါထံလီၤလီၤယံလီၤဖိၣ်ဃဲန့ၣ်ဝဲ ဖိၣ်ဃဲန့ၣ်အီၣ်လီၤ တဲဝဲဖိၣ်ဃဲန့ၣ် အီၣ် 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 ပှၤဖိၣ်ဃဲအီၣ်ဝဲကးကး ပှၤ အီၣ်ဒုးတလၢာ်ဘၣ်နၤ တဲဝဲ အိၣ်ဝဲလီၢ်လီၢ်န့ၣ် အ့ၣ်ဟ့ၣ်တယၤတဘၣ်လဲၣ် ဝံၣ်ဖိၣ်ဃဲန့ၣ် ကနၣ်ဝဲအံၤ အီၣ်ဒီးဂံၢ်ဘါထီၣ်သူၣ်ဖှံသးဖှံမးယ့ၢ်လီၤနၤ မ့ၤတိပ့ၤတလိၣ်အံၤတဲဝဲ သနာ်က့အတၢ်တလၢာ်ဘၣ်နၤ အၢ ဘၣ်ပိာ် လၢာ်န့ၢ်ယၤတဂ့ၤ ယဘၣ်စံးဘျုးစံးဖှိၣ်ဖံသးပှၢ်တဂၤဖးဒိၣ်ညါနၤ ဖိၣ်ဃဲန့ၣ် ဆူလီၤက့ၤဝဲဒၣ်ဖဲကုပူၤန့ၣ်နီၤ လဲၤတၢ်ဖျိးယံၤထီၣ်ဂံၢ်ဘါပှဲၤထီၣ်ဝဲန့ၣ်လီၤနီၤ ဖိၣ်ဃဲန့ၣ်လဲၤလီၤ တဲဝဲဖိၣ်ဃဲန့ၣ်လဲၤ လဲၤ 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 လဲၤနၤ ဖိၣ်ဃဲန့ၣ်လဲၤဝဲတဖျၢၣ်ဖိနၤ ပှၤဘူးထီၣ်လၢမုၢ်လီၤယဲၢ်ဘီဘီဘီလီၤန့ၣ်နီၤ ထံၣ်ကၠိဝဲလၢဖုအ့သ့းတပၤနီၤ ဝံၣ်ထံၣ်ကၠိဝဲဖုအ့သ့းတပၤန့ၣ်တဲဝဲ ဆ့ၣ်နီၤအါထိးတယါတပှၢ်တၢၢ်န့ၣ်နၤ ခါဆူၣ်လီၤကဲဝဲဒ်န့ၣ် တလီၤဆီဒီးချၢဂံၢ်ဘၣ်တဲဝဲဖးထီနီၤ အိၣ်မးဃဲၤပဲ မဲာ်သၣ်ချံအိၣ်မးကျိၣ်လံနီၤ သနာ်က့န့ၣ် ဝဲဘံၣ်လီၤမဲာ်လီၤ မ့ၢ်ကၠီထီၣ်မဲာ်ဒုးဝဲနီၤ မဲာ်သၣ်ချံဖးဒိၣ်ညါဒၣ် ဃိၣ်လီၤဃဲၤလီၤဒ်သိး ပှၤမဲာ်သၣ်လီၤကအိၣ်ဒ်န့ၣ်ဝဲ နာ်က့သ့ၣ်န့ၣ် တဲဝဲဒၣ်နီၤ ပှၤဘၣ်ဒီးဒုးအိၣ်ဖဲန့ၣ် နံၣ်လါဒုးဖးယံာ်လံ သနာ်က့န့ၣ် ဖဲအလိၤန့ၣ် တဲဝဲနီၤ မ့ၢ်ထိၣ်ဖိလံၣ်ဖိဧါ တ့ထီၣ်ကသွံဖဲခါဆူၣ်လိၤန့ၣ် ဝဲခါဆူၣ်ထီၣ်လၢတီၢ်တလၢ မ့ၢ်ဘၣ်တဲလၢဖုၣ်န့ၣ် အဃိသၣ်ဃံလိာ်နာ်က့သ့ၣ်န့ၣ် အိၣ်န့ၣ်ထိၣ်ဖိလံၣ်ဖိလီၤ နီၤ ပှၤဆ့ၣ်နီၤစံးယါတပှၢ်တၢၢ်န့ၣ်တဲဝဲ ဝ့ၢ်ဖိၣ်ဃဲကွီၢ်န့ၣ်ကိးပူၤအီၤ မၤဒီးယုၢ်လီၤနီၤ မၤတဘၣ်ဘၣ်နၤ ကလဲၤကွၢ်တစဲးဝဲ ဖိၣ်ဃဲန့ၣ်လဲၤလီၤနၤ ဖိၣ်ဃဲန့ၣ်လဲၤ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 လီၤန့ၣ် ပှၤဘူးထီၣ်ဘူးလီၤလီၤ ဝ့ၢ်ဝဲကၠီထီၣ်ဝဲမဲာ်လံ မ့ၢ်တၢ်ထံတပရံဘၣ်နၤ ဖိၣ်ဃဲဖုးမၤဆၢဖုနီၤ ပှၤဖိၣ်ဃဲန့ၣ်ကွၢ်ထီၣ်ဘျးနၤ ဒီးဖျီၣ်ဖုအ့သ့ၣ်နၤအံၤ ဖုလံ ပှၤဖဲတၢ်လီၢ်တၢ်ကျဲ ပှၢ်မုၢ်သီထိဝံၤဒုး မ့ၢ်နကလဲၤနက့ၤဖဲလဲၣ်နၤဖုလံ ပှၤဖုစံးတယါဃုတၢ်ဂ့ၤတၢ်ဝါအနံၣ်အလါဒုး ပှၤတဲတဂ့ၤနီၤ ခါဆူၣ်န့ၣ်ကွၢ်ဒံး ဖုအ့သ့ၣ်ဂၤတပျုာ်ဝဲခါဆူၣ်န့ၣ်တဲတဂ့ၤ ထိၣ်ဖိလံၣ်ဖိလံၣ်ဖိဃဲဖိယီၤအူထီၣ်ဝဲန့ၣ် နအီၣ်အီၣ်အီၣ်ဝ့ၢ် တလီၤဆီဒီးတၢ်ဟူးတၢ်ဃီၤဝဲ စံၣ်ဖုကယၤန့ၣ်တဲဝဲ ဘၣ်မနုၤဃိလဲၣ်တဲဝဲ ခါဆူၣ်တီၢ်တလၢထီတလၢနီၤ ဝ့ၢ်ဖိၣ်ဃဲန့ၣ်ကိးပူၤအီၤ မၤယုၢ်လီၤ အ့ၣ်ဖုတမ့ၢ်ဘၣ် တၢ်န့ၣ် ဆ့ၣ်နီၤစံးတယါအါထိးတယါတဘၢဘၢအံၤတဲဝဲ နတၢ်အံၤဒီးတၢ အဝဲကပၢလီၤစိလၢနီၤ တအီၣ်လၢတၢ်အီၣ်လၢမ့ၢ်ဝဲလဲၣ်ဖုနၤအံၤ ဒီးတဘၢဘၢအံၤနီၤ ဃိၣ်လီၤဃဲၤလီၤန့ၣ် ပှၤအိၣ်တ့ၢ်က့ၤအဃံဒီးဘ့ၣ်လီၤတဲဝဲ ဖုအ့သ့ၣ်တဂၤန့ၣ် ဖုအ့သ့ၣ်တဂၤန့ၣ် ဂ့ၤဂုာ်မၤခိၣ်ယံာ်လီၤနီၤ လီၤဂာ်သူၣ်တမုာ်သးတမုာ်ဘၣ်တဲဝဲ ပှၤဝဲလီၤဂာ်သူၣ်တမုာ်သးမုာ်လီၤန့ၣ်နီၤ ဖိၣ်ဃဲန့ၣ်ကွၢ်ဒီးသူၣ်ကညီၤသးကညီၤဘၣ်ယံာ်နၤ တမ့ၢ်ဘၣ်အံၤဖုနတၢ်အံၤ လီၤဂာ်နသူၣ်တမုာ်သးတမုာ်ဘၣ်နီၤ နသူၣ်တဖှံသးတဖှံဘၣ်ဖုတဲဝဲ သးကွၢ်နၤသီသးကညီၤဘၣ်နၤက့နီၤ နလိၣ်မတၤလဲၣ်ဖု နလီၤဘဲအီၣ်အဝဲတၢ်အီၣ်နီၤ သနာ်က့နအဲၣ်ဒိးအီၣ်နမ့ၢ်အီၣ်န့ၣ်နီၤ လၢသးကုာ်ဝ့ၤအိၣ်ဒီးမ့ၤတိၢ်ပ့ၤဖိတလိၣ်တဲဝဲ သနာ်က့န့ၣ်ဝံၣ်မးဖုတဲဝဲ နၢမူနၢဃ့နၤ နတဲန့ၣ်မ့ၢ်လီၤဖု ဖုလံတဲဝဲ တၢ်ဘျုးတၢ်ဖှိၣ်လီၤ. ဖုဒုးဘၣ်ဃးလၢတၢ်အီၣ်တၢ်အီဒုး တမ့ၢ်အရ့ဒိၣ်ထဲန့ၣ်တဘၣ်နီၤ စးထီၣ်လၢသးနီၢ်ဆံးဂၤတုၤလၢခဲအံၤန့ၣ် သးခါဆူၣ်အံၤန့ၣ်ကွၢ်ဒံး တလူၤနီတဘျီဘၣ် နကွၢ်ဝဲစုမ့ၢ်ခီၣ်မ့ၢ်အံၤ ဝ့ၢ်ဖိၣ်ဃဲကွၢ်ဝဲဖုအ့သ့ၣ်ဂၤစုမ့ၢ်ခီၣ်မ့ၢ်န့ၣ် နထီတပှၢ်တၢၢ်န့ၣ်နၤ အထီန့ၣ်အဝဲအယိၤတၢ်လံတဲဝဲ ကဲထီၣ်က့ၤသိးအဝဲဘီးက့ၣ်လိာ်သးဒ်သိးကဆီကမျူၤန့ၣ် တဲဝဲစုမ့ၢ်ဖးထီကွၢ်မ့ၢ်ဖးထီ တဲဝဲ ဝၤဖိၣ်ဃဲကွၢ်န့ၣ် အံၤယါခီယါခီအံၤ ပှၤဒီးလၢကဆ့ၣ်နီၤအါထိးစံးဒံးယါဒုးဘၣ်ဒီးအနံၣ်ဖးယံာ်လံနၤ ပှၢ်ဖုနတၢ်အံၤစးထီၣ်လၢနနီၢ်ဆံးဂၤတုၤလၢခဲအံၤဖု တဲဝဲနသးပှၢ်ဒီး ဘ့ၣ်သွံးကူသွံးလၢာ်လံဖု နတၢ်အံၤန့ၣ်တၢ်ဂ့ၤတၢ်ဝါနီတမံၤဧါနၤ ဘၣ်ဃးလၢတၢ်ဂ့ၤတၢ်ဝါဖုလံနီၤ ဘၣ်ဃးလၢတၢ်မ့ၢ်တၢ်တီဒုးန့ၣ် တၢ်ဂ့ၤတၢ်ဝါဒီဒူၣ် တၢ်မ့ၢ်တၢ်တီဒီဒူၣ်လီၤ. နာ်က့န့ၣ် တမံၤလၢအံၤဖဲတၢ်ကွၢ်ပူၤန့ၣ်နီၤ ထံမူအိၣ်ဝဲတဆူတဲဝဲ ထံမူတဆူန့ၣ် ကဲသိးထံမိၢ်တရိးဖိတဘိနီၤ ဖုန့ၣ်လီၤဘဲအီထံတပှၢ်တၢၢ်န့ၣ်နီၤ ဃုတၢ်ဂ့ၤတၢ်ဝါဆိကမိၣ်သးလၢတကိးကအိၣ်နီၤ သကိးဒုးအိၣ်လံနီၤ ဘၣ်ဃးဒီးကကိးထီၣ်ထံတဲဝဲ ကကိးထီၣ်ဝဲထံလၢဖုအိၣ်အံၤနီၤ သနာ်က့ဟဲလီၤတဲာ်ဝဲဒၣ်ဖဲဖုကိာ်ပူၤအံၤ ဖုဃုဝဲတၢ်ဂ့ၤတၢ်ဝါဒီးဘီလၢကဘၣ်စံၣ်လီၤဖဲဒၣ်ကွၢ်ပူၤန့ၣ်မ့ၢ်နီၤ သနာ်က့န့ၣ် ဖုကိးထီၣ်ထံတန့ၢ်ဘၣ် ဖုကိးထီၣ်ထံတန့ၢ်လီၤန့ၣ် ဖုသးတမုာ်ဘၣ်နၤ အ့ၣ်ဟ့ၣ်ဃါဃ့ယၤနၤ စးထီၣ်နီၢ်ဆံးခါဒီး တမၤအၢမၤသီတၢ်နီတဘျီဒီး တမၤသံမၤပှၢ်တၢ်ဒီး အီၣ်သဲးသးလိနီၤ ဒူၣ်တၢ်အီၣ်ဒီးဃု တၢ်ဂ့ၤတၢ်ဝါဒီးအါထိးစံးတယါလီၤဒီး ကိးထီၣ်ထံတန့ၢ် ဖုသးတမုာ်ဘၣ် ဖုဆ့ၣ်နီၤထံးလီၤမုၢ်ခံခဲဒံး ခါဆူၣ်သ့ၣ်တဖၣ်အိၣ်န့ၣ် ထိၣ်ဖိလံၣ်ဖိလဲၤလဲၤ ဖုလံတဲဝဲ ပှၤဖိၣ်ဃဲန့ၣ် ကနၣ်လၢယၢ်ခီ ယၢ်ခီ ယၢ်ခီနၤ ပှၤဖုမ့မ့ၢ်ဒ်န့ၣ် သးကိးနၤဒ်တဲဝဲ ဖုလံ ဒီးနၤဒီး နမ့ၢ်ပှၤယိယိဖိလီၤ နကိးကန့ၢ်ဝဲလဲၣ်နၤ န့ၢ်န့ၢ် သးကိးနၤဒ် သးကိးနၤသ့လီၤဖု သးကိးနၤန့ၣ်တဲဝဲ တမ့ၢ်လၢသးကိးထီၣ်ဒီးသးတကိးတမ့ၢ်ဘၣ် သးဒ်န့ၣ်သ့လၢအဝါလၢအူ သးတ့ထီၣ်ထံခွး သးလဲၤဘျၢနၤန့ၣ်သ့လီၤတဲဝဲ ဖုတအီဘၣ် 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 ဖုအီ ဖုအဲၣ်ဒိးအီဝဲထံသ့ၣ်တဖၣ်လၢဟဲထီၣ်လၢ အကစၢ်လီၤမ့ၢ်နီၤ ကိးထီၣ်လီၤန့ၣ်နီၤ ဟဲထီၣ်လီၤတဲာ်လၢကိာ်ပူၤန့ၣ် ဖုအဲၣ်ဒိးအီဒ်န့ၣ်တဲဝဲ ပှၤဖိၣ်ဃဲကွၢ်ဝဲဖုအ့သ့ၣ်တဂၤန့ၣ်နီၤ ဘၣ်ဒီးသူၣ်ဘၣ်ဒိသးဘၣ်ဒိဖးဒိၣ်ညါနၤ ဃုဝဲတၢ်ဂ့ၤတၢ်ဝါလၢကိးထီၣ်ထံတန့ၢ်ဘၣ်န့ၣ် ခဲလီၤန့ၣ် ဖိၣ်ဃဲန့ၣ်ဘၣ်ဒီးဆူၣ်တီၢ်လိာ်သးယ့ၣ်နီၤ သနာ်က့န့ၣ်မၤတဘၣ်ဘၣ်နၤ အဝဲတကမၤစၢၤကွၢ်ဖုအ့သ့ၣ်တဂၤဒံး ကဲဖုနအါထီၣ်ကွၢ်တကိာ်ပူၤဒ်နီၤ သးကကိးကွၢ်နၤထံဒ်နီၤ သနာ်က့မ့ၢ်ဟဲထီၣ်ဟဲထီၣ်တဲတဘၣ်ဘၣ် ဖိၣ်ဃဲန့ၣ်အိၣ်လိာ်သးယ့ၣ်နီၤ ပှၤဘၣ်ဘျီဘျီန့ၣ် သးတဲတၢ်တီယ့ၣ်ဖု ဘၣ်ဘျီဘျီန့ၣ်မၤသးတတီဒီးယ့ၣ်ဘၣ်မ့ၢ်နီၤ အဝဲအံၤန့ၣ် ဖုဧၢ တဲဝဲဒၣ်အါနကိာ်ပူၤအီၤ ပှၤဖုအ့သ့ၣ်အလီၤဂာ်တနာ်ဝဲဒၣ်ဒိၣ်ဒိၣ်ဘၣ်နၤ ဖုနာ်အီၤယၤ အါထီၣ်နကိာ်ပူၤန့ၣ်တဲဝဲ ဖုအ့သ့ၣ်န့ၣ်လၢအါထီၣ်ကိာ်ပူၤန့ၣ်နီၤ ဖိၣ်ဃဲန့ၣ်ကိးပသူကၠိထီၣ်ဝဲဒ်လဲၣ်န့ၣ် ထံဧၢ, သးကညီၤဘၣ်ဖုအ့သ့ၣ်, ဖုအ့သ့ၣ်ဃုတၢ်ဂ့ၤတၢ်ဝါဒီးလၢအံၤ အါထိးစံးတယၢ်တပှၢ်တၢၢ်န့ၣ်နီၤ, တနီၣ်လဲၤတနီၣ်က့ၤဆ့ၣ်နီၤထံးလီၤခံန့ၣ် ဂၢၢ်တပၢၢ်လီၤခါဆူၣ်ထီလီၤလၢာ်လံ. ဟဲထီၣ်လီၤတဲာ်လၢအကိာ်ပူၤအံၤနီၤ, ကလဲၤဒီးကဟးဘၣ်ဝဲကက့ၤဘၣ်ဝဲဒၣ်ဝဲနၤ ပှၢ်တကၠိဖိန့ၣ် နကစၢၢ်ကလိသ့ၣ်တဖၣ်န့ၣ် ပှၢ်တရူးသးဒ်သိးဟီၣ်ခိၣ်ဟိးန့ၣ်တဲဝဲ, တရူးသးဒ်သိးဟီၣ်ခိၣ်ဟိးန့ၣ် ဝ့ၢ်ဖုအ့သ့ၣ်မ့ၢ်တၢ်ထံကျိထီၣ်မးယံာ်လီၤနီၤ, ပှ့ၢ်တကၠိဖိလီၤနၤဧၢတဲဝဲဒၣ်, ထံသ့ၣ်တဖၣ်န့ၣ် တဲဝဲနီၤ အိၣ်လၢကစၢၢ်ဆၢလၤန့ၣ် ဟဲထီၣ်လံတဲဝဲ, ဟဲထီၣ်ဝဲဒ်န့ၣ်နီၤ ဝံၣ် ဖုအ့ၣ်သ့ၣ်န့ၣ် ကွၢ်ဝဲန့ၣ် လီၤကမၢကမၣ်ဒီးကိးပူၤအီၣ်မးဒီးယံာ်လီၤနီၤ အ့ၣ်ဒီးပှၤယိယိဖိလီၤနီၤ အ့ၣ်ဒီးကၢ်လီၤကီလီၤတၢ်အံၤ ပှၤတဂၤကိးထီၣ်ထံညီကၣ်က့ၤနၤ ထံန့ၣ် ဟဲက့ၤလီၤတဲာ်ဝဲလၢ ဖုအ့ၣ်သ့ၣ်ကိာ်ပူၤန့ၣ် တလီၤဆီဒီးပှၤလူလီၤန့ၢ်အီၤဘၣ် တဲဝဲ. ထံလၢကစၢၢ်ခိၣ်နီၤ သ့ၣ်ဃံၣ်ဝၣ်ဃံၣ်ကဆိးသ့ၣ်တဖၣ်န့ၣ် ပှၤချံၣ်ဂ့ၤမးန့ၣ် တၢ်သ့ၣ်တဖၣ်န့ၣ် အီတံၤသူၣ်တံၤသးရၤမး. ဖုအ့ၣ်သ့ၣ်အီဘၣ်ဝဲကးကးလီၤန့ၣ် ဖုအ့ၣ်သ့ၣ်တပၢ်န့ၣ် ဘၣ်ဒီးမူဝဲန့ၣ်လီၤ. ဝ့ၢ် ဖိၣ်ဃဲကိာ်ပူၤအီၣ်မးယံာ်လီၤ ဖု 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 ဖုနီၤ ပှၤလၢဖုလီၤန့ၣ်နီၤ ဖုအ့ၣ်သ့ၣ်တဖၣ်န့ၣ် ဘၣ်ဒီးမူလီၤန့ၣ်နီၤ ပှၤဖိၣ်ဃဲသူၣ်ဘၣ်ဒိသးဘၣ်ဒိဒီးယံာ်လီၤနီၤ. အဝဲဒုးသးမၤသံအီၤတမ့ၢ်ဘၣ် နသးကိးန့ၢ်အီၤထံဒီးထံဒုးထီၣ်လံ နာ်က့ၤဒ်ဒီးအဝဲဘၣ်ဒီးမူလီၤတယၤတဘၣ်လဲၣ်နၤ. တကၠိၢ်လီၤန့ၣ် တဲဝဲဒၣ်ဒီးလၢ ထံမိၢ်တၢ်ကွၢ်လီၤပာ်န့ၣ် ပှၤသးပှၢ်ဟဲထီၣ်တဂၤဒီးယံာ်တဲဝဲ ဟဲထီၣ်ဝဲဘူးဒီး ဘူးဒီး ဘူးဒီး ဘူးဒီးလီၤန့ၣ်နီၤ ပှၤကွၢ်ကွၢ်ဖုအ့ၣ်သ့ၣ်န့ၣ် ကဲဖုလံၤကိၢ်တဂ့ၤ ကိၢ်တဂ့ၤ ကိၢ်တဂ့ၤနီၤ အဝဲဖုကံထီၣ်ဝဲမူဒါ ဖုကံထီၣ်ဝဲမူဒါတုၤလီၤတီၤလီၤနီၤ နတၢ်လဲၤအိၣ်လဲၤန့ၣ် နတၢ်က့ၤအိၣ်က့ၤဖုလံၤ အဝဲအံၤန့ၣ်နီၤ ဖုကဘၣ်ဟံးက့ၤမူဒါလီၤမ့ၢ်နီၤ တၢ်ကၠိၣ်တကုာ်အံၤဘၣ်ကိၢ်ဘၣ်ဂီၤတဂ့ၤ ဖုအ့ၣ်သ့ၣ်ကၠိၣ်တကုာ်အံၤအိၣ်ဒီးအနံၣ်အလါယံာ်လံ. အဝဲနဟဲဒုးအီထံလီၤ နမ့ၢ်တဒုးအီထံဘၣ်န့ၣ်နီၤ တပျးဒီးမူဒံးဘၣ်. ခီဖျိလၢနဒုးအီထံအဃိန့ၣ် အဝဲပျးဒီးမူဝဲလီၤ. ဘၣ်မနုၤအဃိလဲၣ်နီၤ လၢညါတဃၣ်န့ၣ်နီၤ အဝဲသးတၢ်ဆိၣ်ဃီၣ်အိၣ်ပာ်ဒ်လဲၣ်န့ၣ် ဖုကစ့ပျးနၤနီၤ ဘၣ်ကိၢ်ဘၣ်ဂီၤတဂ့ၤ. ဝ့ၢ်ဖိၣ်ဃဲကွၢ်တယၤတဘၣ်လဲၣ်နၤ ဖုအ့ၣ်သ့ၣ်ဒီးဃုတၢ်ဂ့ၤတၢ်ဝါဒီး ပကတဲမ့ၢ်နီၤ တၢ်ကမၣ်အိၣ်ပာ်ဒ်လဲၣ်. တမ့ၢ်ဘၣ်အံၤဖု ဖုအ့ၣ်သ့ၣ်ဒီးဃုတၢ်ဂ့ၤတၢ်ဝါဒီးတၢ်ကမၣ်အိၣ်ပာ်ဒ်လဲၣ်တဲဝဲ. အဝဲကဲဝဲဖုအ့ၣ်သ့ၣ်တပၢ်အံၤနီၤ မ့ၢ်ဖုအ့ၣ်သ့ၣ်လၢအိၣ်ဒီးတကိးလီၤ မ့ၢ်ဖုအ့ၣ်သ့ၣ်လၢ ပကတဲမးယိယိဒီးယိယိယလီၤ ဘျၢဘျၢဒီးဘျၢဘျၢယလီၤနီၤ. နာ်က့သ့ၣ်န့ၣ် လံၣ်အီၣ်တၢ်ပိာ်ထံပိာ်ထံတဲဝဲ လံၣ်အီၣ်တၢ်ဒ်လဲၣ်. အဝဲတဲနၤလၢစးလီၤနီၢ်ဆံးဂၤတုၤလၢဒိၣ်ထီၣ်အံၤ ဃုဝဲတၢ်ဂ့ၤတၢ်ဝါလဲၤလဲၤလီၤတမ့ၢ်ဧါ. တၢ်ခါန့ၣ်တမ့ၢ်ဘၣ် တၢ်တခါအံၤအလံၣ်နၤလံနီၤ ခီဖျိလၢအဝဲန့ၣ်နီၤ တချုးကဲထီၣ်ဖုအ့ၣ်သ့ၣ်ဒံးဘၣ်န့ၣ်နီၤ အဝဲန့ၣ်ကဲမိၤဆိဖးဒိၣ်တဲဝဲ. အဝဲကဲမိၤဆိဖးဒိၣ်န့ၣ်နီၤ ခီဖျိလၢအဝဲဃုအီၣ်ဃးအီၣ်တၢ်ဟဲဘၣ်ဝဲဖဲတၢ်လီၢ်တကိးဝဲအိၣ်ဒီးထံမူန့ၣ်တယၤဖုလံ. ခီဖျိလၢအဝဲအီဝဲထံအီဝဲနိန့ၣ်နီၤ အဝဲဆံၣ်ဆါဘၢပၠးဝဲထံမူတဆူန့ၣ်တဲဝဲ. အဝဲဆံၣ်ဆါဘၢပၠးဝဲထံမူတဆူန့ၣ်အဃိန့ၣ်နီၤ အဝဲန့ၣ်ဃုဝဲတၢ်ဂ့ၤတၢ်ဝါတုၤလၢဘူၣ်သးအီထံမးန့ၣ် ကိးထီၣ်ထံန့ၣ် ခီဖျိလၢတၢ်ဒဲးဘးအိၣ်ပာ်ဒီးထံမူတဆူန့ၣ်အဃိန့ၣ်နီၤ အဝဲန့ၣ် တဲဝဲဒၣ်နီၤ အဝဲထံတလူၤအီၤမ့ၢ်နီၤ အဝဲလဲၤတၢ်လီၢ်တီၤတီၤနာ်က့သ့ၣ်န့ၣ်နီၤ ထံတလူၤအီၤဘၣ်နီၤ ခီဖျိလၢအဝဲကဘၣ်ကိးဝဲထံတုၤဒၣ်လဲာ်အသးပှၢ်နာ်က့သ့ၣ်န့ၣ် အံၤနၤအံၤဖုလံ နကဲပှၤယိယိဖိလီၤနီၤ နတၢ်စိတၢ်ကမီၤဘၣ်ဃးလၢနမၤတၢ်ဘျၢ နအိၣ်ယိယိနအိၣ်ဘျၢဘျၢ သနာ်က့န့ၣ်နီၤ နတၢ်ကိၢ်တၢ်ဂီၤတၢ်ကီတၢ်ခဲတအိၣ်ဘၣ်နီၤ နကလဲၤဒၣ်န့ၣ်ဖုသ့ၣ်ညါလီၤ. သနာ်က့န့ၣ်နီၤ တဘၣ်ဆဲးနၤဘၣ် တၢ်ဝဲဖုကဘၣ်ဟံးထီၣ်က့ၤမူဒါလီၤတဲဝဲ. ဖုသးပှၢ်တဂၤန့ၣ် ယီၤထီၣ်ဝဲဖုအ့ၣ်သ့ၣ်တပၢ်န့ၣ် တဲဝဲခါဆူၣ်ဖးထီနီၤ က့ၤလီၤဝဲလၢထံမူန့ၣ်တဲဝဲ. တဝံၤလီၤဝဲဒၣ်ဒီးခါဆူၣ်န့ၣ် ရဲၣ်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  က့ၤကဒၢကဒၢကဒၢလီၤမၢ်နၤ. ပှၢ်ဖိၣ်ဃဲန့ၣ် ကနၣ်တၢ်ယၢ်ခီ ယၢ်ခီ ယၢ်ခီလီၤန့ၣ် အ့ၣ်ဟ့ၣ်တၢ်ဂၤတယၤတဘၣ်လဲၣ်နၤ. ဖုအ့ၣ်သ့ၣ်တဲယၤလၢနီၢ်ဆံးခါဃုတၢ်ဂ့ၤတၢ်ဝါလဲၤလဲၤဒီး အဝဲအံၤဒီးယလဲၤခီလဲၣ်နီၤ လၢညါအဝဲလၢညါတဃၣ်ဝဲလဲၣ်နီၤ အဝဲညၣ်ဘီၣ်ဃါကဲမိၤဆိဃုခးအီၣ်တၢ်ဒီးအီထံ ဆံၣ်ဆါဘၢယၤထံ အီၣ်ဘၣ်ဒီးကမံၤနီၤ တၢ်ဒဲးဘးတၢ်ဆိၣ်ဃီၣ်အိၣ်ဘၣ်တဲတဘၣ်ဘၣ်နၤ. အါ တဘၣ်ဆဲးတၢ်ဂ့ၢ်တၢ်ကျိၤဘၣ်နၤ သးတၢ်ဂ့ၢ်တၢ်ကျိၤသးကဘၣ်လဲၤလီၤ. ဖိၣ်ဃဲန့ၣ် ပိာ်ထီၣ်ဝဲဒၣ်လၢမုၢ်ထီၣ်လိၤလိၤန့ၣ် လဲၤဝဲန့ၣ်လီၤနီၤ ဖိၣ်ဃဲန့ၣ်လဲၤလီၤတဲဝဲ. ဖိၣ်ဃဲန့ၣ်လဲၤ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 နၤ ပှၤ မုၢ်ဟါဆိးအံၤတဲဝဲ မံတ့ၢ်ဖဲကျဲန့ၣ် တုၤလၢမုၢ်ဝါလီၤန့ၣ်နီၤ ဝ့ၢ်ဖိၣ်ဃဲလဲၤဘၣ်ဝဲတၢ်လီၢ်တကဝီၤန့ၣ် တၢ်ကိၢ်ဃ့ထးလီၤတဲဝဲ. ပျီမုၢ်လါဖးလဲၢ်ဖးထီ တဲဝဲနီၤ သ့ၣ်ဃ့လဲၤလဲၤတဲဝဲ. တၢ်ဖိတၢ်လံၤထိၣ်ဖိလံၣ်ဖိတဘ့ၣ်မးတအိၣ်ဘၣ်နီၤ နီၢ်သ့ၣ်တဖၣ်န့ၣ် ဃ့တပှၢ်တဲန့ၣ် အိၣ်တ့ၢ်က့ၤလၢတၢ်ကိၢ်ကကဲၤထီၣ်လီၤနီၤ. နကွၢ်ဒုးကဲၤဒုးတကဲၤထီၣ်ယ့ၢ်ဘၣ်တဲဝဲ ဖိၣ်ဃဲန့ၣ်လဲၤလီၤနီၤ. ပှၢ်လဲၤတုၤဝဲပျီမုၢ်လါတဘ့ၣ်ဒုးတတုၤတဝးဒံးဘၣ်နီၤ ဘူၣ်သးအီထံ ဘူၣ်သးအီနိလီၤယ့ၢ်လံနၤ ဖိၣ်ဃဲန့ၣ်တဲဝဲဒီးလီၤဘဲပၠးနၤ. အံၤဟ့ၣ်မၤက့ၤယဲလဲၣ် တၢ်မၤတခိၣ်ဒုးကဲထီၣ်ဒ်သိးဖုအ့ၣ်သ့ၣ်တပၢ်ဒုးဖျီၣ်ခံလီၤလိၤနၤဝဲ. စဲလဲၤလီၤ လဲၤစံၣ်ပၠးပူၤကၢပူၤကၢပူၤကၢနၤ ပှၤလီၤဝဲဒၣ်ကျဲတဝးန့ၣ်တဲဝဲ. လီၤဝဲကျဲတဝးလီၤန့ၣ်နီၤ ပှၢ်ဖိၣ်ဃဲန့ၣ်တဲဝဲဒၣ် ဘူၣ်သးအီထံဒိၣ်တလၢန့ၣ်နီၤ အကစၢ်န့ၣ်တဲဝဲ လီၤဃံၤဝဲလီၤနီၤ. လီၤဃံၤန့ၣ်ကပၢၤလီၤတဲဝဲဒီးတၢ်ကိၢ်ယၤဒ်န့ၣ်နၤ ပှၤအဝဲဒုးကဘၣ်ကိးထံလီၤနီၤ. ဖိၣ်ဃဲန့ၣ်ကိးထီၣ်ဝဲထံန့ၣ်နၤ ဧၢ ထံဧၢ နသုအိၣ်ဖဲလဲၣ်. ပှၤမ့ၢ်အိၣ်ဒီးအဲၣ်ဒိးအီကွၢ်ထံနီၤ သူၣ်ကိၢ်အူသးကိၢ်အူဒီးတၢ်ကိၢ်တၢ်ကဲဃ့ထူးဃ့ထးလၢာ်လံနၤ. ပှၤဖိၣ်ဃဲကိးထီၣ်ဝဲဒ်န့ၣ်နၤ တဖျၢၣ်ဃီလီၤန့ၣ် ပှၤဟ့ၣ်လၢတၢ်မုၢ်ပှၢ်တဂၤတဲဝဲ, တၢ်မုၢ်ပှၢ်တဂၤန့ၣ် ဆ့ကၤညါပြူညါပြဲၤတဲဝဲ, ပှၤနကွၢ်ခိၣ်ဖုရူနၢ်ဖါရၣ်နၤ ဟဲဝဲဘူးထီၣ် ဘူးထီၣ်ဘူးထီၣ်နၤ ကွၢ်လီၤဝဲဖိၣ်ဃဲန့ၣ်တဲဝဲ, ဒီးဖျီဖိၣ်ဃဲ နဲဒိးထံတမ့ၢ်ယၤနၤ ဝံၣ်ဖိၣ်ဃဲန့ၣ် ဆိးမးလီၢ်ခံရီၤနီၤ, အံၤဟ့ၣ်ဒီးဖျီမုၢ်ဂၤဒၣ်အံၤ, ဒီးဆ့ယၤတဘၣ်လဲၣ် ဘူၣ်သးအီထံဒီး ကၢ်လီၤခိၣ်လီၤနအိၣ်ဖျီနၤအံၤ, ဆ့ကၤညါနံၣ်ညါ နဘူၣ်သးအီထံတမ့ၢ်အီၤနၤဖိဒိၣ်ဒီး ဘူၣ်သးအီထံအမုၢ်ဂၤအံၤ အီမုၢ်ဂၤဆံၣ်ထံတဲဝဲ, ဝဲဆံၣ်ဆါလီၤဝဲလီၤန့ၣ်နီၤ ဝံၣ်လီၤဂာ်ဘၣ်ဖိၣ်ဃဲန့ၣ်ဝဲဒီး တၢ်လီၤဘဲဝဲဖးဒိၣ်ညါနၤ မၤတဘၣ်လီၤဘၣ်နၤ, ဖိၣ်ဃဲန့ၣ် အီဝဲဒၣ်မုၢ်ဂၤဆံၣ်ထံန့ၣ်နၤ ဝံၣ်တဲဝဲမ့ၢ်အဝံၣ်အဘဲနီၤ အဝံၣ်အဘဲဒုးတမ့ၢ်လၢအဝံၣ်ဘဲဒီးတၢ်အီၣ်ဘၣ်တဲဝဲထံလီၤတကဲ, ဖိၣ်ဃဲအီတပှၢ်တၢၢ်န့ၣ်နၤ ဟုဘၢကးပျံၤနီၤ ပှၤတကၠိတၢ်မုၢ်ပှၢ်တဂၤနီၤ, တုၤလၢဖိၣ်ဃဲအီဘၣ်ဝဲဆံၣ်ထံလီၤန့ၣ် တဲလၢတဂ့ၤ, တဲဝဲနၤ ပှၤ ဘၣ်ဃးလၢပျီမုၢ်လါတဘ့ၣ်န့ၣ် လါဒီးလါထီၣ်တဲဝဲဒၣ် သံၣ်ဒိးထီၣ်ဝၣ်ဒိးထီၣ်တဲလၢတဂ့ၤ တဲဝဲဒၣ် ပျီမုၢ်လါတဘ့ၣ်န့ၣ်နီၤ တကဲလၢပျီမုၢ်လါလၢၤဘၣ်တဲဝဲ, ကဲထီၣ်က့ၤဝဲဒၣ်လၢပှၢ်ဖးဒိၣ်နီၤ လီၤကဟုကညီၢ်ခုၣ်ယုၢ်တဲဝဲ, ဝံၣ်တကၠိဝဲမုၢ်ဂၤန့ၣ် သူၣ်ခုသးခုဝဲဒိၣ်ဒိၣ်မုၢ်မုၢ်န့ၣ် တဲလၢတဂ့ၤတဲဝဲ, ပှၤအံၤဖိၣ်ဃဲကွၢ်တကိးပူၤအီ မၤတယုၢ်လီၤနီၤ ခဲန့ၣ် ဖိၣ်ဃဲန့ၣ်သံကွၢ်သံဒိးထီၣ်န့ၣ်, တမ့ၢ်ဘၣ် မုၢ်ဂၤတခါထံၣ်ယၤတဘၣ်လဲၣ် သးအီဝဲန့ၣ် ဆံၣ်ထံထံၣ်ဒီး ကၢ်လီၤခိၣ်လီၤသ့ၣ်တဖၣ်ဒိးထီၣ် နီၢ်လါဟ့ထီၣ်နၤဧၢ တဲဝဲနီၤ, ပျီမုၢ်လါတဘ့ၣ်ကဲထီၣ်က့ၤလၢပှၢ်ဖးဒိၣ်ခုၣ်ယုၢ်တီၢ်ယုၢ်ပှၢ်ဖးဒိၣ်ဒီတဘ့ၣ်ညါမုၢ်နီၤ, ကဲ တၢ်ဂ့ၢ်ဒ်အံၤနီၤ မုၢ်ဂၤကစ့ပၠးနၤ မုၢ်ဂၤကစ့ပၠးနၤနီၤ, ဘၣ်မနုၤဃိလဲၣ်နၤ ဖိဒိၣ်နီၤ တၢ်ဂ့ၢ်တၢ်ကျိၤလၢညါန့ၣ်တဲဝဲ, တၢ်လၢပျီမုၢ်လါတဘ့ၣ်န့ၣ် အနီၢ်ကီၢ်န့ၣ်နီၤ တမ့ၢ်ပျီမုၢ်လါဘၣ်နီၤ တမ့ၢ်ပျီဃ့ထးနီၤ ပျီသ့ၣ်ဃ့ဝၣ်ဃ့တမ့ၢ်ဘၣ်, မုၢ်ဂၤန့ၣ်နီၤ ကဲဝဲဒၣ်ထံကျိဖဲတဘိလီၤနီၤ နလဲၤကုကီၢ်နကတိၢ်ထံကျိတဘိလီၤ, သနာ်က့ဒီးမုၢ်ဂၤန့ၣ် ပံဒံဒီးထံနီၤ ကဲဝဲထံကျိတဘိန့ၣ် ကစၢ်နီၤ, ပှၤလဲၤတဂၤဒီး ပကတဲမးနီၤ ပှၤအီဒီးဆိၣ်ဃီၣ်ဝါညီ, ပှၤလဲၤတဂၤဒီး ပှၤအီဒီးဆိၣ်ဃီၣ်ဝါညီလီၤ တုၤလၢခံသးဆိၣ်ဃီၣ်ဝါညီအါတလၢလီၤန့ၣ်နီၤ, နးသမံမုၣ်န့ၣ် အိၣ်လၢမူခိၣ်တဂၤန့ၣ်နီၤ မ့ၢ်ဝဲစီၤပၤနီၢ်ပၤမုၣ်တဲဝဲ, ဆိၣ်ဃီၣ်သးတဘျီဃီလီၤန့ၣ် တဲလၢတဂ့ၤ, တဲဝဲနီၤ သးတၢ်လီၢ်တၢ်ကျဲဒီးဃ့ထူးဃ့ထး, သးတၢ်လီၢ်တၢ်ကျဲဒီးအံၤန့ၣ်နီၤ ပှၤတဲလၢတဂ့ၤ, တဲဝဲနီၤ တၢ်ဖိတၢ်လံၤသ့ၣ်တဖၣ်န့ၣ် တပျီတဲဝဲ တဒုးမးတအိၣ်ဘၣ်တဲဝဲ, ပှၤကူပှၤကညီသ့ၣ်တဖၣ်န့ၣ် တထံၣ်လ့လိၤလ့ကရီလၢၤဘၣ် ထံကျိတဘိလီၤသ့ဘၣ်တဲဝဲ, ခီဖျိလၢနၤလီၤ နမ့တမ့ၢ်လၢနၤဘၣ်န့ၣ်နီၤ မုၢ်ဂၤဒုးဘၣ်သ့ၣ်တၢ်လီၢ်တၢ်ကျဲတီၤဒုးပှၤ ကိၣ်လိၤကိၣ်လီန့ၣ် တဲတဂ့ၤဖိဒိၣ်ဧၢနီၤ, အဝဲအံၤနၤအံၤ နကစၢ်အံၤ နသ့ၣ်ညါလီၤသးနၤ ဖိဒိၣ်တဲဝဲ, သးတသ့ၣ်ညါလီၤသးသးဘၣ်တဲဝဲ, နၤန့ၣ်တမ့ၢ်ဝဲပှၤယိဝၤတီပှၤလူၤဝၤဘျၢလီၤနၤ ဖိဒိၣ်တဲဝဲ, အဝဲအံၤန့ၣ်နီၤ နၤလၢမူခိၣ်စီၤပၤမုၣ်နီၤ ဆိၣ်ဃီၣ်ယၤဒ်လဲၣ်န့ၣ် ပှၤစီပှၤဆှံပှၤယိဝၤတီပှၤလူၤဝၤဘျၢ မ့ၢ်အီဘၣ်နထံမးန့ၣ်နီၤ, နၤန့ၣ်နပှၢ်တဘ့ၣ်အံၤ ကလါထီၣ်က့ၤ သ့ၣ်ဒိးဝၣ်ဒိးကဒိးထီၣ်က့ၤတဲဝဲ, တဲထီၣ်ယၤဒ်န့ၣ်လီၤန့ၣ် နပှၤဆိၣ်ဃီၣ်ယၤဒီးယမၤတၢ်တဘၣ်ယဲ, ထံၣ်နၤတဂၤဒုး တထံၣ်ပှၤခူပှၤကညီစးထီၣ်ဖဲန့ၣ် တထံၣ်ပှၤခူပှၤကညီဟဲနီတဂၤလၢၤဘၣ်တဲဝဲ, ထံၣ်လၢနၤတဂၤဒုး ဆိကမိၣ်ဒုးကဘၣ်မ့ၢ်နၤလီၤနီၤ, နအီဝဲမုၢ်ဂၤဆံၣ်ထံန့ၣ် အနီၢ်ကီၢ်န့ၣ် တမ့ၢ်မုၢ်ဂၤဆံၣ်ထံဘၣ် မ့ၢ်ဝဲမုၢ်ဂၤထံကျိတဘိန့ၣ်လီၤနီၤ, သနာ်က့န့ၣ် တၢ်မၤကဒါနမဲာ်လီၤ, အံၤခဲနလဲၤလၢညါတကုာ် နကထံၣ်ထံကျိတဘိတဲဝဲ, ပှၤဖိၣ်ဃဲန့ၣ် ပိာ်ထီၣ်ဝဲဒၣ်ဖဲ ဖံအဝဲဖံသဝဲလဲၣ်နီၤ မုၢ်ဂၤန့ၣ်အခံန့ၣ်တဲဝဲ, ပိာ်ပိာ်ပိာ်လဲၤဝဲတဘိအံၤဘျီန့ၣ် ကွၢ်လီၤဝဲအံၤထံကျိတဘိန့ၣ် ဆံပျ့ၤတဲဝဲ, ထံဆံဆံမဲာ်ဘီဘီနီၤ ညၣ်လံၣ်တိၤထံနၤဧၢ ညၣ်လူၢ်နီၤ ညၣ်မတၤမတၤလဲၣ် ဝၣ်သဒီဖိဆွဲဖိနၤ, ပှၢ်တဘ့ၣ်ဘ့ၣ်သွါမး, တဲဝဲတၢ်လီၢ်တၢ်ကျဲတီၤဒုးမုာ်တပှၢ်လီၤတဲဝဲ ပှၤဖိၣ်ဃဲတဲထီၣ်က့ၤ မုၢ်ဂၤဧၢ, အဝဲတမၤတဘၣ်ဘၣ်နီၤ, အဝဲသးလဲၤတၢ်ဂ့ၢ်တၢ်ကျိၤတဘျီညါအံၤ ဒ်သိးနတဲပၠးဝဲနီၤ, ကဘၣ်မ့ၢ်တၢ်ပိာ်မုၣ်တဂၤအံၤလီၤနီၤ, မ့ၢ်ကဘၣ်လဲၤဂ့ၤဖးယံာ်တဂၤနၤ, တၢ်ပိာ်မုၣ်ဖဲလဲၣ်, နမုၣ်စီၤပၤအိၣ်လၢမူခိၣ်န့ၣ်ဧါ, မ့ၢ်နၤ တၢ်တဂၤဒုးနကဘၣ်လဲၤဒုးဖးယံာ်တနီၤ, နီၢ်ကီၢ်ဒုးအကစၢ်ဒုးတအိၣ်ဖဲဒုလၢခိၣ်ဘၣ်, နလဲၤဒုးနကထံၣ်ဝဲအလီၢ်လီၤနီၤ, ဖိဒိၣ်အလီၢ်န့ၣ် အိၣ်ဒၣ်လ့ဖးထီခိၣ်န့ၣ်တဲဝဲ, လ့ဖးထီန့ၣ် နထီၣ်တတုၤတၢ်လီၢ်တၢ်ကျဲဒံးဘၣ်န့ၣ်နီၤ, အပျဲၢ်အဘီၣ်အိၣ်ခိးဝးဝးလီၤ, ဒဲးဃဲဒဲးကွၢ်ဒီးဘီဒီးနးတဲဝဲ, ဘၣ်ဃးလၢတၢ်ပိာ်မုၣ်ဂၤန့ၣ်နီၤ, ဖဲအခိၣ်ဃၢၤလွံၢ်ထံန့ၣ် အပျဲၢ်သ့ၣ်တဖၣ်န့ၣ်အိၣ်ဒီဒူၣ်လီၤနီၤ, တမ့ၢ်တၢ်ညီဘၣ် နာ်က့သ့ၣ်န့ၣ် မၤတဘၣ်ဘၣ်နီၤ, နကလဲၤတၢ်တဘျီညါအံၤဒီး ဒ်သိးနတဲယၤန့ၣ် နကလဲၤဃုထံၣ်အီၤ နကလဲၤအိၣ်တကိးဒ်န့ၣ်ဧါ, ပှၢ်တမ့ၢ်ဘၣ် မုၢ်ဂၤနီၢ်ကီၢ်ဒုးသးတအဲၣ်ဒိးလဲၤဒီးယံၢ်ဘၣ်နၤ, ဘၣ်မနုၤအဃိလဲၣ်န့ၣ်နီၤ, ပှၤစီၤပၤတဂၤယဲလၢခီလဲၣ် တဲတဘၣ်ဘၣ်နီၤ, ပၢထံအီၣ်ကီၢ်န့ၣ်နၤ ပိာ်မုၣ်ဒိၣ်တၢ်ဂ့ၤဂ့ၤန့ၣ် ပာ်ကဲဝဲကနဲအမါလီၤနၤမုၢ်ဂၤ, အံၤတကးဒံးဘၣ် မံမီၢ်ဘၣ်ဝဲဒၣ် နီၢ်ပၤမုၣ်လၢမူခိၣ်တဂၤန့ၣ်နီၤ မၢယဲဃုန့ၢ်အီၤ, မ့ၢ်ယကဘၣ်မၤယဲလဲၣ် မုၢ်ဂၤထံးယၤတဘၣ်လဲၣ်နီၤ. ပှၤတကၠိမုၢ်ဂၤန့ၣ်သ့ၣ်ညါယံၤနီၤ တၢ်လၢပှၢ်တဘ့ၣ်န့ၣ် ထံကျိဘိန့ၣ် ကစၢ်န့ၣ်တဲထီၣ်ဝဲဒ်လဲၣ်န့ၣ်နီၤ. အဝဲအံၤဒုး ကဘၣ်မ့ၢ်နချံနသၣ်တုၤအိၣ်နၤလီၤ ဖိဒိၣ်နီၤ, တမ့ၢ်ဒုးကၠီၤလိၣ်ကၠီၤပၤချံအသၣ်အဖီဘၣ်နီၤ သ့ၣ်ညါအီၤနီၤ. ပှၢ်ဖိၣ်ဃဲန့ၣ်ကနၣ်တၢ်ယၢ်ကီယၢ်ကီနၤ, ပှၢ်ထံးယၤတဘၣ်လဲၣ် မုၢ်ဂၤတဲဒၣ်န့ၣ်, မုၢ်ဂၤတဲဒၣ်န့ၣ် အခီပညီဒ်အံၤနီၤ နၤဝဲနတၢ်လဲၤလီညါအံၤ, တမ့ၢ်နလဲၤဃုန့ၢ်ကၠီၤပၤမါဘၣ် ဖိဒိၣ် မုၢ်ဂၤတဲနၤလိၤလိၤနီၤ နလဲၤဃုန့ၢ်နကစၢ်မါလီၤ, အထံးအတၢ်ဝဲဒၣ်နၤလီၤ တုၤလၢနတၢ်လဲၤအိၣ်ယါအံၤတဲဝဲ. သနာ်က့န့ၣ် မုၢ်ဂၤကတဲနၤတမံၤဒံးနီၤ အဝဲဘၣ်ဃးလၢလံၤဖိကဘျံးဖိတဘ့ၣ်န့ၣ် အိၣ်ဝဲဒၣ်ဒီးကၠီၤပၤမူခိၣ်ကၠီၤပၤမုၣ်တဂၤန့ၣ်နီၤ အဂီၤန့ၣ်နီၤ အဝဲအကစၢ်ဆူၣ်တီပာ်ဝဲယံၤ, ပျၢ်လီၤဝဲတၢ်ဂီၤတဘ့ၣ်န့ၣ်နီၤ, သးလံၤတၢ်ဂီၤတဘ့ၣ်အံၤနီၤ ပှၤမ့ၢ်ထံၣ်ဆိဝဲတဂၤဂၤ, ပှၤမ့ၢ်န့ၢ်ဆိဝဲတဂၤဂၤန့ၣ်နီၤ ကမ့ၢ်ဝဲယချံယဖီယသၣ်ယတုၤအိၣ်ယၤလီၤနီၤ, ဆူၣ်တီဝဲဆိၣ်ဃီၣ်ဝဲဒ်န့ၣ်တဲဝဲ. ဝံၣ်ဖိၣ်ဃဲန့ၣ် ကနၣ်တၢ်ယၢ်ခီ ယၢ်ခီ ယၢ်ခီဒုး သနာ်က့ဒုးမၤတဘၣ်ဘၣ်, လဲၤဒီးကလဲၤသံကွၢ်သံဒိးကွၢ်နီၤ ကလဲၤကးဝဲဒ်နီၤ မိၢ်မိၢ်နီၢ်နီၢ်နီၤ. ခဲန့ၣ်စံးဘျုးစံးဖှိၣ်ဝဲဒၣ် ပကတဲမးနီၤ မုၢ်ဂၤပှၢ်ကစၢ်ထံကျိကစၢ်တဲဝဲ. ကဲ မုၢ်ဂၤမ့မ့ၢ်ဒ်န့ၣ် တၢ်ဘျုးတၢ်ဖှိၣ်လီၤနီၤ ယကလဲၤစဲးဆူညါတကုာ်ဖိဒီး မ့မ့ၢ်ဖိဒိၣ်တဲဝဲ. ဖိၣ်ဃဲန့ၣ် လဲၤဝဲန့ၣ်လီၤနီၤ ဖိၣ်ဃဲန့ၣ်လဲၤလီၤတဲဝဲ. ဖိၣ်ဃဲန့ၣ်လဲၤ လဲၤ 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 လဲၤနၤ ပှၤဒီဒီနံၤတဲဝဲနီၤ. ပှၤကွၢ်ကၠိတၢ်လၢကစၢၢ်ဖးဒိၣ်ဖျၢၣ်န့ၣ်ခိၣ်န့ၣ်နီၤ, ထံၣ်ဝဲဒဲအိၣ်လၢသ့ၣ်ခံတဖျၢၣ်တဲဝဲ. ထံၣ်ဝဲဒဲအိၣ်လၢသ့ၣ်ခံတဖျၢၣ်ဒုး ပှၤဒဲလၢပှၤသူၣ်ထီၣ်ကနဲ ပကတဲမးနီၤ အကပိာ်ကပၤန့ၣ်နၤ, သ့ဒ့ဝၣ်ဒ့နၤ, မ့ၢ်ကြဲၢ်နၢၤဧါ ပနၢ်နၢၤဧါ ကဆီမဲဧါ, တဲဝဲအိၣ်ဝဲတရံးမးကပၤလီၤနၤ. ပှၤဖိၣ်ဃဲကွၢ်ကၠိဝဲန့ၣ်အံၤ ကလဲၤအိၣ်ဘှံးအိၣ်သါဝဲဒ် တၢ်လီၢ်တီၤဒုးမ့ၢ်မိၤဆိတံၢ်ထီၣ်ဒဲဖိကၠီအူခိးခးတၢ်လီၢ်ဧါဒီး, ဖိၣ်ဃဲန့ၣ်ထိလီၤခိၣ်ဖဲကစၢၢ်န့ၣ်တဲဝဲ. ဖိၣ်ဃဲန့ၣ်ထီလီၤတဲဝဲ ဖိၣ်ဃဲန့ၣ်ထီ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 န့ၣ်နၤ ပှၤမုၢ်ဟါလီၤမုၢ်လီၤယဲၢ်ဘီဘီဘီနီၤ. ဖိၣ်ဃဲန့ၣ်ကွၢ်ကၠိဃီလီၤန့ၣ်နီၤ ထံၣ်ဝဲလၢတၢ်ပိာ်မုၣ်တဂၤတဲဝဲ. ထံၣ်ဝဲတၢ်ပိာ်မုၣ်တဂၤလီၤနၤ ဝံၣ်တၢ်ပိာ်မုၣ်ဂၤထံၣ်ထီၣ်ဖိၣ်ဃဲယံၤနၤ ဟ့ ကၠီဧၢ အိၣ်ခူသူၣ်နၤ, ဒိးဘၣ်လီၤဒ်မုၢ်, ဟ့ သးခံယူၢ်ဂၤက့ၤတဲဝဲ. ပှၤဖိၣ်ဃဲန့ၣ်လူၤပရံးသးနၤဧၢ အိၣ်ခူသူၣ်ဝဲဘံၣ်ဘၢဘၢလီၤပှ့ၤ တကၠိခံယူၢ်ဒုးန့ၣ် ကညီလီၤလံနၤဧၢနီၤ. ကညီမးရူရူရူနီၤ ဟဲက့ၤဝဲဘူးဒီးဘူးဒီးဘူးဒီးဝံၣ်နၢဘၣ်ဖိၣ်ဃဲကၠိနၤဧၢတဲဝဲ. နၢဘၣ်ဖိၣ်ဃဲကၠိလီၤနၤ ပှၤသံကွၢ်သံဒိးလီၤဝဲလၢသ့ၣ်ခံတၢ်ပိာ်မုၣ်တဂၤန့ၣ်တဲဝဲ. ကဲဖိမုၣ်, မ့ၢ်ခံသီပှၢ်သီဟဲတဂၤဂၤဒီး တၢ်နၢမူနၢဆှီဘၣ်ပၢ်ရၤလဲၣ်နၤ. တဟဲမုာ်နီတဂၤမုၢ်ပၢ်တဲဝဲ, နာ်က့ဒီး အိၣ်မုာ်သးတဂၤလီၤမုၢ် နနၢဘၣ်သးကၠိဧါသုနၤ. အဝဲလူၤနၢဝဲကယီကယီလီၤ ပှၤတမ့ၢ်တကၠိဘၣ်နၤဖိမုၣ်, မ့ၢ်ဝဲခံသီပှၢ်ပှၢ်သီလီၤတဲဝဲ. ပှၤလံၣ်အီၣ်လီပၢ်တဂ့ၤအီၤ, လံၣ်အီၣ်လီပၢ်တဂ့ၤတဲဝဲ. ပှၤတလံၣ်အီၣ်နၤဝဲပၢ်တဲဝဲ. နမ့ၢ်လံၣ်အီၣ်လီယၤဒီး ယဃုမ့ၢ်ဘၣ်န့ၣ် ယကအီၣ်နီၤအီၣ်နအဲၣ်နၤ. အိ မ့မ့ၢ်ဒ်ဒီးမၤယါတဂ့ၤသုပၢ် သးကတဲပျးနၤ. တချုးလၢသးတဲပျးနၤဒံးဘၣ် နအိၣ်ဖဲလဲၣ်န့ၣ်နီၤ အၢၣ်လီၤသးတၢ်အၢၣ်လီၤတခါ နမ့ၢ်နအၢၣ်လီၤဘၣ်ကသ့ဧါနၤ. တဲပျးကွၢ်ပၢ်ဒ်နၤ, ခ့ယုၢ်ဒုဒုဘၣ်နီၤ ပှၢ်ပြံဒုဘၣ်နၤဧၢ တဲဝဲတဲဒၣ်သ့နီၤ တၢ်သူတၢ်ပိၤတမံၤဒီးယၤတဲတဘၣ်ဘၣ်နၤ. ခဲန့ၣ်နၤ တၢ်ပိာ်မုၣ်ဂၤတဲဝဲဒ်လဲၣ်န့ၣ် ကဲပၢ်ခ့ယုၢ်ဧၢ တမ့ၢ်ဒ်တၢ်ဂၤဘၣ်နီၤ. ဖိမုၣ်ဒီးနကွၢ်လီၤဒ်နီၤ မုၣ်ကနီၤထီၣ်လံဒိၣ်တၢ်ဂ့ၤသံဝါသံဒီးယ့ၢ်လီၤနီၤ နာ်က့ဒီးအိၣ်ဖဲပှၢ်ဖးဒိၣ်တဘ့ၣ်ပူၤအံၤ စးထီၣ်လၢနီၢ်ဆံးခါလံၤလံၤနီၤ တုၤလၢခဲအံၤနီၤ တထံၣ်ဘၣ်ပိာ်ခွါ ထံၣ်ဘၣ်ပှၤခူ ထံၣ်ဘၣ်ပှၤကညီ ထံၣ်ဘၣ်ပှၤဟီၣ်ခိၣ်ဖိဒ်သိးသးအံၤ သးထံၣ်ဘၣ်နီတဘျီဘၣ်နီၤ အံၤသးထံၣ်ဘၣ်အံၤတဘျီအံၤဒီး ဘၣ်ဒီးသးချံသးသၣ်တုၤအိၣ်သးသု သးချံသးသၣ်တုၤအိၣ်သးလီၤသုနီၤ တဲထီၣ်ဝဲဒ်န့ၣ်နၤ. ခ့ယုၢ်န့ၣ် ကနၣ်လၢယၢ်ခီ ယၢ်ခီ ယၢ်ခီ ပှၤတၢ်ဘၣ်ဒီးယံၤနီၤ ဘၣ်မနုၤဃိလဲၣ်. တၢ်လၢခ့ယုၢ်တဒုန့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ် တဲဝဲဒၣ်နီၤ ဖဲတၢ်ပိာ်မုၣ်တဂၤနီၢ်ဆံးခါန့ၣ် ခ့ယုၢ်ဒုန့ၣ် လုၢ်ဒိၣ်ထီၣ်အီၤတဲဝဲ. ခ့ယုၢ်ဒုန့ၣ် လဲၤဝၢ်လီၤအီၣ်ဝဲဒၣ်တဝီဖျၢၣ်န့ၣ်နၤ ပှၤကညီဒီတဝီတဲဝဲ ခ့ယုၢ်ခိးကျဲဖးတံၢ်ဒုနီၤ အီၣ်ဝဲပျီတဲဝဲ. သနာ်က့အိၣ်တ့ၢ်ဖိသၣ်ဖိပိာ်မုၣ်ဖိတဂၤလီၤန့ၣ် ဟဲက့ၤလုၢ်ဒိၣ်ထီၣ်ဝဲနီၤ ကွၢ်ဝဲဂ့ၤ တၢ်ဒိၣ်ထီၣ်လီၤအဲၣ်တဲဝဲ. တုၤလၢမုၣ်ကနီၤနာ်က့သ့ၣ်န့ၣ် တၢ်ဒိၣ်ထီၣ်လီၤအဲၣ်လီၤနီၤ. နာ်က့ဒီးခ့ယုၢ်တဂၤန့ၣ် တုၤလၢအနံၣ်အလါဒီးအဝဲပှၢ်ထီၣ်ယဲန့ၣ် တၢ်ဆိကမိၣ်တုၤထီၣ်က့ဘၣ်ဒီး တဲထီၣ်ဝဲကဲ မ့ၢ်က့ၤဖိမုၣ်ဧၢနီၤ ပၢ်ခ့ယုၢ်ဒုလုၢ်ဒိၣ်ထီၣ်နၤဒု အနံၣ်အလါဒု နမုၢ်တနီၤထီၣ်လံ. နာ်က့ဒီးတဘျီညါဒိၣ်တိာ်ခုၣ်ပှဲၤလံနီၤ အဝဲဒုဘၣ်သ့ၣ်ဒီးဒ်သိးနတဲလီၤနီၤ တထံၣ်ပှၤခူပှၤကညီစးထီၣ်သးလုၢ်ဒိၣ်နီၤ ထံၣ်ပှၤခူပှၤကညီဟဲနီတဂၤဘၣ်နီၤ. ပိာ်မုၣ်ဧါပိာ်ခွါဧါနၤ ပိာ်မုၣ်ဧါပၢ် sorry ပိာ်ခွါဧါပၢ် ပိာ်ခွါဒုကဘၣ်မ့ၢ်နချံနသၣ်လီၤ ပိာ်မုၣ်တဲဝဲ. ကဲ မ့မ့ၢ်ဒ်န့ၣ် ပၢ်တအီၣ်ဘၣ်နီၤ နကိးထီၣ်လၢဒၢးပူၤနီၤ ကိးဒုးအိၣ်ဘှံးအိၣ်သါအီၤသုနၤ. ခ့လၢဘၣ်တဲလၢဖုၣ်န့ၣ်နီၤ ပှၤဖိၣ်ဃဲန့ၣ်နၤ ပျံၤတၢ်ဖုးတၢ်ကနီၤနီၤကစုကစုနီၤ. ခဲန့ၣ်တၢ်ပိာ်မုၣ်န့ၣ် ကိးထီၣ်က့ၤဝဲအဖိၣ်ဃဲန့ၣ်နၤ, အၢ ကၠီဧၢ, သးပၢ်အဲၣ်လံကၠီဧၢ, ဟဲဟီၣ်တဘၣ်နီတမံၤဘၣ်တဲဝဲ. ပှၤဒီးမုၢ်ဟါန့ၣ် ဖိၣ်ဃဲယဲနၤ ပှၤဖိၣ်ဃဲဒီးကရီတၢ်ယံၤနၤ. ဖိၣ်ဃဲန့ၣ်နၤ ဘၣ်မၤတဘၣ်ဘၣ်နီၤ, ဖိၣ်ဃဲန့ၣ်ပာ်ဖျါထီၣ်သးန့ၣ်တဲဝဲ. ဖိၣ်ဃဲန့ၣ်တုၤလၢပာ်ဖျါထီၣ်သးလီၤန့ၣ် အဝဲခ့ယုၢ်ထံၣ်ထီၣ်န့ၣ် နီၢ်ထံလီၤနါထံလီၤနာ်က့သ့ၣ်န့ၣ် တအီၣ်ဝဲဘၣ်နီၤ, အဲၣ်ဝဲဖိမုၣ်ဖဲလုၢ်ဒိၣ်ထီၣ်ဝဲဂ့ၤမးတဲဝဲ. ဖိၣ်ဃဲန့ၣ်တဲ ခ့ယုၢ်ဖးတံၢ်ဒုးန့ၣ်နီၤ ကျိၤကျဲန့ၣ်တဲထီၣ်ဝဲဖိၣ်ဃဲန့ၣ်နၤ. ကဲ ဖိဒိၣ် မ့မ့ၢ်န့ၣ်လဲၤထီၣ်အိၣ်သကိးအဝဲတံၤဖိမုၣ်လၢန့ၣ်နီၤ, တံၤဒုးတံၤလီၢ်မံဖဲ သ့ၣ်ဖးဒိၣ်ခိၣ်ဂဲၤခီၣ်ထံးလီၤတဲဝဲ. ခဲန့ၣ်ဘျီမ့ၢ်ဘၣ်တဲလၢဖုၣ်န့ၣ်နီၤ ခ့ယုၢ်ကျိၤကျဲန့ၣ် ဟ့ၣ်ဝဲဖိၣ်ဃဲတၢ်ခွဲးတၢ်ယာ်လီၤန့ၣ် ဖိၣ်ဃဲလဲၤထီၣ်အိၣ်သကိးဝဲဖိမုၣ်တဲဝဲ. ဖိၣ်ဃဲလဲၤထီၣ်အိၣ်သကိးဝဲဖိမုၣ်န့ၣ်နီၤ တမၤဝဲနီတမံၤဘၣ်တဲဝဲ. တၢ်ပိာ်မုၣ်အစးထီၣ်ဝဲယံၤနီၤ ကၠီတၢ်အံၤဒီး ဟဲလၢသံဒိၣ်ပှၢ်ဒိၣ်ဝဲန့ၣ် ဟဲတဂၤလီၤနီၤ. အဝဲနၤဒုးတၢ်ဘူၣ်တၢ်ကၢ်ဖးဂ့ၤညါကၠီဧၢနီၤ, အဝဲဒုးပှၤဟဲတတုၤကြီဘၣ်တဲဝဲ. ပှၤဟဲတဘိးတယံၤန့ၣ် သးတၢ်လီၢ်တၢ်ကျဲဘၣ်န့ၣ် သးပၢ်အီၣ်သူအီၣ်ကလီနီၤ, မိၤဆိဖးဒိၣ်န့ၣ် ကဘၣ်သံဝဲဖဲသးပၢ်စုဝံၤဒုးဒီဒူၣ်လံတဲဝဲ. ကဲထီၣ်သးပၢ်ဆၣ်အီၣ်ဒီဒူၣ်လံ. လၢနၤတဂၤအံၤဒီး သးဃ့ကညးက့ၤသးပၢ်ဒီးန့ၢ်ဃဲၤဃဲၤနီၤ. အဝဲဒုး မ့ၢ်ဝဲသးဖီသးချံ သးသၣ်တုၤအိၣ်သးလီၤကၠီတဲဝဲ. ပှၤဖိၣ်ဃဲန့ၣ်တဲထီၣ်ဝဲဒ်လဲၣ်န့ၣ် ပှၤဒ့မုၣ်နီၤ နဖီနချံနသၣ်ဒုးမ့ၢ်လီၤနီၤ, ကၠီဒုး ကွၢ်လိာ်သးဒုးဘၣ်ဖီဘၣ်ချံဘၣ်သၣ်ဒုးမ့ၢ်လီၤက့ၤ. အဝဲန့ၣ် ကၠီတၢ်လဲၤတကတၢၢ်ဒံးဘၣ်နီၤ, တၢ်လၢပှၤတဲဝဲ နီၢ်ပၤမုၣ်အိၣ်လၢမူခိၣ်တဂၤဟဲလီၤလုၢ်ထံတၢ်လီၢ်တၢ်ကျဲန့ၣ်နီၤ မ့ၢ်ကဖးယံၤဒံးဧါ နၤဒ့မုၣ်တဲဝဲ. ပှၤတၢ်ပိာ်မုၣ်ကနၣ်တၢ်ယၢ်ခီယၢ်ခီအ့ၣ်ဟ့ၣ်ကၠီ နကဘၣ်လဲၤက့ၤတၢ်ဒုးတယံၤလၢၤဘၣ် ဒီးသးတၢ်လီၢ်တၢ်ကျဲတဲဝဲ. နလဲၤစးလီၤဂီၤခီန့ၣ်နီၤ မုၢ်ဃ့ၢ်လီၤတနၣ်ရံၣ်ခါမၤဆ့ဝဲနီၤ, မုၢ်ဃ့ၢ်လီၤတၢ်တကွ့ၢ်တကွီၢ်န့ၣ် ကတုၤဝဲလီၤ ကၠီဧၢ တဲဝဲနီၤ. တၢ်လီၢ်တီၤန့ၣ်ဒုးပျံၤန့ၢ်သးပၢ်ခ့ယုၢ်တၢ်လီၢ်တၢ်ကျဲဒံး အပျဲၢ်အဘီၣ်ဒီဒူၣ်လီၤနီၤ. သးပၢ်ခ့ယုၢ်မးန့ၣ် လဲၤယီၢ်လီၤဝဲတန့ၢ်ဘၣ်တဲဝဲ. နာ်က့ဒုးနလဲၤဘၣ် ကန့ၢ်အဒီးအါကၠီတဲဝဲ. ဖိၣ်ဃဲန့ၣ်ကနၣ်တၢ်ယၢ်ခီယၢ်ခီ အနီၢ်ကီၢ်ဒုးတမ့ၢ်လၢသးအဲၣ်ဒိးလဲၤဒီးက့ၢ်ဘၣ်နၤဒ့မုၣ်, နာ်က့ဒီးကၠီလိၣ်ကၠီပၤလၢမါအါ ဖိအါတဂၤမၢလီၤသးဒီးတဲဝဲ. ကၠီပၤတဂၤန့ၣ်နီၤ ပၢထံအီၣ်ကီၢ်ဖဲထံကီၢ်တဘ့ၣ်န့ၣ်နီၤ ပိာ်မုၣ်ဒိၣ်တၢ်မ့ၢ်ဂ့ၤဂ့ၤန့ၣ် ပာ်ကဲလၢအမါ အဒံၣ်အဖိပိာ်မုၣ်လၢဂ့ၤဂ့ၤန့ၣ် ကဲဝဲကၠီပၤမါခဲလၢာ်န့ၣ်တဲဝဲ. နာ်က့ဒီးလၢတၢ်မံမီၢ်န့ၣ် မံမီၢ်ဝဲနီၤ ပှၤမူခိၣ်ဖိအနီၢ်ပၤမုၣ်န့ၣ် ဟဲလီၤလုၢ်ထံတၢ်လီၢ်တၢ်ကျဲတတီၤန့ၣ် အဝဲမၢလီၤသးတဲဝဲ. အီၣ်မ့ၢ်ဧါ ကၠီအဝဲဒုး အဲၣ်ဒိးတဲတ့ၢ်နၤတမံၤအီၤကၠီ လဲၤန့ၣ်ပလီၢ်သးနီၤ သနာ်က့န့ၣ်နၤ အပျဲၢ်သ့ၣ်တဖၣ်န့ၣ် ဒူဒူကိးကိးဖျဲၣ်ဖျဲၣ်ချ့ချ့လီၤ. နာ်က့န့ၣ်နီၤ မၤတဘၣ်ဘၣ်ဝဲကွၢ်လၢနတၢ်ဘူၣ်တၢ်ကၢ်လီၤမ့ၢ်နီၤ နာ်က့ဒ့မုၣ်ကမၣ်လီၤနၤတမံၤ နမ့ၢ်လဲၤတုၤခဲန့ၣ်နီၤ အဝဲန့ၢ်ဂ့ၤတန့ၢ်ဂ့ၤန့ၣ်နီၤ သနာ်က့ဒီးသးပ့ၤနီၣ်ဒ့မုၣ်တဂ့ၤအီၤ ဒ့မုၣ်က့ၤပိာ်နခံ အခဲအံၤဒ့မုၣ်ကတဲကိးဒၣ်သးပၢ်မ့ၢ်နီၤ သးအိၣ်ဖဲပှၢ်ပူၤအံၤနီၤ အိၣ်န့ၣ် တၢ်ဖိတၢ်လံၤတၢ်ဆၣ်ဖိကီၢ်ဖိလၢအဒူဒူလီၤ နာ်က့မၤဘိးယၤတဘူၣ်ဘၣ်နီၤ သးပၢ်ခ့ယုၢ်န့ၣ် အိၣ်ခိးသးမးမးလီၤတဲဝဲ. နာ်က့သ့ၣ်န့ၣ်နီၤ သးပ့ၤနီၣ်ယၤတဂ့ၤနီၤ သးအိၣ်ဖဲပှၢ်ပူၤဘျဲလံ သးအဲၣ်ဒိးအိၣ်သးလၢပှၤခူပှၤကညီကျါယ့ၢ်ကၠီတဲဝဲ. အိ ဒ်န့ၣ်ဧါ ဘၣ်ကိၢ်ဘၣ်ဂီၤတဂ့ၤ ဒ့မုၣ်နီၤ သနာ်က့ကၠီလဲၤတၢ်မ့ၢ်ဟဲက့ၤန့ၣ် ကၠီကက့ၤကွဲဃုာ်နၤနၤအီၤဒ့မုၣ်. ခဲန့ၣ်ဘျီန့ၣ်နီၤ တၢ်ပိာ်မုၣ်တဂၤန့ၣ် မ့ၢ်ဝဲပှၤသူပှၤသူပှၤပိာ်ဝဲလဲၣ်နီၤ ပှၤယိၤပှၤဘျၢထီၣ်ယ့ၢ်လီၤ ထးခိၣ်သူဘိထီၣ်ယ့ၢ်တဲဝဲ. ဆူတီန့ၢ်ဝဲဖိၣ်ဃဲလၢဖိၣ်ဃဲလဲၤတၢ်တဘျီညါအံၤန့ၣ်နီၤ အီၣ်မ့ၤဒၣ်ဝဲနီၤ လဲၤကိးန့ၢ်ဝဲန့ၢ်ဒၣ်ဝဲဒ်န့ၣ်တဲဝဲမ့ၢ်နီၤ. ဆူတီန့ၢ်ဝဲဖိၣ်ဃဲဒ်န့ၣ်လီၤန့ၣ် မ့ၢ်ဘၣ်တဲလၢအဖုၣ်န့ၣ်မ့ၢ်နီၤ တုၤလၢမုၢ်ဆ့ၣ်ဝါထီၣ်ဝဲဂီၤဂီၤလီၤန့ၣ် ဖိၣ်ဃဲန့ၣ်တဲထီၣ်ဝဲကဲဒ့မုၣ်ဧၢ တၢ်ဘျုးတၢ်ဖှိၣ်လီၤနီၤ လၢနတူၢ်လိာ်ခီဆၢယၤနီၤ တဘျီညါအံၤဒီးလၢနဒဲပူၤမ့ၢ်နီၤ လၢနဟံၣ်သ့ၣ်ဖျၢၣ်အပူၤအံၤတဲဝဲ သးသူၣ်ခုသးခုဒိၣ်မးလီၤနီၤ ဒ်သိးအဝဲနတဲပာ်တၢ်ဒုးကၠီနသးပ့ၤနီၣ်နၤဘၣ်. အဝဲနပၢ်ခ့ယုၢ်ဒုးယတဲဘၣ်ယၤတဂ့ၤအီၤ ယမ့ၢ်တဲဘၣ်က့ၤအီၤ ယမ့ၢ်စံၣ်လီၤဒုးမၢအီၣ်ယၤတဂ့ၤအီၤဒ့မုၣ်. ဒီးယကမၣ်လီၤနီၤ. ခဲန့ၣ်တၢ်ပိာ်မုၣ်န့ၣ် ကွၢ်လီၤကၠိဒၣ်လၢ ခ့ယုၢ်ဖးဒုန့ၣ်အိၣ်န့ၣ်ဝဲ ပၢ်ဧၢ, အဝဲဒၣ်သးကၠီကစံၣ်လီၤလံအီၤ အီၣ်တဂ့ၤ, ဖိမုၣ်, ပၢ်ပၢ်တအီၣ်ဘၣ်, ပၢ်ပၢ်တအီၣ်ဘၣ်တဲဝဲ. ဖိၣ်ဃဲန့ၣ်စံၣ်လီၤဝဲနၤ ကွၢ်ကိၢ်ကွၢ်ဃၢၤ, ကွၢ်စုယွၤဒီးခ့ယုၢ်ဒုန့ၣ် ဘျးဘျးဘျးနၤ ပှၤဘၣ်ယိၣ်လၢတၢ်ကပီၤဖိၣ်ဃဲယံၤဝဲ, ကလးဖိၣ်ဃဲန့ၣ်ဘီဒု ဖိၣ်ဃဲကလးဟးဝဲသု ဖိၣ်ဃဲန့ၣ်စံၣ်လီၤတုၤဝဲဒၣ်ဖဲသ့ၣ်ခီၣ်ထံးလီၤန့ၣ်, နပှၤစံးဘျုးစံးဖှိၣ်ဝဲဖိၣ်ဃဲ, စံးဘျုးစံးဖှိၣ်ဝဲ ခ့ယုၢ်ဒုန့ၣ်ယံၤ, ကဲ ဖါတံၢ်ခ့ယုၢ် တၢ်ဘျုးတၢ်ဖှိၣ်လီၤနီၤ, ယကလဲၤလီၤ ဖါတံၢ်ခ့ယုၢ်ဧၢ, ဖိဒိၣ်, လဲၤန့ၣ်လဲၣ်, လဲၤန့ၣ်လဲၣ်, ပှၤတဲတၢ်တံၢ်တံၢ်ကလုၢ်လီၤသီၣ်ကဝီၤ ဖဲတၢ်လီၢ်တကဝီၤန့ၣ်နီၤ, ဘၣ်ဃးဒီးတၢ်ဖိတၢ်လံၤ ယကိးပသူမးန့ၣ် မ့ၢ်နၢ်ဟူထီၣ်ဝဲခ့ယုၢ်ကလုၢ်န့ၣ် ဘှ့ၣ်ပြ့ၤတဲဝဲ. ခဲန့ၣ်နၤ ဖိၣ်ဃဲန့ၣ် ဝံထီၣ်ဝဲထၢၣ်ဖိမီၤဖိန့ၣ် လဲၤဝဲန့ၣ်လီၤ. ဖိၣ်ဃဲန့ၣ်လဲၤလီၤတဲဝဲ ဖိၣ်ဃဲန့ၣ်လဲၤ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 နၤ, ဖိၣ်ဃဲန့ၣ်လဲၤဝဲန့ၣ် ကွၢ်ကၠိဝဲဖျါလံ, လ့ကၠူကၠူဖးဒိၣ်ဖျၢၣ်န့ၣ်, ပှၢ်လီၤဂာ်ဒ်သိးကစၢၢ်မ့ၣ်အူန့ၣ်ခုၣ်ဒီးနီၤ အနီၢ်ကီၢ်န့ၣ် ထံအိၣ်ဝဲတချုးတဲဝဲထံမူ, အဝဲနီၢ်ပၤမုၣ်လၢမူခိၣ်န့ၣ် ဟဲလီၤလုၢ်ထံဖဲန့ၣ်တဲဝဲ. ဖိၣ်ဃဲန့ၣ် ဆိကမိၣ်သးကလဲၤထီၣ်မံတ့ၢ်လၢတၢ်ကတီၢ်ထံးန့ၣ်နီၤ တၢ်လဲၤတၢ်ဒုးမၤသး မုၢ်ထူၣ်ဒီးမုၢ်ဃ့ၢ်လီၤဒ်န့ၣ်ဒုး ကဘၣ်ထီၣ်ကတုၤဝဲကစၢၢ်တဝးလီၤဒီးကဘၣ်မံတ့ၢ်မးတဲဝဲ. ဖိၣ်ဃဲန့ၣ်လဲၤထီၣ်ဝဲလၢကစၢၢ်ဒီခိၣ်န့ၣ်နီၤ ကစၢၢ်ဒီခိၣ်ဝဲလဲၣ်နီၤ တုၤဝဲတဝးန့ၣ်တဲဝဲ, ဃုန့ၢ်ဝဲအလီၢ်မံလီၢ်ကျဲနီၤ, လီၢ်မံလီၢ်ကျဲဖဲန့ၣ်ဘျီန့ၣ် ဖိၣ်ဃဲန့ၣ် အီၣ်ဝဲမ့ၤတိၢ်ပ့ၣ်န့ၣ်နီၤ တအီဘၣ်ထံဘၣ်တဲဝဲ. ဖိၣ်ဃဲန့ၣ်တီၢ်လီၤဒီးလီၤဘှံးယ့ၤတဲဝဲ တီၢ်လီၤဒီးမံဝဲန့ၣ်လီၤနီၤ ဖိၣ်ဃဲန့ၣ်မံလီၤတဲဝဲ. မံပှဲၤနၣ်ရံၣ်ပှဲၤနၣ်ဖီလဲၣ် တဲတဘၣ်ဘၣ်နၤ တၢ်သီၣ်ဃီၤဃာ် ဃီၤဃာ် ဃီၤဃာ်နၤ, တၢ်သီၣ်ဝဲဃီၤဃာ်ဃီၤဃာ်လီၤ ဖိၣ်ဃဲကွၢ်ဒ်နၤဧၢနီၤ, ထံၣ်ဝဲလၢတၢ်ဖးတဒုလၢလ့ကပၤန့ၣ်ဝဲ ညိဝဲဆဲးဆဲးဟဲလၢဖိၣ်ဃဲအိၣ်န့ၣ်တဲဝဲ. ဒုးဖျီခွါ နကလဲၤဖဲလဲၣ် ဝံဖိၣ်ဃဲန့ၣ်ဆိးမၤလီၢ်ခံရီနၤ, ဒုးဖျီနကဲတၢ်ဖးတမံၤအီၤ တဲတၢ်သံဒီးယၤလဲၣ်. သးဝဲဒုးသးကဲတၢ်ဖးနၤ ခွါဖဲတၢ်လီၢ်တၢ်ကျဲတီၤအံၤနီၤ မ့ၢ်ဝဲတၢ်ဖးဒုးတမ့ၢ်တၢ်ဖးယိယိဘၣ်နီၤ မ့ၢ်ဝဲတၢ်ဖးစီၤပၤတဲဝဲ. သးအိၣ်ဖဲတၢ်လီၢ်တၢ်ကျဲတီၤအံၤဒုး တထံၣ်ပှၤခူပှၤကညီဟဲတတုၤထီၣ်ထီၣ်ဘၣ်နီၤ ပှၤခူပှၤကညီဟဲမ့ၢ်တုၤန့ၣ်နီၤ မ့ၢ်ဝဲပှၤကညီလၢသူပှိၤ ပှၤကညီလၢပှၤယိဝၤဘျၢလီၤခွါဧၢတဲဝဲ. ပှၤနၤဒုး အဝဲကိးထီၣ်ဝဲပျဲၢ်န့ၣ် ဝ့ၢ်တၢ်ဖးလဲၣ်လဲၣ်တဲဝဲနီၤ ပှၤဟဲနဲၣ်ပျးလိာ်သးန့ၣ်နီၤ တၢ်ဖးဒုးန့ၣ်တဲထီၣ်ဝဲဒ်လဲၣ်န့ၣ်နၤ, ပှၤခွါဧၢ အဝဲဒုး နၤဒီးမူခိၣ်နီၢ်ပၤမုၣ်ဒုးဘၣ်သ့ၣ်သ့ၣ်ဒုး ကမ့ၢ်ဝဲသုချံသုသၣ်လီၤ တဲတဘၣ်ဘၣ်နီၤ. အဝဲဆူၣ်တီပာ်စၢၤဝဲဒ်လဲၣ်န့ၣ်နီၤ ပဝဲပကဲဝဲတၢ်ဖးတဝီအံၤန့ၣ်နီၤ ပအိၣ်ဖဲလံာ်လွဲၢ်အလိၤန့ၣ်နီၤ တၢ်အီၣ်တၢ်အီဒီးလၢာ်လံ. ထံဖိနိဖိဒီး နီၢ်ပၤမုၣ်တဂၤတဒုးအီၣ်ဘၣ်လီၤက့ဘၣ် ပကဘၣ်အီၣ်ဝဲဆၣ်ဒီး ပကဘၣ်အီၣ်လီၤဝဲဆံၣ်ထံလီၤတဲဝဲ. ကိးနံၤဒဲးကိးနံၤဒဲး အနံၣ်အလါယံာ်ထီၣ်လံခွါဧၢနီၤ တၢ်ဘျဲးအီၣ်ပှၤလံ. အဝဲနမ့ၢ်လဲၤထီၣ်တုၤလၢနီၢ်ပၤမုၣ်အိၣ်န့ၣ်နီၤ သးပ့ၤနီၣ် အဝဲ မၤပျၢ်က့ၤအတၢ်ဆိၣ်ဃီၣ်တဂ့ၤအီၤ တဲအီၤနီၤ တၢ်ဖးအိၣ်လၢလ့တီၤလိၤတဝီန့ၣ်မ့ၢ်နီၤ မၢဟးထီၣ်က့ၤဖဲတၢ်လီၢ်တကဝီၤခဲလၢာ်ခဲဆ့အီၤ. သနာ်က့န့ၣ် ပအိၣ်ကဲဘျဲလံခွါဧၢနီၤ တအိၣ်ဒီးအိၣ်တမုာ်ဘၣ်ဒီးဘၣ်အိၣ်န့ၢ်ဆူၣ်ဖဲတၢ်တီၤလိၤအံၤတဲဝဲ. အိ မ့ၢ်ဧါ, မ့ၢ်လီၤခွါဧၢ, နီၢ်ပၤမုၣ်န့ၣ် ဆူၣ်တီဝဲဒ်အံၤနီၤ ပှၤကညီလၢဟဲမ့ၢ်တုၤဖဲသးအိၣ်တဂၤအံၤ မ့ၢ်ဝဲသးချံသးသၣ်လီၤ. တချုးလၢအဝဲဆူၣ်တီဝဲဒ်န့ၣ်ဘျီန့ၣ် အဝဲန့ၣ်စွဲလီၤဝဲကစၢ်ဂီၤတၢ်ဂီၤတဘ့ၣ်တဲဝဲ. စွဲလီၤဝဲကစၢ်ဂီၤတၢ်ဂီၤတဘ့ၣ်န့ၣ် ဂ့ၤတပှၢ်လီၤ. တဲဝဲစွဲစွဲစွဲတုၤလၢတၢ်ဂီၤတဘ့ၣ်န့ၣ်ဝံၤန့ၣ်နီၤ အဝဲကွ့ဝဲကလံၤတဲဝဲ. အဝဲကွ့ဝဲကလံၤ ကိးဝဲကလံၤလီၤန့ၣ် တဲထီၣ်ဝဲကလံၤဒ်လဲၣ် ကလံၤဖိဧၢနီၤ အံၤ မ့မ့ၢ်ယချံယသၣ်ဖဲဟီၣ်ခိၣ်တဘ့ၣ်အချၢအံၤမ့ၢ်အိၣ်န့ၣ်နီၤ တၢ်ဂီၤဖိတဘ့ၣ်အံၤလဲၤယူၤတုၤလၢအအိၣ်န့ၣ်နီၤ ပှၤလၢမ့ၢ်ထံၣ်လီၤယတၢ်ဂီၤနီၣ်ဂံၢ်တၢတၢတဂၤန့ၣ် မ့ၢ်ဝဲယဖီယချံယသၣ်လီၤနီၤ. ပှၤဖိၣ်ဃဲန့ၣ်နၤ လီၤကမၢကမၣ်မးနီၤယ့ၢ်လီၤနီၤ ကွၢ်ဒီးတၢ်ဖးဒုဒီး ပှၤမ့မ့ၢ်လၢ ပကတဲမးနီၤ တၢ်ဖးအခိၣ်တဒုဒုမၤသးဝဲဘီကယီယီဒံး ကွၢ်က့ၤလၢတၢ်ဖးသ့ၣ်တဖၣ်ဃိၣ်လီၤဃ့လီၤ မ့ၢ်ကျိၣ်နါကျိၣ်လၢၤဘၣ်နီၤ အိၣ်ဖဲတၢ်လီၢ်တီၤန့ၣ်ဒုးဟးတပူၤ စံၣ်ဝဲဃၣ်ဃၢၤတဘၣ်နီတကၠိၢ်ဘၣ်နီၤ ဘၣ်ဝဲနီၢ်ပၤမုၣ်တၢ်ကၠိၣ်ဃီၣ်န့ၣ် ကဘၣ်အိၣ်ဝဲဖဲလီၤတဲဝဲတၢ်ဖးတဝီန့ၣ် ခဲန့ၣ်လီၤန့ၣ် မၤတဘၣ်ဘၣ် ဖိၣ်ဃဲတဲထီၣ်ကဲ မ့မ့ၢ်ဒ်န့ၣ် ဘၣ်ကိၢ်ဘၣ်ဂီၤတဂ့ၤခွါ ကွၢ်လၢနသုတဲန့ၣ်နီၤ သနာ်က့သးလဲၤထီၣ်မ့ၢ်တုၤဒုးသးကတဲပျးလီၤတဲဝဲ အဝဲဒီးခဲမုၢ်ဆ့ၣ်ဒုးသးကလဲၤထီၣ်ဂီၤဂီၤလီၤ သးကမံလီၤတဲဝဲ တနၤညါဒုးပကမံအိၣ်တကိးနၤဖဲလီၤခွါတဲဝဲ တၢ်ဖးစီၤပၤတဒုန့ၣ်နီၤ ဒီးစီၤတၢ်ဖးတဝီန့ၣ်တဲဝဲ မံအိၣ်တကိးဝဲဖိၣ်ဃဲန့ၣ်လီၤနီၤ ပှၤတုၤလၢမုၢ်ဝါထီၣ်ဂီၤဂီၤလီၤနၤ တၢ်ဖးစီၤပၤန့ၣ်တဲထီၣ်ဝဲဒ်ခွါဧၢ သးပ့ၤနီၣ်တဂ့ၤအီၤ ဒီးသးပ့ၤနီၣ်ဝဲခွါတဲဝဲ ဖိၣ်ဃဲန့ၣ်ဝံထီၣ်ဝဲဒီးကုဒီးဃဲၤထီၣ်ဖဲ ကစၢၢ်ဖးဒိၣ်ဖျၢၣ်န့ၣ်ခိၣ်န့ၣ်လီၤနီၤ ဖိၣ်ဃဲန့ၣ်ထီၣ်လီၤ တဲဝဲထီၣ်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 နၤ ပှၤတုၤလၢကစၢၢ်ဖးဒိၣ်ဖျၢၣ်န့ၣ်ခိၣ်လီၤန့ၣ်နီၤ ပှၤဖိၣ်ဃဲန့ၣ်ကွၢ်လီၤဝဲန့ၣ်နီၤ ပှၤတကၠိၢ်ဖိလီၤတဲဝဲ ထံန့ၣ်ကလၤထီၣ်လံနီၤ ထံန့ၣ်လၢကလၤထီၣ်လီၤန့ၣ် တဲဝဲလၢမူခိၣ်န့ၣ် တဲဝဲဒၣ်တၢ်ကပုၢ်ကပြီၤထီၣ်လံတဲဝဲ လၢမူခိၣ်န့ၣ်တုၤလၢတၢ်ကပုၢ်ကပြီၤလီၤန့ၣ် ဖိၣ်ဃဲန့ၣ်နၤဟ့ၣ်ဒီးမ့ၢ်တၢ်ကဲထီၣ်ဒီးသးမံၤလီၤနၤ ဖိၣ်ဃဲန့ၣ်လူၤအိၣ်ခူသူၣ်ဘံၣ်ဘၢလီၤန့ၣ်နီၤ နီၢ်ပၤမုၣ်န့ၣ် တဲဝဲ ဟဲလီၤဝဲလီၤနီၤ နီၢ်ပၤမုၣ်ဟဲလီၤန့ၣ်နၤ အပျဲၢ်အဘီၣ်နၤ ပှၢ်တသုးမုၢ်သံၣ်ဘိန့ၣ် ဒီဒူၣ်ထၢနၤဧၢတဲဝဲ ဟဲလီၤလုၢ်ထံလုၢ်နိ ဖိၣ်ဃဲကွၢ်စုၣ်ဝဲန့ၣ် ဝံၣ်ဒိၣ်တၢ်ဂ့ၤတပှၢ်န့ၣ် တဲဝဲနၤ ပှၢ် ဒိၣ်တၢ်ဂ့ၤယၤတဂ့ၤယၤဒုး ပှၢ်ဝါကဖီလီၤဒုးဘၣ်ဒီး ထံမးန့ၣ် ဘၣ်တူၢ်စိဒံးတဲဝဲ ဒိၣ်ဒၣ်ဂ့ၤတမီၢ်န့ၣ်နၤ. တုၤလၢဖိၣ်ဃဲန့ၣ် ထံၣ်ဘၣ်ဝဲကွၢ်ဝဲဖျါခဲလၢာ်ခဲဆ့လီၤန့ၣ်နီၤ တကၠိလီၤနၤဧၢနီၤ နီၢ်ပၤမုၣ်န့ၣ်တဲဝဲဒ်လဲၣ်န့ၣ်နီၤ လူၤဖီၣ်န့ၢ်ယၤပှၤတဂၤဒ် ဖီၣ်မဲာ်ချုးအီၤ ဖီၣ်မဲာ်ချုး ဖီၣ်မဲာ်ချုးနၤ. ပှၤတုၤလၢ နီၢ်ပၤမုၣ်န့ၣ် ကိးပသူထီၣ်ဝဲဒ်န့ၣ်လီၤန့ၣ် လီၤဂာ် ထံၣ်ဝဲဖိၣ်ဃဲတဲဝဲ နီၢ်ကီၢ်န့ၣ် ဖိၣ်ဃဲအိၣ်ခူသူၣ်ဖးဘၢညါနၤ. တကၠိလီၤန့ၣ် ဖိၣ်ဃဲန့ၣ် စံၣ်ဝဲတပူၤလၢၤဘၣ်တဲဝဲ. နီၢ်ပၤမုၣ်အပျဲၢ်ဘီၣ်သုးမုၢ်သံၣ်ဘိသ့ၣ်တဖၣ်န့ၣ် ဖီၣ်တံၢ်ဃာ်ဝဲဖိၣ်ဃဲန့ၣ်လီၤနီၤ. ပှၤဖိၣ်ဃဲန့ၣ်နၤ ဃ့ဝံသးစူၤနာ်က့သ့ၣ်တန့ၢ်ဘၣ်နီၤ. ဟဲက့ၤကၠီတုၤဝဲဒၣ်လၢဖိၣ်ဃဲခီၣ်ထံးဘျီန့ၣ်နီၤ နီၢ်ပၤမုၣ်န့ၣ်သ့ၣ်ညါဝဲလံနီၤ. ကဲ ခွါဖိၣ်ဃဲနီၤ တၢ်ဂီၤလၢနထံၣ်န့ၣ်တဘ့ၣ်န့ၣ်နီၤ နလဲၤပာ်ဖဲလဲၣ်နၤ. သးလဲၤပာ်လၢစီၤပၤအိၣ်န့ၣ် တၢ်ဂ့ၢ်တၢ်ကျိၤအံၤဒ်လီၤ ယကတဲပျးနၤနီၤ ဘၣ်သ့ၣ်ယၤတဂ့ၤဝဲ. ဖိၣ်ဃဲန့ၣ်ပျံၤတၢ်ဖုးတၢ်လံတဲဝဲ. ဖိၣ်ဃဲန့ၣ်ပျံၤတၢ်ဖုးတၢ်ဒ်လဲၣ်န့ၣ်နီၤ နီၢ်ပၤမုၣ်ဖိတဂၤဒၣ်ပျဲၢ်ဘီၣ်သ့ၣ်တဖၣ်န့ၣ် ဒဲးဃဲးဒဲးကွၢ်နီၣ်ဖးဒိၣ်ဖးထီဒီးလီၤပျံၤလီၤဖုးဝဲဒၣ်တဲဝဲ. တဲထီၣ်ဒ်လဲၣ်န့ၣ်နီၤ ဘၣ်တနံၤတဲဝဲ သးလဲၤဃုအီၣ်ဃုနီၣ်တဲပျးဝဲနီၤ ထံၣ်န့ၢ်ဝဲနီၢ်ပၤမုၣ်တဂၤတၢ်ဂီၤန့ၣ်တဲဝဲ. နာ်က့သ့ၣ်န့ၣ်နီၤ စီၤပၤန့ၣ်မံမီၢ်ဘၣ်ဝဲနၤမ့ၢ်နီၤ သနာ်က့န့ၣ် စီၤပၤမ့ၢ်ယဟဲကိးနၤနီၤ မၢနက့ၤတဲဝဲ. အဝဲစီၤပၤန့ၣ်နီၤ အဝဲမ့ၢ် သးက့ၤတဘျီညါအံၤဒီး နမ့ၢ်ပာ်ပိာ်သးက့ၤအီၤဒီး စီၤပၤဒီးကမၤသံသးလီၤ ဖိၣ်ဃဲတဲပျးဝဲဒ်န့ၣ်လီၤတဲဝဲ. ဒီးဟီၣ်ဒီးယၢၤနီၤ ခဲန့ၣ်ဘျီန့ၣ်နီၤ နီၢ်ပၤမုၣ်န့ၣ် နံၤထီၣ်ဝဲဒီးသူၣ်ခုသးခုဝဲန့ၣ်လီၤနီၤ. နံၤထီၣ်ဝဲသူၣ်ခုသးခုဘျီန့ၣ် မ့ၢ်ဘၣ်တဲလၢဖုၣ်န့ၣ်နီၤ တၢ်တနံၤန့ၣ် တဲဝဲဒၣ်နီၤ ဖိၣ်ဃဲအပျဲၢ် ဖိၣ်ဃဲဝဲလဲၣ်နီၤ နီၢ်ပၤမုၣ်အပျဲၢ်ဘီၣ်န့ၣ် သူၣ်ခုသးခုပိာ်ဝဲခံဒီထံဒီကီၢ်ညါတဲဝဲ လၢမူခိၣ်န့ၣ်နီၤ. ဘၣ်မနုၤဃိလဲၣ်န့ၣ် နီၢ်ပၤမုၣ်န့ၣ် ဃုဝဲအချံအသၣ်ဖဲဟီၣ်ခိၣ်လိၤအံၤ ဘၣ်ဃးလၢပှၤယိဝၤဘျၢဝၤတီဝၤလိၤန့ၣ်နီၤ ထံၣ်န့ၢ်ဝဲမ့ၢ်ဝဲဒၣ်ဖိၣ်ဃဲဖိတဂၤအံၤလီၤနီၤ. စးထီၣ်ဖဲန့ၣ် ဖိၣ်ဃဲန့ၣ် တဲဝဲဒၣ် ဝၤဒူကူကလံၤကၤကလဲထီၣ်ဝဲလၢတၢ်မူခိၣ်ဆံးကၤန့ၣ်နၤ ပှၤဒုးလုၢ်ထံ ပှၤဒုးလုၢ်နိနၤ ပှၤဒိၣ်တၢ်ဒုးကပြုၢ်ကပြီၤအံၤ ပှၤခိၣ်သၣ်ဃံဘျ့ဘျ့ဝဲဝၤခွံန့ၢ်အီၤ တဲဝဲ. ခဲန့ၣ်ဘျီန့ၣ်နီၤ နီၢ်ပၤမုၣ်န့ၣ် နီၣ်က့ၤဝဲအပျဲၢ်ခဲလၢာ်ခဲဆ့ တဲဝဲဒၣ်. တုၤလၢအပျဲၢ်သ့ၣ်တဖၣ်က့ၤထီၣ်ဝဲခဲလၢာ်ခဲဆ့လီၤန့ၣ် နီၢ်ပၤမုၣ်န့ၣ်နီၤ အဝဲအိၣ်ဝဲယိယိဒ်သိးပှၤဟီၣ်ခိၣ်ဖိတဂၤအသိးလီၤ. တဲထီၣ်ဝဲဖိၣ်ဃဲဒ်လဲၣ်န့ၣ် ကဲ ခွါဧၢ အဝဲအံၤနီၤ နမ့ၢ်ဝဲယချံယသၣ်လၢယဆူၣ်တီပာ်ဝဲလီၤနီၤ. နဃ့ပလဲသးတပူၤဘၣ် နလဲၤဖဲလဲၣ်ဖဲလဲၣ်နာ်က့သ့ၣ်န့ၣ်နီၤ နကဘၣ်တိၢ်နီၣ်ဒီးယၤလီၤ. မ့ၢ်ဝဲယတၢ်ဆိၣ်ဃီၣ်လီၤမ့ၢ်နီၤ. ခံမံၤတမံၤလီၤန့ၣ် နကြၢးနဘၣ်ဝဲဒီးယၤလီၤ. အဝဲတမ့ၢ်တၢ်ဂ့ၢ်တၢ်ကျိၤနီတမံၤဘၣ်နီၤ. သးအိၣ်လၢမူခိၣ်တကထၢန့ၣ်နီၤ သးမ့ၢ်ဝဲနီၢ်ပၤမုၣ်တဂၤလီၤနီၤ. အဝဲဒုး စီၤပၤလၢပၢထံအီၣ်ကီၢ်အမါအါအါတဂၤန့ၣ် သံဝဲလံတဲဝဲ. ဝံၣ်ဖိၣ်ဃဲဖုးမးဆၢဖုးနၤ လဲၤသံလီၤဖဲလဲၣ်တဲဝဲ. သံလံတဲဝဲ. ကဲ မ့မ့ၢ်ဒ်န့ၣ်နီၤ သးက့ၤပိာ်နခံတဲဝဲ. ဖိၣ်ဃဲန့ၣ်သူၣ်ခုသးခုဝဲလီၤနီၤ. ဆိကမိၣ်လၢနီၢ်ပၤမုၣ်န့ၣ်နီၤ တဲဝဲလၢအချံအသၣ်နာ်က့သ့ၣ်န့ၣ် တဲဝဲဒၣ် သနာ်က့န့ၣ် မၤဂ့ၤမၤဝါသးတဝံၤဘၣ်မ့ၢ်နီၤ. နာ်က့ဒီးတၢ်လၢတၢ်မူခိၣ်နီၢ်ပၤမုၣ်န့ၣ် ပိာ်ထီၣ်ဝဲဖိၣ်ဃဲခံလီၤ. ပိာ်ထီၣ်ဝဲဖိၣ်ဃဲခံတကုာ်လီၤန့ၣ်နၤ ပှၤဖိၣ်ဃဲန့ၣ်တဲထီၣ်တမ့ၢ်ဘၣ်နၤ ခွါမုၣ်တဲဝဲ. အဝဲဒၣ်ဖဲတၢ်ဖးအိၣ်ဖဲလ့တီၤလိၤတဝီန့ၣ်နီၤ နဆူၣ်နဆိၣ်အၢအီၤဒ်လဲၣ်တဲဝဲဒၣ် လဲၤတဘၣ်က့ၤတဘၣ် တအီဘၣ်ထံတအီဘၣ်နိထံယၤတဘၣ်လဲၣ်ဒၣ်. အဝဲဖဲသးဟဲထီၣ်တချုးတုၤနအိၣ်န့ၣ် သးမံမီၢ်မ့ၢ်နီၤ သးမံမီၢ်ဝဲလဲၣ် မံသကိးဒီးသးတနၤ သနာ်က့န့ၣ် မၢနပျၢ်ထီၣ်က့ၤအီၤဖဲတၢ်လီၢ်တကဝီၤအံၤ အဝဲသ့ၣ်အိၣ်ဝဲဘျဲလံတဲဝဲ. အီ မ့ၢ်ဧါ နတကၠိနီၢ်ပၤမုၣ်န့ၣ်နီၤ ကိးပသူထီၣ်မတၤဒုးကျီၤလဲၣ်တဲတဘၣ်အီၤတဲဝဲ. ပှၤတကၠိန့ၣ် တၢ်ဖးသ့ၣ်တဖၣ်န့ၣ် စံၣ်ဖုးဒၣ်မး တဲဝဲတၢ်လီၢ်တက့ၢ်န့ၣ် အိၣ်ဝဲတမုာ်လၢၤဘၣ်တဲဝဲ. ညိဝဲဒ်န့ၣ် ညိကၠူကၠူကၠလီၤမၢ်ပျီနၤတဲဝဲ. တကၠိလၢစီၤပၤဒုးန့ၣ် ပၢၢ်ထီၣ်လၢဖိၣ်ဃဲကပၤဃဲ တၢ်ဖးစီၤပၤဒုးန့ၣ် တဲတၢ်သ့တဲဝဲ. ကဲ ခွါဧၢ တၢ်ဘျုးတၢ်ဖှိၣ်လီၤနီၤ အံၤနန့ၢ်ဒီးနီၢ်ပၤမုၣ်နီၤ ပှၤမူခိၣ်ဖိနီၢ်ပၤမုၣ်အံၤနီၤ မ့ၢ်ဝဲနချံနသၣ်တၢ်ဘူၣ်တၢ်ကၢ်ဂ့ၤဒိၣ်လဲၣ်ခွါ. အဝဲဒီးသးတၢ်လဲၤအိၣ်ဒီးသးကလဲၤလီၤ သးတၢ်က့ၤအိၣ်ဒီးသးက့ၤလီၤ. မ့တမ့ၢ်လၢနၤဘၣ်န့ၣ် ခွါဧၢ အဝဲဒုးသးကဘၣ်အိၣ်ဝဲလီၤတဲဝဲ. ခဲန့ၣ်နီၢ်ပၤမုၣ်တဂၤန့ၣ်နီၤ အဝဲဒ်သိးဆိၣ်အၢဝဲဒီးဆိၣ်ဂ့ၤက့ၤဝဲညါန့ၣ်နီၤ. တၢ်ဖးသ့ၣ်တဖၣ်န့ၣ် ဟးက့ၤလၢတၢ်လီၢ်ယံၤလီၤတဲဝဲ. တၢ်အိၣ်တၢ်လီၢ်တီၤန့ၣ် အနံၣ်အလါအါလီၤ တၢ်ဖိတၢ်လံၤသ့ၣ်အိၣ်လဲၤလိၤဖဲလီၤ မၤတဘ့ၣ်ဒီးယံာ်ဘၣ်ယဲန့ၣ်မ့ၢ်နီၤ. ခဲန့ၣ်ဘျီန့ၣ် နီၢ်ပၤမုၣ်န့ၣ်တဲထီၣ်ကဲခွါဧၢ က့ၤလီၤ သးက့ၤပိာ်နခံဝဲ. က့ၤလီၤ တဲဝဲက့ၤ က့ၤ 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 က့ၤနီၤ မ့ၢ်ဘၣ်တဲလၢဖုၣ်န့ၣ်နီၤ က့ၤတုၤဖဲခ့ယုၢ်တၢ်လီၢ်တဲဝဲ. က့ၤတုၤဖဲခ့ယုၢ်တၢ်လီၢ်လီၤန့ၣ်နီၤ ခ့ယုၢ်န့ၣ်ပျံၤဘၣ်ဝဲနီၢ်ပၤမုၣ်န့ၣ်နီၤ စံၣ်ခူသူၣ်ဝဲလၢအယံၤလီၤတဲဝဲ. ခဲန့ၣ်နၤ နီၢ်ပၤမုၣ်န့ၣ်နၤ ကွၢ်တခိးကၠိတၢ်န့ၣ်နၤ တဲထီၣ်ဝဲယံၤနၤ ဒီးတမ့ၢ်ဘၣ် နီၢ်ကီၢ်န့ၣ်သ့ၣ်ညါဝဲလီၤမ့ၢ်နီၤ. တမ့ၢ်ဘၣ်နၤခွါတဲဝဲ နဟဲက့ၤလၢအံၤဒီး အိၣ်ဒီးဒဲလွဲၢ်ယၤလဲၣ်လၢသ့ၣ်ခံန့ၣ်တဲဝဲ. အိ ခွါမုၣ်အိၣ်တဂၤတဲဝဲ. သနာ်က့န့ၣ်နၤ ဒ့မုၣ်အိၣ်တဂၤမ့ၢ်နီၤ မၢလီၤသးနီၤ တဲပျးဝဲတၢ်ဂ့ၢ်တၢ်ကျိၤဒ်သိးတၢ်ပိာ်မုၣ်အတဲပျးအီၤ ခ့ယုၢ်လုၢ်ဒိၣ်လီၤန့ၣ်မ့ၢ်နီၤ. ခဲန့ၣ်ဖိၣ်ဃဲန့ၣ်ကိးကၠိတၢ်လီၤနၤ ဒ့မုၣ် ဒ့မုၣ်, ပှၤတၢ်မုၣ်န့ၣ်ကွၢ်လီၤန့ၣ် နလီၤဂာ်သ့ၣ်ညါဆိဘၣ်စၢၤတၢ် တဲဝဲ, ဘိၣ်ထီၣ်ဘၣ်ဝဲဒီးတၢ်ဘိၣ်တၢ်စၢၤနၤဧၢ ဒီးဆံးဖိယၢ်ဖိမုၣ်မုၣ်နီၢ်နီၢ်က့ၤ တဲဝဲစံၣ်လီၤဝဲကိညီကိညီနီၤ, သၢဂၤန့ၣ် ပိာ်သးခံလီၤန့ၣ် တဲဝဲထိၣ်လီၤက့ၤခိၣ်လၢမုၢ်နုာ်တကပၤန့ၣ်လီၤနီၤ. က့ၤလီၤ တဲဝဲက့ၤ က့ၤ က့ၤ က့ၤနၤ ဖိၣ်ဃဲန့ၣ်က့ၤလီၤန့ၣ်နၤ, ပှၤ မ့ၢ်ဘၣ်တဲလၢဖုၣ်န့ၣ်နီၤ က့ၤအိၣ်တကိးဒၣ်ဖံသးပှၢ်ဝဲတၢတၢတဂၤလၢ တိၢ်နီၣ်ဝဲတၢ်ဟ့ၣ်ဒီးအီၣ်မ့ၤဘိၣ်မ့ၤတိပ့ၤတဲဝဲ, တိၢ်နီၣ်ဝဲဖျီန့ၣ် ကိးထီၣ်ဝဲဒီးဖံသးပှၢ်တဂၤန့ၣ်ဖျီန့ၣ် က့ၤဝဲန့ၣ်လီၤနီၤ. ပှၤက့ၤတုၤလၢစီၤပၤနူၢ်ထီတြၢ်သးလီၤန့ၣ်နီၤ, ဝ့ၢ်ပှၤထံဖိကီၢ်ဖိသ့ၣ်တဖၣ်န့ၣ် မၤဘူၣ်မၤပှဲၤလီၤဂာ်ဘူၣ်ဘၣ်ပှဲၤဘၣ်နီၤ. ဖိၣ်ဃဲန့ၣ်လဲၤနၤသံကွၢ်သံဒိးထီၣ်ဝဲပှၤဒူဖိတဝီသ့ၣ်တဖၣ်န့ၣ်, ပှၤဒူဖိတဝီသ့ၣ်တဖၣ်န့ၣ် တဲပၠးဒ်လဲၣ် စီၤပၤသံလံနီၤ, စီၤပၤတပၤအံၤတချုးလၢနဟးက့ၤဘၣ်ဒုးသံလံတဲဝဲ, ခဲအံၤပှၤလဲၤမၤဂ့ၤမၤဝါထီၣ်အီၤတနံၤညါအံၤနီၤ, ပှၤလဲၤ ပကတဲမးဒ်သိးပှၤဒွဲၣ်ထီၣ်အီၤမးနီၤ. ဝ့ၢ်ဖိၣ်ဃဲန့ၣ် ကိးပူၤအီၤမးလီၤယံၤလီၤနီၤ. အ့ဟ့ၣ်ကွၢ်ထီၣ်က့ၤဝဲဒၣ်ပှၤမုၣ်ခိၣ်ဖိအနီၢ်ပၤမုၣ်တဂၤန့ၣ် နအ့ၣ်ခွါမုၣ်နတဲနၤဖးဘၣ်ညါမးတဲဝဲ, သနာ်က့စီၤပၤတဂၤတၢ်ဒဲးဘးဒိၣ်မးမး သနာ်က့န့ၣ်တဲဝဲ, အတၢ်ဒဲးဘးဒီးကစၢ်လီၤ တမ့ၢ်တၢ်ဂုၤတၢ်ဂၤနီတမံၤဘၣ်နီၤ. ခဲန့ၣ်ဘျီန့ၣ် မ့ၢ်ဘၣ်တဲလၢဖုၣ်န့ၣ်နီၤ ဖိၣ်ဃဲန့ၣ်နလီၤဂာ်နီၤ, ဘၣ်ဒီးတၢ်ကတီၤန့ၢ်အလီၢ်တမံၤဒီး တၢ်ကတီၤန့ၢ်အီၤအလီၢ်တမံၤယါ တဲတဘၣ်ဘၣ်နီၤ. က့ၤတဘျီဃီလၢနူၢ်ထီပြးသးန့ၣ် တဲဝဲပှၤထံဖိကီၢ်ဖိန့ၣ် ကွၢ်အီၤဖျါဒ်လဲၣ် တဲဝဲ, တုၤလၢပှၤဒွဲၣ်ထီၣ်စီၤပၤဝဲဟးက့ၤလီၤန့ၣ် တဲဝဲတၢ်တနံၤဃီဃီန့ၣ် စီၤပၤ ပှၤဒွဲၣ်ထီၣ်ဘျီန့ၣ် ဖိၣ်ဃဲန့ၣ် ပှၤဒုးကဲထီၣ်လၢစီၤပၤန့ၣ်လီၤနီၤ. ပှၤဒုးကဲထီၣ်ဝဲဖိၣ်ဃဲစီၤပၤလီၤန့ၣ် ဖိၣ်ဃဲန့ၣ်ကဘၣ်ဒုးတ့ဒုးဖျီအသးဒီး တၢ်ပိာ်ခ့ယုၢ်အဖိမုၣ်တဲဝဲ, ဒီးအဝဲဒၣ်ပှၤမုၣ်ခိၣ်ဖိအနီၢ်ပၤမုၣ်န့ၣ်နီၤ ဖိၣ်ဃဲန့ၣ် ကဘၣ်ဟံးကျၢၤက့ၤဝဲအမါခံဂၤန့ၣ်လီၤနီၤ. ဘၣ်ဃးလၢပိာ်မုၣ်အဂၤန့ၣ်နီၤ ဟံးတန့ၢ်လၢၤဘၣ်. ဘၣ်ဃးလၢစီၤပၤအစၢၤအသွဲၣ်ဖဲထံကီၢ်တဘ့ၣ်န့ၣ်နီၤ စီၤပၤန့ၣ် ကဘၣ်ဟံးဝဲအမါန့ၣ် အါကတၢၢ်ခံဂၤလီၤနီၤ. နွံဂၤတန့ၢ်ဘၣ်နီၤ ဟံးဒီဒူၣ်ဒီထၢကွၢ်ဝဲကစၢ်ဃုထၢန့ၣ် တန့ၢ်လၢၤဘၣ်တဲဝဲ. ဖိၣ်ဃဲန့ၣ် အိၣ်ဆိးတံၢ်ဃာ်ဝဲခ့ယုၢ်ဖိမုၣ်ဒီး ပှၤမုၣ်ခိၣ်ဖိ ပကတဲမးနီၤ နီၢ်ပၤမုၣ်န့ၣ်လီၤနီၤ. အိၣ်ဝဲလီၤတဲဝဲ အိၣ်ဝဲန့ၣ်နၤ ဒုးတ့ဒုးဖျီသးထီၣ်ဝဲစီၤလိၣ်စီၤပၤန့ၣ်နၤ ဃံဃံလၤလၤဖိနၤ ပှၤ 7 လါ 7 သီ 7 နံၤ 7 နၤနီၤ ဖိၣ်ဃဲမၤဘူၣ်မၤပှဲၤနၤဧၢ နၤ တဲတဂ့ၤတဲဝဲ ဒုးတ့ဒုးဖျီသးန့ၣ် တုၤလၢဒုးတ့ဒုးဖျီသးနီၤ မၤဘူၣ်မၤပှဲၤမတၤဝံၤလၢာ်လီၤန့ၣ်တဲဝဲ တယံာ်တမီၢ်လီၤန့ၣ်နီၤ ခ့ယုၢ်တဲဝဲဒၣ် အဖိမုၣ်ဒီးဖိၣ်ဃဲ ဒီးနီၢ်ပၤမုၣ်လၢမူခိၣ်န့ၣ်နီၤ ဒီးဖံသးပှၢ်တဂၤန့ၣ်တဲဝဲ အဝဲသ့ၣ်လဲၤလီၤမၢ်ယါလဲၣ်နီၤ ဖဲနူၢ်ထီပြးသးဝ့ၢ်တၢ်လီၢ်တကဝီၤန့ၣ် ပှၤဃုဝဲသ့ၣ်တဘၣ်လီၤတဲဝဲ ပှၤဃုတဲဝဲ ဖိၣ်ဃဲစီၤပၤလီၤမၢ်နီၤ စီၤပၤပျဲၢ်ဘီၣ်သ့ၣ်တဖၣ်လူၤတီဝဲဒီးမိၢ်ပ့လ့န့ၣ်မးနီၤ ပှၤလူၤဃုနာ်က့ၤသ့ၣ်ဘၣ်ထံၣ်လၢၤဘၣ်နီၤ ဖိၣ်ဃဲဒီး ခ့ယုၢ်ဖိမုၣ်နီၤ ဒီးဖံသးပှၢ်ဒီးမူခိၣ်နီၢ်ပၤမုၣ်န့ၣ် မ့ၢ်လဲၤဖဲလဲၣ်က့ၤဖဲလဲၣ်နီၤ ပှၤဃုနာ်က့ၤသ့ၣ် ပှၤဃုဝဲတဘၣ်လၢၤဘၣ်နီၤ တၢ်တဲဖျၢၣ်ကတၢၢ်က့ၤဝဲဖဲလီၤ ဒီပုၢ်ဒီဝဲၢ်နီၤ အိၣ်က့ သနာ်က့ဒီးဖုသးပှၢ်ဆၢန့ၣ်ယတုၤဒၣ်ဖဲလီၤ ဒီပုၢ်ဒီဝဲၢ်နီၤ သနာ်က့ဒီးမုာ်ဂၤတမုာ်ဂၤဒုးတဲတဘၣ်ဘၣ်နီၤ အဝဲတၢ်ဃဲၤပူနီၤ ပူလၢခံလၢပျၢၤနီၤ မ့ၢ်ဝဲဒၣ်ဖိၣ်ဃဲဖိအပူလီၤနီၤ ကတၢၢ်ဝဲခဲလီၤနီၤ အိၣ်က့ တနံၤညါလီၤတူၢ်လီၤဆီတအိၣ်နီတမံၤဘၣ်နီၤ တဲဒၣ်မ့ၢ်လီၤတူၢ်လီၤတဲာ်မ့ၢ်ဘုတံၢ်ဘုတၢ် လဲၤသးမ့ၢ်ဘျ့တစီဝဲဒီး ဃ့ဝံသးစူၤဝဲဒိကနၣ်ဖိကိးနံၤနီၢ်ဂၤဒဲးနီၤ မ့ၢ်လီၤတဲာ်သုကထၢပှဲၤ မ့ၢ်ကမၣ်သုကဘၣ်နီၤ မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါ မ့ၢ်တၢ်ဆၢဂ့ၤဆၢဝါဘၣ်သုန့ၣ်လီၤနီၤ တၢ်ဘျုး.